FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢတၢ်တဲအသီတဖျၢၣ်နၤနီၤ. တၢ်တဲအသီတဖျၢၣ်န့ၣ် အကူးတအိၣ်ဘၣ်, အိၣ်ဒၣ်တကူးလီၤနၤနီၤ. အဃိန့ၣ် အခိၣ်တီဒုး ယယုၢ်ဒၣ်မံၤလၢ ပှၤတဂၤအတၢ်တူၢ်ဘၣ် ဒီးအတၢ်ပံတၢ်ကျၢၤနၤနီၤ. အဃိန့ၣ် မ့ၢ်ဘၣ်ဃးလၢတၢ်ပိာ်ခွါတဂၤန့ၣ် အအိၣ်ဒီးတၢ်တူၢ်ဘၣ်ခီၣ်ဘၣ်, လၢခံန့ၣ် အိၣ်ဒီးတၢ်ပံတၢ်ကျၢၤ. အဃိန့ၣ် လၢခံန့ၣ် အကဘၣ်ဝံၤထီၣ်နၤထီၣ်န့ၣ် တၢ်ဂ့ၢ်တၢ်ကျိၤဒ်မ့ၢ်ကမၤသးယလဲၣ်. တၢ်မၤတၢ်တဲတဖျၢၣ်ဒုး နီၢ်ကီၢ်ထဲလဲၣ် တနီၢ်ကီၢ်ထဲလဲၣ်ဒုး တဲတဘၣ်ဘၣ်နၤ. တနီၤနီၤဒီးတဲထီၣ်ဝဲ တၢ်တဲအီၤ TFS ကၠီ FS အဲၣ်ဒိးကနၣ်လၢတၢ်တဲနီၢ်ကီၢ်နၤ. တဘျီတခီၣ်ဒီးဃုမ့ၢ်ဘၣ်ဒီးလၢတၢ်တဲနီၢ်ကီၢ်မ့ၢ်တဲဒီး တနီၤတဲနၤဟးတ့ကြီဒၣ်တၢ် ကဲန့ၣ်အိၣ်မး. အဃိန့ၣ် လၢခံလၢလာ်ဒီး နီၢ်ကီၢ်ဂ့ၤတနီၢ်ကီၢ်ဂ့ၤ ယတဲတပူၤလၢၤယဘၣ်, ကတဲလၢတၢ်တဲမုာ်နၢ်တၢ်တဲယိယိသ့ၣ်တဖၣ်ဝံၤလီၤနၤနီၤ. အဃိန့ၣ် တမံၤမံၤတမံၤမံၤဒုး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ, သဝီအိၣ်ဝဲဒၣ်တဖျၢၣ်နၤ. သဝီတဖျၢၣ်န့ၣ် တၢ်တဒၣ်တဘူးလၢခူတဘူးလၢဝ့ၢ်ဘၣ်, အိၣ်ဒၣ်န့ၣ်သူၣ်လီၤသးလၢနံၤခိၣ်ပှၢ်လၢ်ချါနၤ. သဝီတဖျၢၣ်န့ၣ်အပူၤဒုး တမ့ၢ်လၢသဝီဖးဒိၣ်ဖးထီဘၣ်, တမ့ၢ်ကွၢ်ဒီးလၢခံခါအံၤဒုး နဘၣ်ထိၣ်သတြီၤဒုးကဲဒၣ်သဝီဖိဆံးဖိတဖျၢၣ်လီၤ. အဃိန့ၣ် ဖဲသဝီပူၤန့ၣ် အိၣ်ကဒီးဒီးတၢ်ပိာ်ခွါကဒီးတဂၤယနၤ. တၢ်ပိာ်ခွါတဂၤန့ၣ် ဖဲန့ၣ်ခါန့ၣ် အသးနံၣ်န့ၣ် ကအိၣ်ဒၣ် 18 19 ဆူၣ်ဆူၣ်ကတၢၢ်ဖဲန့ၣ် အနံၣ် 20 လီၤ. အသးနံၣ်န့ၣ် ဘၣ်တၢ်ကိးဒၣ်မံၤလၢ ကၠီဖိလဲၣ်, ကၠီဖိလဲၣ်နီၤ, တမ့ၢ်မ့ၢ်အီၤလဲၣ်ဘၣ်. အဃိန့ၣ် တၢ်တဲကၠီဖိလဲၣ်န့ၣ် မ့ၢ်ဒၣ်ပှၤကညီတဂၤလၢပှၢ်ခုဖံးခုမၤဂ့ၤမး တူၢ်ဆါသးဒီးကဲနၤဧၢ. တၢ်မၤအမိၢ်အပၢ်ဟံၣ်ဖိဃီဖိကၢ်ဃၢၤဒုး အိၣ်ယၤဒုးတတဲဝဲက့ဘၣ်, တဲဝဲလၢအိၣ်ဒၣ်နီတပျိၤတဂၤလီၤ, တၢ်လၢကၠီဖိလဲၣ်န့ၣ်. အဃိန့ၣ် အဝဲအိၣ်ဒၣ်ဖဲသဝီတဖျၢၣ်ပူၤန့ၣ် တၢ်တဲဝဲဒၣ် ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် ပာ်တၢ်အဲၣ်တီဒီးပှၤပိာ်မုၣ်ဖဲန့ၣ်တဂၤယ့ၣ်. တၢ်ပိာ်မုၣ်န့ၣ် တၢ်ဒိၣ်ပိာ်မုၣ်ဒုးဖးဂ့ၤညါယ့ၣ်, တၢ်တဲကၠီဖိလဲၣ်ဒုး တၢ်အဲၣ်အီၤကွံအီၤဂ့ၤမးနၤဧၢ. ကျိၣ်ဖိစ့ဖိမ့ၢ်န့ၢ်န့ၣ် တၢ်တဲန့ၣ် ပာ်တၢ်အဲၣ်တီလီၤ, တမ့ၢ်လၢအိၣ်ဃုာ်အီၣ်ဃုာ်တဘၣ်. အဖိသၣ်မုၣ်မ့ၢ်လိၣ်ဘၣ်လဲၤဘၣ်မတၤဒုလီၤ, မ့ၢ်ဆ့တဘ့ၣ်ဧါ နံၣ်တဘ့ၣ်ဧါ, ဒ်သိးအဝဲအိၣ်တမံၤအသိးန့ၣ် မၤလၢပှဲၤန့ၢ်အဖိသၣ်မုၣ်န့ၣ် တၢ်လိၣ်ဘၣ်ခဲလၢာ်. အဖိသၣ်မုၣ်နာ်က့သ့ၣ် တၢ်တဲတၢ်အဲၣ်ဘၣ်ယ့ၣ်လီၤ. တဘျီန့ၣ် အိၣ်ဒီးဝဲဖဲန့ၣ် တနံၤဘၣ်တနံၤ တသီဘၣ်တသီနၤ, အိၣ်ဒီးဝဲယံာ်ထီၣ် ယံာ်ထီၣ်ယံာ်ထီၣ်န့ၣ်, တၢ်တဲဒၣ်ဘၣ်တနံၤန့ၣ် ဘၣ်ဒီးလၢလါပှဲၤနၤဧၢ, ပှၤမၤဘူၣ်မၤဘါလၢသဝီကၢ်ဃၢၤန့ၣ် မ့ၢ်ဘၣ်လဲၤလၢလ့ၣ်ဒ်ကအိၣ်ညါပနံး 30 ဘျဲၣ်ဘူးဒီးလၢဒီနၣ်ရံၣ်နၤဧၢ. တဘျီန့ၣ် အဝဲသ့ၣ်သ့ၣ်ဒီတၢ်အဲၣ်တီခံဂၤန့ၣ် ဒီးပှၤဒူဖိတဝီဖိတနီၤနီၤ ပှၤလဲၤဝဲဒၣ်တဖှိၣ်ဃီန့ၣ် ပှၤလဲၤဘူၣ်လဲၤဘါ ပှၤလဲၤကွၢ်စးလၢဘူၣ်ပူၤပှဲၤပူၤ ပှၤလဲၤသူၣ်ဖှံသးဖှံ. တဘျီန့ၣ် ကၠီဖိလဲၣ်ဒီးအဖိသၣ်မုၣ်န့ၣ် လၢအကျါဒ်လဲၣ်ပၣ်ယဲနၤဧၢ. တဘျီန့ၣ် အဝဲလဲၤ လဲၤလဲၤလဲၤတုၤလၢဘူၣ်ပူၤပှဲၤပူၤလီၤဒီး အဝဲသ့ၣ်သ့ၣ်ခံဂၤန့ၣ် ဟးလူၤကွၢ်တၢ်ပှဲၤဒီးတၢ်သူၣ်ဖှံသးဖှံနၤဧၢ. ဟးလူၤကွၢ်တၢ်န့ၣ် ပှၤဟးလူၤကွၢ်ဒ်မုၣ်ကနီၤဖိသၣ်ခွါဒီဒူၣ်ဒီထၢ ပှၤအီၣ်ပှၤအီဒီးပှၤဂဲၤကြံၣ်ပာ်ကဝဲၤန့ၣ်. တဘျီန့ၣ် တၢ်တဲဝဲဒၣ် အဖိသၣ်မုၣ်န့ၣ် လဲၤတိၢ်လိာ်သးလၢတၢ်ပိာ်ခွါဖဲန့ၣ်တဂၤယဲနၤ. တၢ်ပိာ်ခွါန့ၣ် ကဲဒၣ်တဝီသးပှၢ်အဖိခွါနၤဧၢ. တဝီသးပှၢ်အဖိခွါန့ၣ် တၢ်တဲဝဲဒၣ် တဝီသးပှၢ်မ့ၢ်ဒၣ်ပှၤတဂၤလၢ ပှၤအိၣ်ဒီးပှၤကျိၣ်ပှၤစ့ ပှၤမၤသ့အီၣ်သ့နၤ. တဘျီန့ၣ် အဝဲထံၣ်ထီၣ်ဝဲဒၣ်ကၠီဖိလဲၣ်တၢ်အဲၣ်တီမုၣ်လီၤန့ၣ် ပှၤဝဲစဲးဝဲဒၣ်နၤဧၢ. ကွၢ်ဒီးလၢကၠီဖိလဲၣ်အမဲာ်တလံၣ် မ့ၢ်ကလဲၤထီၣ်တၢ်ဟးလိာ်တကၠိၣ်ကၠိၣ်ဧါ, မ့ၢ်ကလဲၤပှ့ၤအီၣ်ပှ့ၤအီတၢ်တကၠိၣ်ကၠိၣ်ဒုးတဲဘၣ်ဘၣ်. အဖိသၣ်မုၣ်န့ၣ် တၢ်ဆ့ၣ်နီၤခိးဖဲတခိးထူၣ်တထူၣ်န့ၣ် အခီၣ်ထံးန့ၣ်. တဘျီန့ၣ် တဝီသးပှၢ်အဖိခွါန့ၣ် ဟဲ ဟဲဟဲတုၤလၢတၢ်ကိး အၢ ဒ့မုၣ်, အၢ ဒ့မုၣ်, မနုၤလီၤကၠီတဲ အိၣ်ခိးမုၢ်လီၤ. အဝဲကွၢ်တဝီသးပှၢ်ဒီး အဖိသၣ်ဖိခွါတၢ်ဒိၣ်ပိာ်ခွါဂ့ၤက့နၤဧၢ, တဘျီလံဒၣ်န့ၣ်, ဒီးသးခိးညီနီတဂၤလဲၣ် တၢ်တဲအီၤကိးခွါ သးဆ့ၣ်နီၤကွၢ်တၢ်က့လီၤမၢ် တၢ်တဲအီၤ, ဒီးပှၤတဲအီၤန့ၣ်ဟဲတဂၤလၢ်, ဒီးဟဲတဂၤလီၤမၢ်. တဘျီန့ၣ် တဝီသးပှၢ်အဖိခွါန့ၣ် တၢ်ဆ့ၣ်နီၤတဲသကိးတၢ်ဒီးနံၤနူ နံၤနူ နံၤနူဘျီဒီး, တဝီသးပှၢ်န့ၣ် ပှၢ်အဖိခွါန့ၣ် ကအဲၣ်ဝဲဒၣ် ကၠီဖိလဲၣ်ဖိသၣ်မုၣ်လံနၤ. ပှၤကအဲၣ်ဝံၤဒံး ပှၤကအဲၣ်ကဒါ ပှၤဟ့ၣ်ဒီးကျိၣ်ဟ့ၣ်ဒီးစ့ဖဲန့ၣ် ကပာ်ယၤလၢတစဲးဖိတမှဲၤဖိ. တဘျီန့ၣ် အသ့ၣ်ညါလၢတဝီသးပှၢ်အဖိခွါဒီးကဲဒၣ်ပှၤကညီလၢပှၤမၤသ့အီၣ်သ့နၤ. ဝါ တဘျီန့ၣ်ဘျီဒီး အဝဲတဲပၠးဝဲတဝီသးပှၢ်အဖိခွါန့ၣ်, ကဲတၢ်တဲအီၤခွါဧၢ, တၢ်မၤဒုးသးမ့ၢ်တဲနၤလိၤလိၤဘျၢဘျၢဒီး သးဝဲဒၣ်သးအိၣ်ဒီးသးတၢ်အဲၣ်တီခွါ, ဘၣ်ဆၣ်သနာ်က့ဒီး သးတၢ်အဲၣ်တီခွါဒီး ပှၢ်မၤတသ့အီၣ်တသ့ဘၣ် ယပာ်တၢ်အဲၣ်တီဒီးဒုးန့ၣ်တဘျုးလါဃိးလါခွံလါလံ ဖးယံာ်လံ. ဘျဲထီၣ်ဘျဲလီၤဖဲယၤလံ, ဆိကမိၣ်သးယကတၢၢ်က့ၤအီၤ နဲနဟံးယၤမ့ၢ်ကဲပီၢ်ယၤမ့ၢ်ကဲဒုးတဘၣ်တၢ်နီတမံၤဘၣ် တၢ်တဲအီၤ တဘျီန့ၣ် တဝီသးပှၢ်ဖိခွါဆိကမိၣ်တၢ်ဃဲးဃဲးအါ တၢ်ပိာ်မုၣ်တၢ်ဒိၣ်ပိာ်မုၣ်ဝံၤဒီး ခံမံၤတမံၤပှၤပာ်တၢ်အဲၣ်တီလၢညါန့ၣ် ပှၤတလီၤကမၣ်ဘၣ်ကကြီဘၣ်ဒီး အဝဲသ့ၣ်ညါဝဲက့ၤ, ဒီးတၢ်တဲအီၤဒ့မုၣ် တမံၤမံၤတမံၤမံၤဒီး လၢခံခဲဂီၤခဲတဂီၤဒီး နမၤနဃ့လီၤဖးသးဒီး ကၠီဖိလဲၤဝံၤလီၤန့ၣ် တဲကျၢၤကၠီ, တဲကျၢၤကၠီမ့ၢ်ဝံၤန့ၣ် ယကမၢဝဲဒၣ်ယမိၢ်ယပၢ်လဲၤတလိၣ်တၢ်နၤန့ၣ် ပကဒုးတ့ဒုးဖျီသးယဲယဲဘၣ်, ပှၤဝဲဖျဲဒံဖျဲဒၣ်န့ၣ် ကၠီဖိလဲၤဖိသၣ်မုၣ်န့ၣ်နၢ်လီၤဘျးနၤ, နၢ်လီၤဘျးတပျၢ်ပျီဒီး ပှၤ ဘၣ်လၢကၠီဖိလဲၤန့ၣ် ဟဲက့ၤနၤဧၢ, ဟဲက့ၤဟဲက့ၤ ပှၤဟဲက့ၤထံၣ်ထွဲချုးဝဲခံတစဲးဖိနၤ, တဘျီဒီး အဖိသၣ်မုၣ်န့ၣ်တၢ်တဲအီၤကၠီကၠီ သးဖိသၣ်ခွါန့ၣ်ဟဲက့ၤလံ က့ၤဆိက့ၤဆိတၢ်တဲအီၤ, တဲကတၢၢ်တဝီသးပှၢ်န့ၣ် တကၢဒီခံဒီးက့ၤ, က့ၤလီၤကၠီဖိလဲၤန့ၣ် ဟဲက့ၤ ဟဲက့ၤတုၤဘျီဒီး ဖီလီၤတၢ်တဲအီၤ ဒ့မုၣ်, ဒ့မုၣ်တဂၤပိာ်ခွါမုၣ်တဂၤလီၤ, သ့ၣ်ညါဘၣ်တၢ်ပိာ်ခွါတဂၤအံၤ ကဲမုၢ်လဲၣ်မုၢ်လီၢ်ဒီးတယၤတဘၣ်ဘၣ်, ဟဲစံၣ်နီၤတဲသကိးတၢ်ယၤတၢ်ဂ့ၢ်တၢ်ကျိၤဒုးလီၤတိၢ်လီၤဆီဒိၣ်ဘၣ်, တဲယၤယကဲဒၣ်ပှၤမဲာ်သီနါသီ ယတဲအီၤပှၤယကဲဒၣ်ပှၤတမှံၤလံန့ၣ်မး လၢကျိၤလၢကျါန့ၣ်ဖျဲဘၣ်ယဲ, တဘျီဒီးမ့မ့ၢ်လၢကၠီဖိလဲၤဒီး အဝဲတတဲအါတဲစှၤဘၣ် နာ်ဝဲဖိသၣ်မုၣ်နၤဧၢ, တုၤလၢကွၢ်ဘူၣ်ကွၢ်ပှဲၤဝံၤ မုၢ်ဝါထီၣ်ပှၤဟဲက့ၤလီၤဒီး ပှၤဟဲက့ၤဝဲလၢတဂၤလၢဟံၣ်တဂၤလၢဃီန့ၣ်, အိၣ်ဒီးဖဲန့ၣ်တသီခံသီန့ၣ် ဘၣ်တနံၤန့ၣ် အဖိသၣ်မုၣ်ဆံးအီၤလံနၤဧၢ, လၢတၢ်တွဲသ့ၣ်ဖးဒိၣ်တခိၣ်န့ၣ် အခီၣ်ထံးန့ၣ် ဖဲစ့ၤကတီၢ်ထံးန့ၣ်နၤ ဝဲမ့ၢ်ဘၣ်ဃးကၠီဖိလဲၤဒီး မုၢ်ဘၣ်လီၤဒီး မၤတၢ်ဝံသူၣ်ခုသးခုနၤဧၢ, ဖိသၣ်မုၣ်န့ၣ် လဲၤအိၣ်ခိးပာ်ခိၣ်ဃဲ, တဘျီန့ၣ် အဝဲလဲၤလဲၤထံၣ်ဝဲဒၣ်ဖိသၣ်မုၣ်န့ၣ် တၢ်ဆံၣ်နီၤတၢ်နၤဧၢ, ဆံၣ်နီၤတၢ်တနံၤတအ့ဘၣ်, ကၠီဖိလဲၤန့ၣ် လဲၤန့ၣ်ကမူကမူကမူဖျီတၢ်တဲအီၤဒ့မုၣ်, ဒီးနအိၣ်ခိးကၠီဖးယံာ်လံဧါ အိၣ်ခိးနၤဖးယံာ်လံဒီး နဖံးတၢ်မၤတၢ်ကလဲၣ် နဟဲနီၤကၢ်တၢ်လီၤ. နီၤကၢ်ဝဲလဲၣ်တၢ်တဲအီၤဒ့မုၣ်, တၢ်လၢတၢ်ဖံးတၢ်မၤဒီးကရီကဒါတသ့ယဘၣ်တၢ်တဲအီၤ မ့ၢ်တမၤဘၣ်ဒီးတအီဘၣ်ယဘၣ်, ပမၤလၢပခံဂၤအဂီၢ်မး ခါဆူမဲာ်ညါဒီး ပမၤကသ့အီၣ်ကသ့အဂီၢ်. ဝဲဖိသၣ်မုၣ်န့ၣ်ဒ်သိးဆဲးသးထီထီၣ်သးနၤဧၢ, အါ တၢ်တဲအီၤကၠီ ပှၤမ့ၢ်တဲတၢ်လၢန့ၣ် နတဲပလဲၤနသးသ့မး, ဘၣ်ယၤဒီးစးထီၣ်မ့ၢ်လၢ ယပာ်တၢ်အဲၣ်တီလီၤနၤအလါပှဲၤန့ၣ် နဂုာ်ကျဲးစၢးဖံးတၢ်မၤတၢ်လဲၤလိာ် ယဘၣ်ထံၣ်နကျိၣ်နစ့အိၣ်လဲၣ်. ခါခါယမ့ၢ်တဲန့ၣ်န့ၣ် ပှၤနတဲပလဲၤလၢအံၤဒ်န့ၣ်ဒ်န့ၣ် ဟါ, ကဲတၢ်တဲအီၤကၠီ တမံၤမံၤတမံၤမံၤနဘၣ်နီၤ နၤလံယၤခံဂၤဒီး ပလဲၤဃုာ်တၢ်တသ့ဘၣ်. မ့ၢ်သ့မ့ၢ်ဘၣ်ဒီး ပကြၢးမၤလီၤဖးပသးဖဲလီၤ. အါဒီး လၢန့ၣ်ကၠီဖိလဲၤဒီး ပှၤသးဘၣ်ဖှီၣ်လံနၤ, ဒီးတၢ်တဲဒ့မုၣ် ဒီးဝံသးစူၤလီၤ ကၠီဒုးဟဲနီၤကၢ်တစဲးဖိလီၤဒီး, ဟဲနီၤကၢ်ဂ့ၤ တဟဲနီၤကၢ်ဂ့ၤဒီး ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပှၤယဟံးနၤတကဲ ယပီနၤတကဲလၢၤဘၣ်. နမ့ၢ်ဘၣ်သးပာ်နတၢ်အဲၣ်တီမုၢ်လၢသီန့ၣ် ပာ် နမ့ၢ်ဘၣ်သးဟံးမးန့ၣ်ဟံး တဘၣ်ဆဲးဃါလၢၤယၤဘၣ် နၤလံယၤခံဂၤဒီး ကတၢၢ်တၢ်ဖဲမုၢ်တနံၤညါအံၤလီၤ. တဲကတၢၢ်န့ၣ် အဖိသၣ်မုၣ်န့ၣ် တကၢတကၢၢ်ခံဒီးအဝဲက့ၤ က့ၤန့ၣ် ကၠီဖိလဲၤကိးကၠိ ကိးကၠိဒီးဖးညါ ဒီးမဲာ်ထံလီၤဒီးမဲာ်နိလီၤ. ပှၤတဖျၢၣ်ဖိန့ၣ် အဖိသၣ်မုၣ်န့ၣ် က့ၤခံတဒၢ ခံတဒၢလၢကၠီဖိလဲၤန့ၣ် ဆ့ၣ်နီၤဟီၣ်ဝဲဖဲသ့ၣ်ခီၣ်ထံးန့ၣ် ဆ့ၣ်နီၤဟီၣ်ဖဲသ့ၣ်ခီၣ်ထံးန့ၣ် ဆိကမိၣ်ကဒီးတၢ်တနံၤဘၣ်တနံၤ ဆိကမိၣ်ဒီးတၢ်ယၢ်ဟီ ယၢ်ဟီ ယၢ်ဟီ ပှၤစးထီၣ်မ့ၢ်လၢပာ်တၢ်အဲၣ်တီဒီးသးဖိသၣ်မုၣ်န့ၣ် အတၢ်တမၤသးကဲနီတဘျီဘျီနီၤ. မ့ၢ်တၢ်တဘျီဘၣ်မတၤဒုလဲၣ် မ့ၢ်သူၣ်လၢာ်သးလၢာ်ယၤလၢကျဲဒ်လဲၣ် မ့ၢ်ဘၣ်ယၤယတလဲၤမၤကမူၤမၤကမၣ်ဘၣ်တၢ်နီတမံၤမံၤမး ဆ့ၣ်နီၤဟီၣ်ပၠးဧၢ, တဘျီန့ၣ် မုၢ်ဂၤအိၣ်ကဒီးတဂၤယဲ အိၣ်လၢတၢ်ကတီၢ်ထံးန့ၣ် တၢ်ဟဲဃီၤဖြီဖြီထံၣ်လၢ ကၠီဖိလဲၤန့ၣ် အတၢ်ဆ့ၣ်နီၤဟီၣ်နၤဧၢ, တဘျီန့ၣ် မုၢ်ဂၤတဂၤန့ၣ် ကိးဝဲဒၣ်လၢန့ၣ် ဝဲဖိဒိၣ်, ဝဲဖိဒိၣ်, ဒီးနမၤမနုၤလီၤမုၢ်ဂၤဒဲး, မ့ၢ်နဟီၣ်ဧါ. ဝါ တၢ်တဲမုၢ်ဂၤဧၢ, တဲသ့တဲတဘၣ်လၢၤဘၣ်, တွဲသူၣ်ဘၣ်ဖှီၣ်သးဘၣ်ဖှီၣ်တၢ်မး, တၢ်အံၤလၢကအိၣ်မူတမုာ်လၢၤဘၣ် ယကမၤသံလီၤယကစၢ်သးဟီဧဲ တၢ်တဲအီၤ. ဒီးမုၢ်ဂၤန့ၣ် ခိၣ်ကဖီနၢ်ကဖီဒီး မုၢ်ဂၤန့ၣ် ဟဲစံၣ်တူာ်တူာ်ဒီးဘၣ်လဲၣ် တၢ်တဲအီၤဖိဒိၣ်, ဒီးမတၤဒုးတၢ်ဂ့ၢ်တၢ်ကျိၤကဲထီၣ်သးလၢမုၢ်ဂၤဒဲး, ကဲ, တဲပၠးမုၢ်ဂၤတထံၣ်, မုၢ်ဂၤမၤစၢၤနၤမ့ၢ်သ့ဒီး မုၢ်ဂၤကမၤစၢၤဝဲနၤတထံၣ်, တၢ်မၤမၤစၢၤမ့ၢ်တသ့အီၤဒီး မုၢ်ဂၤကတဲညီနၤလၢမၤစၢၤနၤတသ့ဘၣ်, ကဲ ကဲ ကဲ, ကဲတဲစ့ၢ်ဘၣ်နတၢ်ဂ့ၢ်ကီထံၣ်. ပှၤနၤတၢ်တဲမုၢ်ဂၤ မ့ၢ်ဘၣ်ဃးလၢသးဖိသၣ်မုၣ်တၢ်န့ၣ် တဲပၠးဝဲဒၣ်အဂ့ၢ်အကျိၤတကဲးဘၣ်တကဲး တကဲးခီၣ်ထံးတုၤလၢအကတၢၢ်နၤဧၢ. မုၢ်ဂၤန့ၣ်ဂံၢ်ဂုာ်မၤခိၣ်ညါယလီၤ, ဒီးတၢ်တဲအီၤဖိဒိၣ်, နီၢ်ကီၢ်ကီၢ်ဒီး ယကွၢ်လၢနတၢ်ကတိၤဒီးနတၢ်အိၣ်တၢ်လီၤဒီး တမ့ၢ်လၢနတၢ်ကမူၤတၢ်ကမၣ်အိၣ်ဘၣ်. အဃိန့ၣ် ပှၤကညီလၢအအဲၣ်နၤတကဲဘၣ်တဂၤန့ၣ် နကဂုာ်ကျဲးစၢးတၢ်လၢအဂီၢ်ထဲလဲၣ်ထဲလဲၣ် နကတဲမုာ်တၢ်သ့ၣ်မ့ၢ်ဂ့ၤ, နကမၤလၢပှဲၤတၢ်လိၣ်ဘၣ်သ့ၣ်မ့ၢ်ဂ့ၤ, တၢ်လၢပှၤအဲၣ်နၤတကဲဘၣ်န့ၣ် ပှၤအဲၣ်နၤတကဲဘၣ်လီၤ. ပှၤအဲၣ်နၤမ့ၢ်ကဲန့ၣ် နကဟဲနီၤကၢ်ဂ့ၤ, နကကုာ်ဂ့ၤ, နကကျိဂ့ၤ, နကလၤအၢဂ့ၤ, နကနၢသံနၢအုၣ်နကသ့ၣ်န့ၣ် နကမၤကမူၤကမၣ်တၢ်ဖဲလဲၣ်မၤကမူၤကမၣ်တၢ်န့ၣ် ပှၤအဲၣ်နၤကဲလီၤ တၢ်တဲအီၤဖိဒိၣ်ဧၢ. တၢ်လၢပကဲထီၣ်ပှၤကညီန့ၣ် ပှၤလုၢ်ပှၤပှ့ၤအိၣ်ဝဲကိးဂၤဒဲးလီၤ. တၢ်မၤန့ၣ်နသူၣ်ဘၣ်ဖှီၣ်သးဘၣ်ဖှီၣ်တၢ်ကမၤသံလိာ်သးယဲန့ၣ်ဒီး ပှၢ်မုၢ်အကနၣ်ဒ်တဘၣ်ယံၣ်ဘၣ်နၤ. ဘၣ်မနုၤတၢ်လၢပကဲထီၣ်ပှၤကညီဟီၣ်ခိၣ်ဖိအံၤ ကကဲထီၣ်ပှၤကညီတၢ်တမ့ၢ်လၢတၢ်ဘီၣ်တၢ်ညီဘၣ် တၢ်တဲအီၤဖိဒိၣ်. ပ ပှၤကညီဒီးအိၣ်ဒီးလုၢ်ဒိၣ်ပှ့ၤဒိၣ်အိၣ်တနီၤ လုၢ်ဆံးပှ့ၤဆံးအိၣ်ဒီးတနီၤ ဒိးသန့ၤသးလၢကစၢ်လီၤ. နနီၢ်ကစၢ်နလုၢ်နပှ့ၤအိၣ် နမ့ၢ်တထံၣ်သးနလုၢ်နပှ့ၤအိၣ်ဘၣ်ဒီး ကဲဒၣ်နလုၢ်တပှ့ၤနတအိၣ်ဘၣ်လီၤ တၢ်တဲအီၤဖိဒိၣ်ဧၢ. ဝါ ကၠီဖိလဲၤန့ၣ် အဝဲဆိကမိၣ်ဒီးယၢ်ဃီ ယၢ်ဃီ ယၢ်ဃီမ့ၢ်ဒ်မ့ၢ်ယဲ တၢ်တဲအီၤ. ကဲ တၢ်တဲအီၤဖိဒိၣ် တမံၤမံၤမ့ၢ်မ့ၢ်ဒီး လိၣ်ဆိကမိၣ်ဆိကမးလၢၤဘၣ် မုၢ်ဂၤတဲ လၢညါတဂၤနအိၣ်သ့ဒီး ခါခါဒ်တဂၤဒ်နအိၣ်ကသ့ယဲ တၢ်မၤဖဲခီၣ်ထံးခီၣ်ဘိခါ နကတူၢ်ဘၣ်တၢ်ခီၣ်ဘၣ်တၢ်ယဲလီၤဒီး တၢ်ဆၢကတီၢ်မ့ၢ်လဲၤယံာ်ထီၣ်ယံာ်ထီၣ်ဘျီဒီး နတၢ်န့ၣ် ပူၤလီၢ်ပူၤတ့ၢ်ကဘျါန့ၢ်နၤဒၣ်ဝဲ. အဃိဒီးမံၤမံၤမ့ၢ်မ့ၢ်ဒီး မုၢ်ဂၤတချုးထံဘၣ် ဒီးဒ်ဆံးဖိဆံးလၢအံၤဒ် ပှၢ်ကက့ၤဆိဒီးတပ့ၤဒီးနီၤ. တဘျီန့ၣ်မုၢ်ဂၤန့ၣ်ထွဲထီၣ်ခီၣ်ဒီးက့ၤ ဝဲန့ၣ် ကၠီဖိလဲၤန့ၣ်ကွၢ်ထွဲမုၢ်ဂၤခံန့ၣ်က့ၤ က့ၤခံတဒၢ ကၠီဖိလဲၤန့ၣ်ဆိကမိၣ်ဒၣ်မုၢ်ဂၤန့ၣ် တၢ်ကတိၤတၢ်ဟ့ၣ်ဂံၢ်ဟ့ၣ်ဘါန့ၣ်အပှၤ အတၢ်ဘၣ်ဒီးယဲနၤ ဘၣ်မနုၤဃိလဲၣ် တမ့ၢ်လၢယတၢ်ကမူးတၢ်ကမၣ် ယအဲၣ်အီၤယလူၤဘၣ်အသးတၢ်ဖဲညါ ယဂုာ်ကျဲးစၢးဖံးတၢ်မၤတၢ် အလိၣ်ဘၣ်မနုၤလဲၣ် တသ့ဖဲသ့ယမၤမ့ၢ်န့ၢ်န့ၣ် ယမၤန့ၢ်အီၤကိးဘျီဒဲး ဃ့လီၤဖးယၤလၢတၢ်ဂ့ၢ်တၢ်ကျိၤလၢအဘျုးအသၣ်တထီၣ်ဘၣ် လၢတမ့ၢ်ယတၢ်ကမူးတၢ်ကမၣ်ဘၣ်ယဲ ပှၢ် တဘျီန့ၣ် ကၠီဖိလဲၤန့ၣ် ဝဲတကနၣ်ဃုာ်ဝဲလၢယဘၣ် တဘျီန့ၣ် တၢ်တဲဒၣ် အဝဲအိၣ်ဒီးဖဲန့ၣ် တနံၤဘၣ်တနံၤ တသီဘၣ်တသီနီၤဧၢ, ကပှဲၤထီၣ်ဒီးအိၣ်ဖဲန့ၣ် တၢ်တဲဝဲတလါနၤ, တလါလီၤဒ်န့ၣ် ဘၣ်တၢ်တနံၤန့ၣ် အသကိးဟဲလၢအိၣ်နၤ, ကိးဝဲခွါ, ဝဲခွါဖိလဲၣ်, မၤမနုၤလီၤ, မၤနီတမံၤဝဲလဲၣ် တၢ်တဲအီၤခွါ, အိၣ်ဘှံးမုၢ်ထူခါအီၣ်မ့ၤအီထံလီၤ ပလီၢ်နၤအံၤ နကလဲၤကက့ၤဘျီ, အီၣ်မ့ၤဧါ ကဲဟဲအိၣ်သကိးနၤတစဲးဖိ တၢ်တဲအီၤခွါ, ကဲဟဲထီၣ်ဟဲထီၣ် မ့ၢ်န့ၣ်ဟဲထီၣ်, တဘျီန့ၣ် အသကိးန့ၣ်လဲၤထီၣ်လၢဒဲပူၤန့ၣ်, လဲၤထီၣ်တုၤလၢဒဲပူၤလီၤဒီး ကၠီဖိလဲၤတၢ်တဲဝဲသကိးန့ၣ်, ဒီးတၢ်တဲအီၤဖိလီၤခွါ, မ့ၢ်နဟဲလၢယအိၣ်ဘၣ်မံၤမံၤဧါ, တမ့ၢ်ဘၣ် တၢ်တဲအီၤခွါဖိလဲၣ်, လၢခဲမဟါကီးန့ၣ် မ့ၢ်နကချုးယၤ ချုးဒ်ချုးလီၤမၢ်တဝဲဘၣ်လီၤ ဘၣ်မံၤမံၤအီၤ, ယဲလၢသဝီလၢန့ၣ်တဖျၢၣ်ဒီး ပှၤကံၢ်က့ဖျီသးမး, ဒီးတမံၤမံၤတမံၤမံၤဂ့ၤဒီး ပလဲၤအီၣ်ဘူၣ်လၢပှၤသီတထံၣ်ဧါ, ပလဲၤအီၣ်ကသုဟီၣ်ဘီၣ်ထံၣ်ဧါ, ကၠီဖိလဲၤတဲ ဘၣ်ပိာ်ဘၣ်ပိာ်, မၤတထံၣ်မၤတထံၣ်, ဘၣ်သးဟးအီၣ်ဘူၣ်ဟးအီၣ်ပှဲၤယဲဒီး ပှၤကံၢ်က့ဖျီသးန့ၣ်, ဖျီတဝီခဲလၢာ်ဖျၢၣ်လီၤ, တဝီလၢပလဲၤကွၢ်စးတဖျၢၣ်န့ၣ်မး, တၢ်တဖျၢၣ်န့ၣ် ခဲမဟါကီးဘၣ်နီၤ တၢ်တဲအီၤ တဲကတၢၢ်န့ၣ် အသကိးန့ၣ် စံၣ်လီၤဒီးက့ၤဝဲဒၣ်န့ၣ်, ကၠီဖိလဲၤဒ်တသ့ၣ်ညါဘၣ်, ပှၤဒုးတ့ဒုးဖျီသးခံဂၤဒ်မ့ၢ်ဒၣ်မတၤတဂၤလဲၣ်, ခီဖျိလၢကၠီဖိလဲၤန့ၣ်, ပာ်တၢ်အဲၣ်တီန့ၣ် ပှၤကညီလၢဟီၣ်ခိၣ်ဃီတနီၤနီၤ ပှၤတသ့ၣ်ညါယဲဘၣ်, ပာ်ခူသူၣ်ခူလ့ၤဝဲယဲလီၤ, လီၤဖးနာ်က့သ့ၣ်ဒီးပှၤတသ့ၣ်ညါဘၣ်နၤ, တဘျီန့ၣ် အိၣ်ဖံးတၢ်မၤကဒီးတၢ်ပၢၢ်တုၤလၢ မုၢ်ဘၣ်လီၤကဒီးဘျီန့ၣ်, တၢ်ဖံးတၢ်မၤဝံၤတဘျီဒီး, ဟဲက့ၤထီၣ်လုၢ်ထံလုၢ်နိဘျီန့ၣ်, တဖၠၣ်ဖိတကိးန့ၣ် ဟဲအိၣ်ကၠိလံနၤ တကိးဟဲအိၣ်ကၠိလီၤန့ၣ် ပှၤတဘျီန့ၣ် အဝဲသ့ၣ်ဒၢထီၣ်ဒီးလ့ၣ်ဒီးဖျီဒီးဝဲနၤ, တဘျီန့ၣ် အဝဲလွဲတလွဲ, လွဲတလွဲ, လွဲတလွဲနၤ, လွဲလွဲလွဲဒၣ်ဒီးသကိးခံဂၤန့ၣ် လ့ၣ်တခိၣ်န့ၣ် လွဲလွဲလွဲတုၤမးလၢပှၤဒူပှၤတဝီနၤ, လဲၤတုၤဖဲပှၤဒူပှၤတဝီန့ၣ် မုၢ်ဟါတုၤလံ, တနီၤနီၤပှၤစံၣ်ထီၣ်စံၣ်လီၤ, ပှၤဒိလီၤသ့ဒိလီၤမ့ၤနၤ တဘျီန့ၣ် ပှၤမ့ၢ်ဘၣ်ဃးလၢပှၤအီသံးဖိဒီး မၤလုၢ်အုၣ်ထါပှဲၤဒီးတၢ်သူၣ်ဖှံသးဖှံနၤ, ပှၤလဲၤတုၤဖဲဟံၣ်ခီၣ်ထံးန့ၣ် ပှၤကသူဒုးနၢမူနၢဆှီနၤ, တဘျီသကိးတၢ်တဲအီၤ ကဲခွါ ပထီၣ်လံပှၤ ပထီၣ်လံပှၤ ပလဲၤဘၢးလီၤကီၢ်ဘှီတဝဲလီၤဘဲရၤမးလံ, ပှၤလၢမုၢ်ဘၣ်လီၤလံတအီၣ်မ့ၤဒံးဘၣ် ယဒွးလၢယကဟဲအီၣ်လီၤတိၤလံထံၣ်တၢ်တဲအီၤ တဘျီန့ၣ် အဝဲသ့ၣ်သ့ၣ်ခဲန့ၣ် လဲၤထီၣ်အီၣ်ဝဲဒၣ်မ့ၤအီၣ်ဝဲဒၣ်ထံန့ၣ်, ဖဲအဝဲအီၣ်ဒၣ်မ့ၤအီၣ်ဝဲဒၣ်ထံအဖၢမုၢ်န့ၣ် ကဲ ပှၤသူၣ်က့သးပှၢ်ကလုၢ်သီထီၣ်လံ, ကဲဖိဒိၣ်သ့ၣ်ကၢ်လံၤသ့ၣ်, ပှၤလၢမ့ၢ်ဘၣ်သးအီၣ်မ့ၤဆဲန့ၣ်အီၣ်နီၤ, ခါခါဒုး ပကက့ၤန့ၢ်ဝဲဒၣ် ဘၣ်ဃးလၢတလးမုၢ်ပိာ်မုၣ်တလးမုၢ်ပိာ်ခွါစု, သုမ့ၢ်ဘၣ်သးဆၢဂ့ၤဆၢဝါသ့ၣ်သ့ၣ်, တဘျီန့ၣ် ပှၤက့ၤစုညါတဂၤဝံၤတဂၤ, တဂၤဝံၤတဂၤနၤ, တဖၠၣ်ဖိန့ၣ်ဘၣ်လၢတၢ်တွဲဒၣ်ကၠီဖိလဲၣ်န့ၣ် အီၣ်မ့ၤတချုးဝံၤဒီး, တဘျီန့ၣ် မဲာ်သၣ်ချံလဲၤကျ့ၣ်ဘၣ်လၢတလးမုၢ်ပိာ်မုၣ်နၤ, မဲာ်သၣ်ချံလဲၤကျ့ၣ်န့ၣ် အဝဲဖုးမၤဆၢပှဲၤကိာ်ပူၤအီၣ်ထီၣ်လၢမဲာ်ထံလီၤပျၢ်မးတဘိတဘိတဘိ, တဘျီတကိးတဲအီၤဖျီခွါ, ဒီးနတၢ်န့ၣ်ဘၣ်လဲၣ်, နအီၣ်မ့ၤလၢမဲာ်ထံမဲာ်နိလီၤဘၣ်မနုၤလီၤ. တၢ်တဲအီၤခွါ, သးဖိသၣ်မုၣ်ဒီးသးတဆိကမိၣ်နီတစဲးဘၣ် ဃ့လီၤဖးသးတယံာ်ဒီး ဟဲဒုးတ့ဒုးဖျီသးလၢမုၢ်, တဘျီန့ၣ် ကစၢ်အီၣ်က့ၤမ့ၤတလီၤ အီၣ်က့ၤထံတလီၤလီၤဒီး, လၢနကိးဒုးသူၣ်ဘၣ်ဖှီၣ်သးဘၣ်ဖှီၣ်န့ၣ် တၢ်တဲဝဲဒၣ်လီၤမၢ်ထီၣ်လံဒီး, အဝဲထံၣ်ကဒီးတၢ်ယဲဘျီန့ၣ်, ပှၤအဝဲတူၢ်ဝဲဒီးသူၣ်ကိၢ်အူသးကိၢ်အူမးယဲလီၤနၤ. ဒီးတကိးတဲအီၤဖဲလဲၣ်ဒၣ်အံၤ နပာ်တၢ်အဲၣ်တီဒီး ခွါမုၣ်ဂၤအံၤစ့လီၤ ဘၣ်သ့ၣ်ညါလီၤတဝဲ. ပပာ်တၢ်အဲၣ်တီဒုး ပတဲဒုးသ့ၣ်ညါပှၤညီနီတဂၤဘၣ် တၢ်တဲအီၤခွါဧၢ. ပှၤတဘျီန့ၣ် အဝဲဟီၣ်ကိာ်ပသူလံ, ဟီၣ်ကိာ်ပသူန့ၣ် ကျူကျူကျါကျါဖဲန့ၣ် ပှၤတဘျီန့ၣ် အဝဲအီမူထီၣ်သးသ့န့ၣ် အိၣ်တခွဲးခံခွဲးအံၤ, တုၤလၢမူထီၣ်ဘၣ်ဂီၢ်လၢန့ၣ် ပှၤပျဲၢ်သီကၠါဖဲဝဲဟံၣ်ပူၤနၤဧၢ, သီကၠါဖဲဟံၣ်ပူၤန့ၣ် ဝဲတဲအီၤဖဲလဲၣ်ဖိဒိၣ်, နအီသံးအီမ့ၤဒီးနမ့ၢ်မူဒီး က့ၤက့ၤက့ၤမ့ၢ်က့ၤဒ်တဲ, လၢပှၤဒုးတ့ဒုးဖျီသးမုၢ်နံၤလၢအဂ့ၤဒီး မၤယဲန့ၣ်တဂ့ၤဒီး မၤယဲန့ၣ်တဂ့ၤလီၤတဲဒၣ်. တၢ်တဂၤန့ၣ် ယဖိသၣ်မုၣ် ယတၢ်အဲၣ်တီမုၣ်ဒီး ပာ်တၢ်အဲၣ်တီလၢယၤဝံၤဃ့လီၤဖးလၢယၤဒီး အဝဲဟဲဒုးတ့ဒုးဖျီသးလံဟီ, တၢ်ဖိလၢယတၢ်ကမူးတၢ်ကမၣ်တအိၣ်နီတမံၤဒီး အဝဲမၤထီၣ်သးယဲ, မ့ၢ်အပိာ်မုၣ်ဒီး မ့ၢ်ကဲဒၣ်ပိာ်မုၣ်က့လၢတကလုာ်လီၤဧါ. တဘျီန့ၣ်သူၣ်ပှံၢ်ထီၣ်သးပှံၢ်ထီၣ်နၤဧၢ, ပှၤသူၣ်ဂဲၤဖးကုာ်န့ၣ်, တဘျီန့ၣ် ပှၤသူၣ်က့သးပှၢ် ပှၤဖီၣ် ပှၤဖီၣ်ဝံၤန့ၣ် ပှၤကွံာ်လီၤဖဲကီၢ်လီၤဒဲးဝံၤန့ၣ် ပှၤလိာ်ဆါယီၢ်ဆါနၤ, အတကိးဒ်မၤက့ၤတၢ်တဘၣ်တဘိလီၤဒီး ကမၤစၢၤဝဲဒၣ်ကၠီဖိလဲၣ်ဒီး မၤစၢၤတသ့သ့, လဲၤဝံၢ်ဂဲၤထၢၣ်လီၤန့ၣ် ပှၤကၠီဖိလဲၣ်န့ၣ် တဟ့ၣ်ဆူၣ်ဘၣ်, လဲၤထီၣ်ဒီးလၢဟံၣ်ပူၤဒီး လဲၤထီၣ်န့ၣ် ပှၤတၢ်တဲမၤတၢထီၣ်တၢလိၤတၢ်တၢ်ဖဲန့ၣ် တပျၢ်ပလီၤန့ၣ် တဝီသးပှၢ်န့ၣ်သးတမုာ်ဘၣ်နၤ, တဝီသးပှၢ်န့ၣ်ကဲဒၣ်ပှၤကညီတဂၤလၢပှၤအိၣ်ဒီးတၢ်အူတၢ်ပီနၤဧၢ, တဘျီအဝဲအူအဝဲလိၤန့ၣ် က့ၤဝဲနုာ်ဖဲဒီးကိးပူၤတပျၢ်ဖိန့ၣ် ပှၤ မ့ၢ်ဘၣ်ဃးဒီးလၢ ကၠီဖိလဲၣ်န့ၣ် ပိၢ်စၢ်ဒီးအသးလီၤကထုး သးလီၤကထြီဒီးကၠိယဲနၤဧၢ, တဘျီန့ၣ် အတူၢ်ဝဲတၢ်ဒ်တမုာ်ဘၣ်နၤ, တဘျီကွၢ်တၢ်သကိးခွါမဲာ်န့ၣ် တၢ်တဲအကိးခွါဧၢ, ပက့ၤတခီ ပက့ၤတခီတဲဝဲဒၣ်, တဘျီန့ၣ် အဝဲဟဲက့ၤဝဲန့ၣ် ဒၢးဒီးလၢန့ၣ် ဟဲက့ၤတကုာ်လဲၣ်, ပှၤဝံၤလီၤဖဲလ့ၣ်ပူၤန့ၣ် ကိးပသူဒီးဖဲညါ, ကိးပသူဒီးကိးပသူ, ကိးပသူဒီးကိးပသူနၤ ဝဲဒၣ်တကိးခွါတၢ်တၢ်ဘၣ်လီၤခွါ နဘၣ်မနုၤလီၤ. တဲဝဲတယၤတဘၣ်ဘၣ်ဒီး ယဟၢဖၢဆါရၤလဲၣ်ဒီး ဟၢဖၢန့ၣ်ဒိၣ်ထီၣ်မၤညါယိၤ, ယိၤ, ယိၤနၤ, ဆၢတလ့ၣ်ဒံး, အတကိးခွါန့ၣ် ပတုာ်ဝဲလ့ၣ်လီၤဒီး ပှၤအဝဲဒွဲထီၣ်အိၣ်ဆီဒၢန့ၣ်ကွၢ်တၢ်လံ, ယကျီဘီကွၢ်လီၤဝဲဒၣ်ကၠီဖိလဲၣ်ရၤဟၢဖၢဒီး တလီၤဆီဒီးပှၤမူဒါယဲၢ်လါဃုလါဘၣ်န့ၣ် ကၠီဖိလဲၣ်န့ၣ် ဟီၣ်ညါန့ၣ် မဲာ်ထံလီၤမဲာ်နိလီၤ ကပၢၤဖျၢၣ်ဖျၢၣ်တပြံဘၣ် ကပၢၤလီၤမၤကၠီနၤ, ဒီးလၢကျဲဆၢပူၤတီၤအံၤဒီး တထံၣ်လၢပှၤဃ့ၢ်ထီၣ်ဃ့ၢ်လီၤနီတဂၤယဲၢ်ဘၣ် တၢ်အံၤမၤကဒီးကဲလဲၣ်. အီၣ်နၤတဘျီန့ၣ် တၢ်တဲအဝဲအိၣ်ဒီးတၢ်န့ၣ် ကွၢ်ဒီးဖဲတၢ်ခိၣ်တၢ်ဃၢၤန့ၣ် ကၠီဖိလဲၣ်န့ၣ် ဟီၣ်ကိးပသူ တၢ်အံၤလၢကသံနီၤကၢ်မၢတၢ်အံၤ ဘၣ်ဒီးပှၤတီၤလီၤလၢတၢ်သံတၢ်ပှၢ်ယၤတယၤတဘၣ်ဘၣ်. ဘၣ်ဆၣ်သနာ်က့ဒီး တၢ်လၢကဲဒၣ်ပှၤဂ့ၤမ့ၢ်လၢတၢ်ထံတၢ်တီကစၢ်တၢ်အံးထွဲကွၢ်ထွဲက့လီၤ. ဘၣ်ဒီးတၢ်တနၤန့ၣ် ကၠီဖိလဲၣ်န့ၣ် အမုၢ်နံၤတထီၣ်ဘးဒံးဘၣ်နၤ. ပှၤတဘျီန့ၣ် ဖါတံၢ်အိၣ်ဒီးဝဲတဂၤယဲၢ်နၤဧၢ. တဘျီတၢ်န့ၣ် ဖါတံၢ်တၢ်န့ၣ် အိၣ်ဟဲကျဲဖဲလဲၣ်တယၤတဘၣ်ဘၣ်, မ့ၢ်ကလဲၤကက့ၤဒီးဖဲလဲၣ်တယၤဘၣ်ဘၣ်. တၢ်န့ၣ် အဝဲဟဲဘၣ်ဒီးဖဲကျဲဆၢပူၤတီၤအံၤလီၤ. အဝဲဟဲဒီးထံၣ်ဝဲပှၤကိးပသူကိးပတီၤဒီးကိး ဝ့ၢ်ဖိဒိၣ်, ဝ့ၢ်ဖိဒိၣ်, ဒီးဘၣ်မနုၤလီၤတံၢ်ဒဲး, သူကိးပသူကိးပတီၤနၤလၢ မုၢ်နၤတၢ်က့ၤလၢပှၢ်ပူၤနၤပူၤဖျီၣ်နၤ. ပှၤတဘျီန့ၣ် ကၠီဖိလဲၣ်တကိးခွါန့ၣ် နၢ်ဟူဒၣ်ပှၤကိးသီၣ်တၢ်မး, တဘျီကွၢ်ကၠိဝဲလၢတၢ်ကလုၢ်သီၣ်န့ၣ်, ကွၢ်ကၠိဝဲတၢ်ကလုၢ်ထံၣ်ဝဲလၢဖါတံၢ်တၢ်, ပှၤဖါတံၢ်တၢ်န့ၣ် တၢ်တိၤတၢ်ကူတၢ်ဝါသီၣ်တၢ်ဝါ ဒီးအခိၣ်သၣ်ဃံဆူၣ်န့ၣ်တဘိ, ပှၤတဘျီန့ၣ် ခါဆူၣ်လီၤခါမၤလီၤလၢ လိၤဒ်အ့ကွဲးဒီတဂၤလီၤနၤဧၢ. ပှၤနၤတၢ်တဲအီၤဖါတံၢ်ဧၢ, ယတယၤတဘၣ်ဘၣ်, ဒီးယတကိးခွါတၢ်ဒီး ပလဲၤလၢဘူၣ်ပူၤလၢပှဲၤပူၤဒီး တဲပျးဝဲတၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တတီၤဘၣ်တတီၤန့ၣ် တဖျၢၣ်ပူၤဒီး ဟဲက့ၤလၢကျဲန့ၣ် တၢ်ကိးပသူကိးပတီၤအံၤ နကွၢ်မးတဘူၣ်လီၤဟၢဖၢတဖျၢၣ်အံၤ တၢ်တဲအီၤဖါတံၢ်ဧၢ, ကွၢ်စဘျီထံၣ် မၤစၢၤမ့ၢ်သ့မၤစၢၤဟဲထံၣ်အတံၢ်. ပှၤဖါတံၢ်န့ၣ် ဟဲထီၣ်ကရီညါလၢလ့ၣ်ပူၤန့ၣ် ကျူကျူကျါကျါ ကွၢ်လီၤတၢ်ဃဲ ဃဲဃဲ အပှၤနၤတၢ်တဲအီၤဖိဒိၣ်, နတၢ်ဒ်နတကိးခွါတဂၤဒီး ပှၤအူပှၤလိၣ်အီၤမၢနၤတဲ, ဟါ, ပှၤအူပှၤလိၣ်အီၤ, ဒီးမတၤတဂၤအူမတၤတဂၤလိၣ်အီၤလီၤ. ပှၤအူပှၤလိၣ်အီၤတခါဒီး ကဘၣ်ဝဲလၢပှၤဘူၣ်ပူၤပှဲၤပူၤဖဲန့ၣ်တဂၤဂၤလီၤ တၢ်တဲအီၤ, ကဲကဲကဲ, တမံၤမံၤတမံၤမံၤဒီး သုယဲၢ်သးစဲးဖိ သုယဲၢ်သးစဲးဖိတဝဲ, တဲကတၢၢ်န့ၣ် ပှၤတကိးန့ၣ်သုသးလၢတၢ်ကတီၢ်ထံးန့ၣ် တဘျီန့ၣ် ဖါတံၢ်န့ၣ် ထုးထီၣ်ဝဲဒၣ်ပကတဲမး ပနဲၣ်ဃီဖဲန့ၣ်တဘိ, ဖါပျဲၢ်ရိးတၢ်အူတၢ်ပီန့ၣ် နံၤနူၤ, နံၤနူၤနံၤနူၤလီၤန့ၣ် ဖါပျဲၢ်ကၠီလီၤဖဲလ့ၣ်ပူၤန့ၣ်, တဘျီန့ၣ် ထုးထီၣ်နီၣ်ကွဲးတဘိနၤ, နီၣ်ကွဲးဒီးမ့ၢ်မတၤဒုးကွဲးမတၤဒုးကွဲးသ့ၣ်ညါဘၣ်, ရိးတၢ်အူတၢ်ပီန့ၣ် ဝဲတလဲထီၣ်ဝဲဒၣ်ကၠီဖိလဲၣ်ဟၢဖၢန့ၣ် ကဝီၤလီၤစံဖးလဲၢ်ဖဲန့ၣ်တကိးဖဲဟၢဖၢလိၤန့ၣ်, ဒ်သိးဝဲလိာ်ကိၢ်ဖးလဲၢ်တကဝီၤန့ၣ်, ပှၤမ့ၢ်ဘၣ်ဃးကၠီဖိလဲၣ်ဒုးကိးပသူလဲၣ်လိၤ, တဘျီန့ၣ် ဖါတံၢ်န့ၣ် ထုးထီၣ်ဝဲထံအူထံပီန့ၣ် ပှၤရိးတၢ်အူတၢ်ပီနံၤနူၤ နံၤနူၤအူလီၤဖြး ဖြး ဖြးဖဲဟၢဖၢလိၤန့ၣ်, အူလီၤဝဲလူၤဝံၤလီၤန့ၣ် ပှၤဒ်သိးအဟၢဖၢန့ၣ် တၢ်တဲဝဲဒၣ်, ပှၤအူတၢ်န့ၣ်ဒီး တၢ်အိၣ်လၢအဟၢဖၢပူၤတမံၤနၤဧၢ, တၢ်ဟဲညိထီၣ်ဆဲး, ဆဲး, ဆဲး, ဆဲးယဲနၤ, ပှၤတဘျီန့ၣ် ဖါတံၢ်သရၣ်န့ၣ် ဖီၣ်လီၤဝဲဟၢဖၢန့ၣ် ရိးတၢ်အူတၢ်ပီန့ၣ် နံၤနူၤ, နံၤနူၤ, ယၤဖိန့ၣ် အတၢ်အိၣ်ဂၢၢ်, အတၢ်အိၣ်ဂၢၢ်လီၤန့ၣ် အတၢ်လီၤဆံး, လီၤဆံး လီၤဆံး လီၤဆံးတဖျၢၣ်ဖိဒီးတၢ်လီၤဘဲဒ်သိးမုၢ်ဆ့မုၢ်ဂီၤန့ၣ်, ပှၤမ့ၢ်ဘၣ်ဃးလၢကၠီဖိလဲၣ်န့ၣ် ပှၤကၠီက့ၤမဲာ်ကၠီက့ၤနၢ်တဖးလၢခိၣ်သၣ်ဃံဒ်ကၠီကနဲကပၢၤဒီတဖျၢၣ်နၤ, တဘျီန့ၣ် ပှၤဝဲကၠီဒီးမဲာ်သၣ်န့ၣ်ကဒၢကဒၢဒီးဖါတံၢ်န့ၣ် ကွၢ်လၢကဲတၢ်တဲအီၤဖိဒိၣ်, အအံၤ, အီလီၤက့ၤထံအူ အီလီၤက့ၤထံအူတဘျီဖိဒ်တဲ, ပှၤန့ၣ်တၢ်ဘူၣ်ဂ့ၤဒီးမၢတၢ်န့ၣ် မုၢ်န့ၣ်တတုၤအိၣ်နၤဒံးဘၣ်, တၢ်ဘၣ်လၢဖါတံၢ်တၢ်လဲၤတၢ်က့ၤအိၣ်ဟဲဘၣ်လၢကျဲတၢ်လီၤမၢ်, ဖါတံၢ်မ့ၢ်တဟဲထံၣ်ထွဲပိာ်ထွဲနခံဝဲဒုး နသံနၤတၢ်အံၤ, ပှၤအူနၤတဂၤဒ်ပှၤတီၤလီၤလၢနသံလီၤမၢ်. အံၤ အီလီၤက့ၤထံအူထံပီအံၤ, အဝဲအီလီၤဝဲထံအူထံပီဝံၤ တဘျီဘျီဒုန့ၣ်, အဝဲဘှီလီၤညီ ဘှီလီၤလံ, ဘှီလီၤန့ၣ် တၢ်တွဲအတၢ်ဟဲလီၤလၢထီသိန့ၣ် တလိၣ်တလိၣ်တလိၣ်နၤဧၢ, ထီသိသံသိနၤ, ဟဲလီၤန့ၣ် တၢ်တွဲဟဲလီၤဒီးတၢ်ဘၣ်အၢဘၣ်သီကးဘၣ်ပၣ်ဃုာ်ဒီးအသွံၣ်နီၢ်ဆိဒံး, ဝံၤတဘျီန့ၣ် အသကိးန့ၣ် ကၠီၣ်ထံၣ်မၤသးနီၤ အ့ၣ်အ့ၣ်ဒီးတၢ်တဲအီၤ ဖါတံၢ်, မ့ၢ်မတၤတဂၤလၢအူသးသကိးကဲတဂၤလဲၣ်နၤ, တီၤလီၤတုၤလၢတၢ်သံလီၤမၢ် ထီၣ်ညၣ်ဒီဒီတလိၣ်မတၤဧါ တၢ်တဲအီၤဖိဒိၣ် ဘၣ်ဆၣ်သနာ်က့ဒီး တမံၤမံၤတမံၤမံၤတဘၣ်တၢ်နီတမံၤဘၣ်, တၢ်ဂ့ၢ်တၢ်ကျိၤလၢကဲထီၣ်သးဒီး တဘၣ်လိၣ်ဟံးန့ၢ်အရ့တဂ့ၤ ခါဒီးဖါတံၢ်ဒုးမၤစၢၤနၤဝံၤလံ. ယဆိကမိၣ်ဒီးကအူနၤခံဘျီတဘျီလီၤဒုး တသ့လၢၤဘၣ်, ဖါတံၢ်ဒုးဖီၣ်တရံးနၤမူမူနီၢ်နီၢ်လီၤ. ကဲ, တမံၤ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 နသုနသုဒူသဝီဖျိးဒ်ဒဲး, တဲဒၣ်ပဒူပသဝီအီၤလၢန့ၣ်တၢ်တဲအီၤ, ဘၣ်ပိာ်ဘၣ်ပိာ် ကဲမ့ၢ်တမံၤမံၤမံၤဒီး ဖါတံၢ်ဒုးမုၢ်နၤတၢ်ခံးလံ ကလဲၤမံအိၣ်သကိးလၢနသုဒူသဝီတဖျၢၣ်ဖိကသ့ဧါဒ်ဒဲး, တနၤဂီၢ်န့ၣ်, တနၤခံနၤသ့, တဘျီန့ၣ် ပှၢ်တကိးခွါန့ၣ် ဒၢးထီၣ်လံဒီးက့ၤ, ဝဲန့ၣ်က့ၤဒီးက့ၤ, က့ၤဒီးက့ၤတဖျၢၣ်ဖိလီၤန့ၣ် ပှၢ် မ့ၢ်ဘၣ်ဃးလၢကၠီဖိလဲၣ်ဒီး ဝဲဆ့ၣ်နီၤက့ၤ, ဆ့ၣ်နီၤက့ၤလီၤန့ၣ် စံးဘျုးစံးဖှိၣ်ဖါတံၢ်အီၤန့ၣ် ဒီးသံကွၢ်ဝဲဒၣ်ဖါတံၢ်အီၤန့ၣ် အမံၤန့ၣ် တၢ်တဲပၠးအမံၤအသၣ်ဖဲန့ၣ် အအိၣ်ဒၣ်ဒူသဝီဖဲန့ၣ်ဖဲန့ၣ်ဖဲန့ၣ်, ဘျီန့ၣ်က့ၤပၠးခီခီတဲသကိးပၠးတၢ်ခီခီနၤ, က့ၤ က့ၤက့ၤတုၤလၢကစၢ်ဒူကစၢ်သဝီနၤ, တဘျီမ့မ့ၢ်ဃးကၠီဖိလဲၣ်န့ၣ် အဝဲကွဲမံဝဲဒၣ်ဖါတံၢ်သရၣ်တဂၤနၤ, တဘျီလၢအတကိးန့ၣ် တၢ်လဲၤမံပၠးခံယ့ၣ်, လဲၤမံလၢကၠီဖိလဲၣ်အတီၤဒဲးန့ၣ် ကၠီဖိလဲၣ်န့ၣ် တၢ်တဲဝဲဒၣ်ကဘှ့ၣ်လၢထိၣ်ဖိဆီဖိတဘ့ၣ်ခံဘ့ၣ်ယၤဒီး, တဘျီန့ၣ်မၤန့ၢ်ဝဲဆီဖါကိၢ်ကိးဖဲန့ၣ်တဘ့ၣ် ဖီအီၣ်စူၤဝဲဒၣ်သရၣ်န့ၣ် ကသူဟီၣ်ဘီၣ်န့ၣ်, တုၤလၢဖီအီၣ်ဝဲအမ့ၤဖိထံဖိဝံၤန့ၣ် ပှၢ်သရၣ်န့ၣ်ဘၣ်လၢလီၤဘဲလီၤ မုၢ်နၤတၢ်ခံးဘၣ်တၢ်ဟးတၢ်န့ၣ် လီၤဘှံးလီၤတီၤယ့ၣ်, ပှၢ်သရၣ်န့ၣ် အဝဲအီၣ်ဝဲမ့ၤဖိထံဖိလီၤန့ၣ် တဲသကိးတၢ်တယံာ်တမီၢ်ဒီး, အဝဲသ့ၣ်န့ၣ်မံ မံမံပၢၢ်တုၤလၢမုၢ်ဝါထီၣ်ဘျီဒီး, ပှၢ်ကၠီဖိလဲၣ်ဒီးအတကိးကဲနီၢ်ဒီးသးလီၤဒီး တထံၣ်ဝဲသရၣ်တဂၤန့ၣ်လၢဒီး, အ့ၣ်, ဒီးသရၣ်တဂၤန့ၣ်ဒ်မ့ၢ်လဲၤက့ၤဖဲလဲၣ်လဲၤက့ၤဖဲလဲၣ်သ့ၣ်ညါဘၣ်, ဘၣ်ဒီးကဘၣ်က့ၤလၢအဒူသဝီယၤဒီး, တဘျီန့ၣ်တၢ်တဲဝဲဒၣ်မၤတဘၣ်လၢၤဘၣ်, အမူသကိးန့ၣ် အိၣ်ဝဲဒီးကၠီဖိလဲၣ်ဖဲန့ၣ် တသီခံသီ တဘျီန့ၣ် မူသကိးဒုးဘၣ်က့ၤဝဲလၢအဟံၣ်န့ၣ် တၢ်ဖံးတၢ်မၤအိၣ်ဒံးဒီး မ့ၢ်ဘၣ်ဃးလၢကၠီဖိလဲၣ်န့ၣ် ဖံးအီၣ်မၤအီၣ်ကဒီးတၢ်တနံၤဘၣ်တနံၤတသီဘၣ်တသီ, တဘျီန့ၣ် အဝဲဆိကမိၣ်ဒီးတၢ်ဂ့ၢ်တၢ်ကျိၤလၢအဖိသၣ်မုၣ်န့ၣ် တၢ်သ့ၣ်စးဖီဒီးန့ၣ် တတီဒီးတၢ်အၢၣ်လၢၤဘၣ် လံၣ်အီၣ်လီအီၣ်အီၤ, တကးဘၣ်ဒီးပှၤအူပှၤလိၣ်ဒီးတဂၤယဲနၤ, အ့ၣ် ဘၣ်မနုၤဃိလၢတၢ်အူတၢ်ပီဒီး မ့ၢ်အကၠိအကမီၤဆူၣ်မးတဘၢဘၢန့ၣ်ညီ လီၢ်လၤအိၣ်မးဘၢဘၢန့ၣ်ဟါ, တမံၤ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 ဘၣ်ဒီး ယတအိၣ်လၢယတီၤယဒဲလၢယဟံၣ်ယဃီလၢၤဘၣ်နၤ, အဒ်ယဆိကမိၣ်ဒီး ယကဘၣ်လူၤဃုမၤလိဒၣ်တၢ်အူတၢ်ပီတၢ်ကူၣ်ဘၣ်ကူၣ်သ့နီတဘျီဖိဧဲ, ယကလဲၤလၢဖါတံၢ်အန့ၣ်ဒူသဝီတဘျီဖိဧဲ, ဘၣ်ယၤအိၣ်တဘျီန့ၣ် အဝဲကိးပၠးဒီးဒူသဝီယဲဒီး, တဘျီန့ၣ်ဘၣ်တနံၤန့ၣ် အဝဲလဲၤဝဲလၢသကိးခွါန့ၣ်, လဲၤလဲၤတုၤဝဲသကိးခွါလီၤဒီး လဲၤဝံဒီးထၢၣ်ဖိမီၤဖိနၤ, လၢကိးဝဲခွါ, ဝဲခွါ, မၤနၤလီၤ, မၤနီတမံၤဘၣ်, တကိးကွၢ်လီၤဒီးဘၣ်လၢဝံဒီးလၢထၢၣ်ဖိမီၤဖိ ဒီးဘျီနၤန့ၣ်ခွါ, နဝံဒီးထၢၣ်ဖိမီၤဖိ နကလဲၤကက့ၤဖဲလဲၣ်, ကၠီဖိလဲၣ်တဲအီၤ ဆိကမိၣ်ယကဖျိးဆိလၢအယံၤနီတတီၤဖိဧဲ, အံၤဒီးတမံၤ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 ဒီး ယကစၢ်တအိၣ်လၢဟံၣ်လၢဃီဒီး ကဘၣ်ပှဲၤနံၣ်ပှဲၤလါပှဲၤသီပှဲၤနွံဒီး တယၤတဘၣ်ဘၣ်ခွါ, အဃိန့ၣ် ဆိကမိၣ်သးဃ့တၢ်မၤစၢၤနီတမံၤနၤ, ဒီးသကိးတဲအီၤ နကဃ့ဒီးမတၤဒုးတၢ်မၤစၢၤလဲၣ် တၢ်တဲအီၤခွါ, အံၤဒုးယတီၤယဒဲဒုးပှၤတအိၣ်နီတဂၤဘၣ်, ထိၣ်ဖိဆီဖိဒုးအိၣ်ဒီဒူၣ်ဒီထၢဒုးဒၣ်, တမံၤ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 လဲၤဖံးလဲၤမၤအီၣ်က့ၤလၢယဃုာ်လၢယတၢ်လီၢ်တၢ်ကျဲန့ၣ်, ပာ်ဒ်သိးနကစၢ်ဟီၣ်ခိၣ်လီၢ် ပာ်ကဒီးနကစၢ်ဟံၣ်ကစၢ်ဃီ နထိၣ်ဖိဆီဖိမ့ၢ်ဘၣ်သးအီၣ်န့ၣ်အီၣ် တၢ်တဲအီၤခွါဧၢ, ဘၣ်မနုၤပဒီသကိးခံဂၤဒီး ပမုာ်လိာ်သးဂ့ၤမး, အဃိန့ၣ်ကခါအံၤဒီး တၢ်လဲၤတၢ်က့ၤအိၣ်ဃုာ်ဒီး လိၣ်နတၢ်မၤစၢၤလီၤ တၢ်တဲအီၤ, တဘျီန့ၣ် အတကိးခွါန့ၣ်ဒုး တတဲအါတဲစှၤတၢ်က့ဘၣ်, ဒီးမၤဘၣ်ဒီး နမ့ၢ်တလဲၤဘၣ်တသ့အီၤခွါ တၢ်တဲအီၤ, တလဲၤဘၣ်ဒုးတသ့ဘၣ် တဲဝဲဒၣ်, ဘၣ်မနုၤဃိလဲၣ် သးကဘၣ်ဟးလူၤဃုတၢ်ကူၣ်ဘၣ်ကူၣ်သ့နီတပဲာ်ဖိ တၢ်တဲအီၤ, တဘျီန့ၣ် တကိးခွါန့ၣ်နၢ်ပၢၢ်လီၤ, ဒီးတၢ်တဲအီၤခွါ လၢခံလၢလာ်ဒီး နမ့ၢ်မၤသ့အီၣ်သ့ဒီး သးပ့ၤနီၣ်ဟဲက့ၤအိၣ်သကိးယၤတဂ့ၤအီၤ, သးပ့ၤနီၣ်ဘၣ် သးပ့ၤနီၣ်ဘၣ် ပတီၤပဒဲအိၣ်ဖဲဒုး ပသကိးအိၣ်ဖဲဒုး ပကဘၣ်ဟဲက့ၤဘျီ တၢ်တဲအီၤ, တဲကတၢၢ်လီၤန့ၣ် မိၢ်ပတဲမး ကၠီဖိလဲၣ်န့ၣ် ထွဲဒီးခီၣ်န့ၣ် လဲၤထီၣ်ဖဲပှၢ်ပူၤန့ၣ်, တဘျီန့ၣ် အဝဲလဲၤတလဲၤ လဲၤတလဲၤနၤဧၢ, လဲၤဒၣ်လၢပှၤတဝီဖျၢၣ်န့ၣ် လဲၤကးညါတဝီန့ၣ် တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်နၤ, ပှၢ်လဲၤလၢတဝီသၢဖျၢၣ်တဖျၢၣ်န့ၣ် ပှၢ်လဲၤတၢ်ဘၢၣ်စၢၤအကစၢ်တဝီဒီး ဖါတံၢ်သရၣ်န့ၣ် အတဝီဒီး ကဘၣ်လဲၤညါဖဲန့ၣ် တၢ်တဲသၢသီကျဲညါနၤဧၢ, သ သၢသီကျဲဘျီဒီး ပှၤလဲၤတုၤနၤ လဲၤတုၤဝဲသရၣ်န့ၣ်ဟံၣ်ခီၣ်ထံးဘျီဒီး အိၣ်နၤ တၢ်တသီၣ်တၢ်တသဲတၢ်မၤဘှဲၣ်ယုၢ် တၢ်မၤဒုးထိၣ်ဖိဆီဖိဒုးအိၣ်မး, ကိးဝဲရၣ်, ဝဲဖါတံၢ်, မၤမနုၤလီၤရၣ်, မၤနီတမံၤဘၣ်ဒီးမရၤလီၤဖိဒိၣ်, ပှၤဖါတံၢ်ဒုးဆ့ၣ်နီၤအီၣ်တဘျုးတၢ်ယါအီၣ်မီအီၣ်ခွါယံလီၤမး, အီမ့ၢ်ဧါ, ဟဲထီၣ်ဝဲဒၣ်, အီမ့ၢ်ဧါ ဒီးမံမံမ့ၢ်လဲၤထီၣ်သကိးနၤပဲနီၤ ဟဲထီၣ်ဟဲထီၣ်, တဲကတၢၢ်ဒီးကၠီဖိလဲၤန့ၣ်လဲၤထီၣ်နၤ လဲၤထီၣ်တုၤလီၤဒီး သရၣ်န့ၣ်ကွၢ် အီဖိဒိၣ်နၤလၢဒ်တဲ, ယၤလဲၣ်, ပှၤဘျဲၤတုၤလီၤဒီး အူဆးလီၤဘၣ်လီၤဝဲဒၣ်သရၣ်န့ၣ် မူးမူးနီၢ်နီၢ်ယလီၤ ယွၤပာ်ကဲဝဲ, ဒီးတၢ်တဲအီၤဖိလီၤဖိဒိၣ် မ့ၢ်နဟဲလၢဖါတံၢ်အီၤမ့ၢ်ဘၣ်မံၤမံၤယၤ, ပှၤတၢ်တဲအီၤဖါတံၢ်, အံၤဒုးပှၤဒီးပာ်ဒ့ၣ်ပာ်ကမၣ်ယၤနီတမံၤတဂ့ၤ ဆိကမိၣ်ဆိကမးယၤနီတမံၤတဂ့ၤ, အဃိန့ၣ် ယဆိကမိၣ်သးယဲ ယအိၣ်လၢယကစၢ်ဒူကစၢ်တဝီဒီး ယအိၣ်ထီၣ်ဘျဲထီၣ်ဘျဲလီၤလံ ယကဃုမၤလိတၢ်ကူၣ်ဘၣ်ကူၣ်သ့တၢ်အူတၢ်ပီနီၣ်တစဲးဖိတမှဲးဖိမ့ၢ် ကသ့ဒီးယၤတၢ်တဲအီၤဖါတံၢ် ဖါတံၢ်န့ၣ် ကျဲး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 သ့ၣ်ညါတၢ်တဲအီၤဖိဒိၣ်, နမ့ၢ်ဘၣ်သးမၤလိနမၤလိသ့လီၤမး ဖါတံၢ်ဒုးမၤလိနၤသ့, ဘၣ်ဆၣ်သနာ်က့တၢ်လၢပှၤမၤလိတၢ်တၢ်အူတၢ်ပီန့ၣ် နကဘၣ်အိၣ်ဒီးနသ့ၣ်စၢ် နကဘၣ်မၤလၢတၢ်ဂ့ၤတၢ်ဝါလီၤ. ပှၤတမၤတၢ်အၢတၢ်သီဘၣ် တၢ်တဲအီၤဖိဒိၣ်, နမ့ၢ်မၤဘၣ်ဖုးတၢ်အၢတၢ်သီလၢတၢ်ဒိၣ်ဒိၣ်မုၢ်မုၢ် နဟးအီၣ်ဘၣ်ဖုးတၢ်သံသိမနၤသံသိယၤန့ၣ်ဒုး ကကုနကဝံနကနၣ်တၢ်ဘၣ်ဖုး, နမၤလီၤဘူးဧါ, မၤလီၤဘူးတၢ်ဒီးဖါတံၢ် ဘၣ်နီတမံၤဘၣ်တၢ်တဲအီၤ တဘျီန့ၣ် စးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် ဝဲအိၣ်ဝဲဒၣ်တရၣ်ဖဲန့ၣ် အိၣ်ဝဲဒၣ်တနံၤဘၣ်တနံၤ တသီဘၣ်တသီ ပှၤခုဖံးခုမၤဂ့ၤမး, ခီၣ်ထံးခီၣ်ဘိန့ၣ် ကဲထီၣ်ပှၤကညီလၢပှၤသူၣ်ဂ့ၤသးဝါဒီတဂၤညါ တၢ်တဲကၠီဖိလဲၣ်န့ၣ်, အိၣ်ဒီးအသရၣ်န့ၣ် အသရၣ်တဘၣ်လိၣ်ဖံးဘၣ်လိၣ်မၤတၢ်နီတမံၤဘၣ် ဟံၣ်ပူၤဃီပူၤန့ၣ် ဒၢးထံဒၢးနိ ပှၤပိာ်မုၣ်တၢ်ဖံးတၢ်မၤမၤကၠီ လၢဃုာ်ပူၤလၢသ့ၣ်ပူၤန့ၣ် မ့ၢ်ဘၣ်မၤန့ၣ် မၤခဲလၢာ်လီၤ တၢ်တဲကၠီဖိလဲၣ်န့ၣ်, အိၣ်ဒီးသရၣ်ဝဲန့ၣ် ပှဲၤထီၣ်ဝဲန့ၣ် ကဘၣ် 4 လါ 5 လါနၤဧၢ, အသရၣ်န့ၣ်ကွၢ်ဒၣ် မ့ၢ်ဘၣ်ဃးလၢသးပျဲၢ်တၢ်ဒ်အိၣ်ဒီးသးဒ်တူၢ်ဆါသးကဲ, တဆိၣ်တၢ်ဘၣ်တထုးတၢ်ဘၣ် ကဲဒၣ်ပှၤကညီလၢတဲတၢ်လိၤလိၤဘျၢဘျၢလီၤနၤဧၢ, တဘျီန့ၣ် အသရၣ်န့ၣ်မၤလိအါထီၣ်ကဒီးတၢ်အူတၢ်ပီန့ၣ် မၤလိ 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 တၢ်တဲကအိၣ်ဝဲသရၣ်န့ၣ် ပှဲၤဒၣ်တနံၣ်နၤ, ပှဲၤတနံၣ်လီၤဒီး တၢ်အူတၢ်ပီဒုးန့ၢ်လၢသရၣ်အိၣ်ဒုးဒီဒူၣ်ဒီထၢညါက့ၤ, တၢ်မၤလၢာ်ဒုးတလၢာ်ဘၣ်နၤ, တၢ်လၢသရၣ်တၢ်အူတၢ်ပီတနီၤနီၤန့ၣ် တၢ်တဲဝဲဒၣ် အတဟ့ၣ်လီၤဝဲအပျဲၢ်န့ၣ်လၢတၢ်အူတၢ်ပီခဲလၢာ်ဘၣ်, မ့ၢ်ဟ့ၣ်လီၤဘၣ်ဖုးခဲလၢာ်ဒီး လၢခံလၢလာ် အပျဲၢ်န့ၣ် မ့ၢ်သ့ၣ်စးဖီၣ်န့ၣ် တၢ်မ့ၢ်က့ၤဂဲၤဒၣ်ဝဲန့ၣ် အဝဲဂဲၤဝဲဒၣ်တနၢၤဘၣ်မး ကကုန့ၣ် အဃိန့ၣ် လၢသနၢၣ်သနၢၣ်န့ၣ် ပာ်တ့ၢ်ဝဲဒၣ်အကွဲးဖးဒိၣ်ဒီးကအိၣ်ခံဖျၢၣ်သၢဖျၢၣ်ယဲနၤဧၢ, မ့ၢ်တဲလၢတၢ်ကတိၤလၢာ်န့ၣ်, ပှၤအိၣ်ဃိန့ၣ် ပှၤတနံၣ်ဘျီဒီး ပှၤ အသရၣ်ကွၢ်ဃီၤခဲ ခဲခဲခဲ တၢ်တဲအီၤကၠီဖိလဲၣ်, အံၤဒ်နဟဲအိၣ်ဒီးဖါတံၢ် နဟဲအိၣ်ဒီးသရၣ်အံၤဒ်ပှဲၤတၢ်တနံၣ်လံ, တၢ်ကူၣ်ဘၣ်ကူၣ်သ့ဒ်နန့ၢ်ထီၣ်ဒီဒူၣ်ဒီထၢလံ တၢ်တဲအီၤ မ့ၢ်လီၤ တၢ်တဲအီၤသရၣ် လၢနဘျုးနဖှိၣ်အဃိန့ၣ်ဒုး ပှၤတၢ်အူတၢ်ပီဒုးသးန့ၢ်ဘၣ်ဒီဒူၣ်ညါ, ကဲ တမံၤမံၤမ့ၢ်မ့ၢ်န့ၣ် မ့ၢ်ဘၣ်ဒ်သိးလၢ ယဲ ကသံၣ်ပံကသံၣ်ကျၢၤမးလီၤကီယၤတၢ်တဲအီၤ, ဟါ ကသံၣ်ပံကသံၣ်ကျၢၤ, ဝံၣ်ကသံၣ်ပံသံၣ်ကျၢၤဒုးနၢ်ဟူလၢအဂ့ၢ်အကျိၤဒီး မ့ၢ်အမၤသးယဲလဲၣ် တၢ်တဲအီၤရၣ် မ့ၢ်တစဲးတမှဲးဖိန့ၣ်စ့ပၠးယၤကသ့ယၤ မ့ၢ်ဘၣ်ဃးလၢကသံၣ်ပံကသံၣ်ကျၢၤတခါန့ၣ် တၢ်တဲအီၤဖိဒိၣ်, တၢ်လၢကသံၣ်ပံကသံၣ်ကျၢၤနဆဲးမ့ၢ်အီၤမံၤန့ၣ် ပှၤကျီနၤတနုာ် ပှၤဆဲးနၤတနုာ်ဘၣ် တၢ်သ့ၣ်တရၢန့ၣ်, နမၤနကလီကီဧါ နမ့ၢ်လီကီဒီးဖါတံၢ်ကဆဲးန့ၢ်နၤ, လီကီဝဲလီကီဝဲတဝဲဒၣ်, တဘျီန့ၣ် အသရၣ်န့ၣ်ဆဲးန့ၢ်ဝဲန့ၣ် ပတဲက့ၤလၢအဖုလီၤ, အသရၣ်န့ၣ်ဆဲးန့ၢ်အီၤကသံၣ်ပံကသံၣ်ကျၢၤဝံၤလီၤဒီး အသရၣ်န့ၣ်ကျီစါပၠးဝဲ ဆဲးစါပၠးဝဲတနုာ်ဘၣ်ဆဲးနၤ, ပှၤကၠီဖိလဲၤဒုးသူၣ်ခုသးခုလံ, တဘျီန့ၣ်တၢ်တဲဝဲဒၣ် အဝဲဘူးထီၣ်ဘူးလီၤလၢကဟဲက့ၤလီၤ တၢ်တဲအီၤရၣ်ဧၢ အံၤဒ်မၤလိတၢ်ကူၣ်ဘၣ်ကူၣ်သ့နအိၣ်ဝံၤလံ ယကက့ၤဒီးလၢယကစၢ်ဒူယကစၢ်တဝီမ့ၢ်နကအဲၣ်ဒိးယၤ, နက့ၤနက့ၤသ့လီၤ တၢ်တဲအီၤဖိဒိၣ် တၢ်မၤနမ့ၢ်က့ၤဒုး ဒ်သိးသးတၢ်ကတိၤန့ၣ်နီၤ သးပ့ၤနီၣ်တဂ့ၤ, မၤလၢတၢ်ဂ့ၤတၢ်ဝါ သူၣ်ကညီၤသးကညီၤညီ အဲၣ်ပှၤလၢနခိၣ်နဃၢၤ, ပှၤကမၤသူၣ်ဒိၣ်သးဖျိးတၢ်နၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် နကဘၣ်ထံသူၣ်ထံသးမ့ၢ်န့ၣ် တၢ်တဲအီၤတၢ်လၢပကဲဒၣ်သရၣ်သမါတၢ်မိၢ်တၢ်ပၢ်အံၤန့ၣ် ပကဘၣ်နၢ်ပၢၢ်ဝဲညီတၢ်တဲအီၤ တဘၣ်တၢ်နီတမံၤဘၣ်. တဘျီန့ၣ်တဲဝဲကတၢၢ်လီၤဒုး အူဆးလီၤဝဲကလီၤထီၣ်ဝဲသရၣ်ဝံၤလီၤ အဝဲဟဲက့ၤဝဲနၤ ဟဲက့ၤဟဲက့ၤတၢ်ဘၢၣ်စၢၤန့ၣ် တၢ်တဲအကစၢ်ဒုးက့ၤတမုာ်ဘၣ်န့ၣ် ကမၤလိအါဘၣ်သးတၢ်ကူၣ်ဘၣ်ကူၣ်သ့တၢ်အူတၢ်ပီန့ၣ် ကမၤပၢၢ်တုၤလၢ ပှၤမၤတနၢၤလၢၤဘၣ်က့န့ၣ်နၤ. တဘျီန့ၣ် ပှၤတဲဒၣ်လၢအဖုၣ်န့ၣ် ဟးမၤလိတၢ်အူတၢ်ပီန့ၣ် လၢသရၣ်လၢအသီအကဲသီခါတအိၣ်က့, သရၣ်လၢအဝဲကဲဒၣ်ပှၤယၤသးဖိတၢ်အူတၢ်ပီလၢအဆူၣ်သ့ၣ်တဖၣ်န့ၣ်အိၣ်က့ ဟးမၤလိဝဲဒၣ်တၢ်အူတၢ်ပီ ဒီးပှၤနီၣ်လီၤတၢ်ဆူးတၢ်ဆါ ပှၤနီၣ်လီၤတၢ်ဝံတၢ်နါတ့ၢ်ပြ့ၣ်ဖိတဃာ် ဒီးတၢ်သ့ၣ်တဖၣ်န့ၣ် ဟးမၤလိန့ၣ် တၢ်တဲဝဲပှဲၤတၢ် 7 နံၣ်နၤဧၢ, ပှၤတူၢ်ဆါသးဒီးတမီၢ်န့ၣ်ညါက့, ပှဲၤထီၣ်ဝဲ 7 နံၣ်ဘျီဒီး တဘျီန့ၣ် အကစၢ်န့ၣ်ဟဲက့ၤနၤ ပာ်လီၤသးဒ်ကက့ၤလၢအကစၢ်ဒူကစၢ်တဝီ ကက့ၤမၤစၢၤက့ၤပှၤဒူဖိတဝီဖိ, ဘၣ်မနုၤတဘျီညါတၢ်ကူၣ်ဘၣ်ကူၣ်သ့ဒီဒူၣ်ဒီထၢလံဒီး ပှၤနၤတဘျီန့ၣ် အဝဲဟဲက့ၤ ဟဲက့ၤတနံၤဘၣ်တနံၤ တသီဘၣ်တသီနၤဧၢ, ဟဲက့ၤဝဲသၢသီတသီန့ၣ် ကဘၣ်ဖဲပှၢ်လၢအအိၣ်လၢအဒူအတဝီတကပၤန့ၣ် ပှၤဖးဒိၣ်ဖဲန့ၣ်တဘ့ၣ်န့ၣ် အဝဲဟဲက့ၤလီၤနၤ, ဟဲက့ၤလီၤတုၤဖဲန့ၣ် လၢတၢ်မဲာ်ညါန့ၣ် ပှၤပၢၢ်ထီၣ်အိၣ်ဃုဂၤနွံဂၤနၤဧၢ, အတၢ်ဟဲ တၢ်ပှ့ၤဒဲး ဖးဒိၣ် ပထၢပထၢ ပှၤပနဲတဃဲၤပနဲတကွၢ်လံနၤဧၢ, ဒီးကျိဒီးဝၣ်ဖဲန့ၣ် ပာ်တကိးခံခိၣ်အံၤနၤ, ဝ့ၢ် တဘျီန့ၣ် အဝဲကွၢ်ဃီၤဘျးဝဲဖုမၤစၢၤဖုနၤဧၢ, ဖုဒုဖုလီၤတၢ်မၤပျံၤဒုတပျံၤဘၣ်, ကွၢ်ပှၤသ့ၣ်တရၢၣ်အံၤတမျးမၢနၤ, ဒီးတၢ်တဲအီၤဖါတံၢ်ဧၢ ကၠီဧၢ တဝဲမၤတ့တၢ်လီၤပသးရ့ဒီး, ဒ်သးတၢ်လဲၤတၢ်က့ၤအိၣ်ဒ် သးကဘၣ်က့ၤလၢသးဒူသးတဝီန့ၣ်, ဟ့ နကဘၣ်က့ၤလၢနဒူနတဝီန့ၣ် ကဲ နတၢ်ထူးတၢ်တီၤနတၢ်မျၢ်ပလဲအိၣ်မနုၤလဲၣ်ဟါ, ကဲ နကျိၣ်ဖိစ့ဖိဧါ မ့ၢ်အိၣ်ဟ့ၣ်ဒုးသး ဝံၤမးနသးပျဲက့ၤနၤ တဲဝဲဒၣ်သးကျိၣ်ဖိစ့ဖိတအိၣ်ဘၣ်မၢ တၢ်တဲအီၤ, နကျိၣ်နစ့တအိၣ်လဲၣ် နကွၢ်လၢနပိာ်အံၤဒီး ဘၣ်ယၤနလဲၤဖံးလဲၤမၤဟဲက့ၤမ့ၢ်ယါ, လဲၤဖံးလဲၤမၤဒ်တမ့ၢ်ဘၣ် သးလဲၤလၢပှၤဒူပှၤတဝီဟဲက့ၤဘၣ်ကျဲလီၤ သးတဝီန့ၣ်အိၣ်လၢန့ၣ်မၢ တၢ်တဲအီၤ, နတဝီတဖျၢၣ်န့ၣ် လဲၤတမျးနၢ်ဝံၤလံတဝဲ ကမၤသံဘၣ်ပှၤညီဖဲန့ၣ်တဂၤဒၣ်, နဆိကမိၣ်ဝဲပကဲတၢ်တမျးမၤသံတဘူၣ်န့ၣ်ဟါ ပှၤတဲကတၢၢ်န့ၣ် မၢလီၤအပျဲၢ်ဖဲန့ၣ် ကဲတၢ်တဲအီၤပျဲၢ်ဖိ, လဲၤထၢန့ၢ်ပှၤထၢတဖျၢၣ်န့ၣ်ထံၣ် ဆဲးကွၢ်ဒ်ကျိၣ်ဖိစ့ဖိဧါ, ဘၣ်ဒီးတဲဖိန့ၣ် ကျိၣ်ဖိစ့ဖိဒီးကပာ်12-30နၤဧၢ, 12-30ဖဲန့ၣ်ဒ် အီၣ်သ့အီသ့ယမၢ ကျဲတရံးခိၣ်ဖးလဲၤထီၣ်က့ၤလီၤန့ၣ်, ပှၤဝဲဆဲးကွၢ်ဝဲဒၣ် ကၠီဖိလဲၤထၢပူၤလီၤဒီး အဝဲထံၣ်ဝဲလၢ စ့ဖဲန့ၣ် အိၣ်20-30 ဖဲခိၣ်ဖၢၣ်ပဝၣ်ဖိဘ့ၣ်န့ၣ်အပူၤန့ၣ် ဘိၣ်ထီၣ်ဃာ်ဝဲဒၣ်, အါ တၢ်တဲဝဲဒၣ်, ပှၤဝဲပှၤလံၣ်ဒၣ်တဝဲဒၣ်, အကျိၣ်အိၣ်အစ့အိၣ်ဒီးတဲလၢတအိၣ်ဘၣ်, ပှၤတမျးခိၣ်န့ၣ် သးပှ့ၤဒီးတၢ်လံနၤဧၢ, ကွၢ်ဃီတၢ်တဲအီၤကဲဖုဒ့ ယၤယကဲဒၣ်တမျးခိၣ်န့ၣ် ယအၢဒီးမးနီၤ, ဘၣ်မနုၤဃိလဲၣ် ပှၤမ့ၢ်တဲယၤလိၤလိၤဘျၢဘျၢန့ၣ် ယဘၣ်သ့ၣ်သ့ၣ်န့ၣ် ယပာ်အိၣ်မူဒံးပှၤညီန့ၣ်, တၢ်မၤထီၣ်ထီလၢနၤတဂၤဒီး နလံၣ်နလီတၢ်ဒီး တၢ်တနံၤညါဒီး နတၢ်အိၣ်မူကတၢၢ်လံတၢ်တဲအီၤ နကဘၣ်သံတီၢ်ဖဲလီၤ တပျဲက့ၤနၤနီတစဲးဘၣ် ပှၢ်နၤတဘျီန့ၣ် ကၠီဖိလၢတၢ်တဲအီၤကၠီ ဖါတံၢ်သုမၤသးယဲန့ၣ်တဂ့ၤသု, သနာ်က့သ့ၣ်သးတအဲၣ်ဒိးမၤဆူးမၤဆါနသုဘၣ်, နတအဲၣ်ဒိးမၤဆူးမၤဆါယဘၣ်မ့ၢ်နပျံၤအမ့ၢ်လဲၣ်ဟါ, ကဲ ပှၤစံဝါလီၤတဝဲ, တၢ်တီဖိန့ၣ် ပှၤပျဲၢ်လူအယၤဃုန့ၣ်ဟဲလီၤလံ, ဟဲလီၤန့ၣ် မၤဒူးမၤဒၢဝဲဒၣ်ကၠီဖိလဲၣ်န့ၣ်, ပှၤဒီးထူတံၢ်ယီၢ်တံၢ်ခးပၢဒီးကၠီခိၣ်ဒဲမဲာ်ထဲးဒ်နခံဂၤယီၢ်ဒီးခီၣ်ညါသးဖဲန့ၣ် ဘၣ်ဂီၢ်ပြးနၤ ပှၤကၠီဖိဂၤန့ၣ် တၢ်တဲအီၤထံသးလဲၤလိၤ ကသံၣ်ဒံးထီလံနၤဧၢ, အလိၤန့ၣ်ဟဲကိၢ်လူၤကိၢ်လီထီၣ်လံနၤ, ကဲ တၢ်တဲအီၤဖါတံၢ်ဧၢ ကၠီသ့ၣ်ဧၢ ဘၣ်လံ, ပှဲၤန့ၣ်ဘၣ်လံ, ပှဲၤန့ၣ်ဘၣ်လံဝဲလဲၣ်, နကိးပသူက့ နတဲတၢ်ကဲတဒု, ပှၤ တပျၢ်ဖိန့ၣ် ပှၤထူတံၢ်ယီၢ်တံၢ်အထံၣ်အထံၣ် ပှၤကစၢ်န့ၣ်သးဟဲဖျိးထီၣ်ဖုရီးနၤ, လၢသးဟဲဖျိးထီၣ်ဖုရီးန့ၣ် ဖးပျဲၢ်ဂဲၤဆၢထၢၣ်ညါရူၤ, လၢဂဲၤဆၢထၢၣ်ရူၤန့ၣ် ဖးပျဲၢ်လါညါန့ၣ် ပှၤသံတၢ်န့ၣ် မဲာ်ထိလံနၤဧၢ ယဲၢ်ဂၤဃုဂၤနွံဂၤမးတဂၤလီၤ ယၤဝဲဒၣ်, ဖးပျဲၢ်ထိဒီးထိမၤဒၢဒီးမၤဒၢ ထိဒီးထိမၤဒၢဒီးမၤဒၢ တပျၢ်ဖဲန့ၣ်တပျၢ်ဖိန့ၣ် ဝ့ၢ် တမျးသ့ၣ်န့ၣ် ကၢၢ်ထံသးနၤဧၢ, ကဲကဲကဲ တၢ်တဲအီၤပျၢ်ဖိ, ပှၤဝဲဒၣ်နထိလၢစုခိၣ်သၣ်ခီၣ်ခိၣ်သၣ်ဒ်ဘၣ်နီၢ်နမ့ၢ်မးတဝဲဒၣ်, ကဲသုဃ့သုကွၢ်မနုၤလဲၣ်ကျီ တကၠီဖိန့ၣ် ပှၤကျီညါဆူးဆါ ဆူးဆါ ဆူးဆါ ဆူးဆါနၤ, ပှၤကျီန့ၣ် ကၠီဖိလဲၤဒ်တၢ်တဲဝဲဒၣ် ကွၢ်ထီၣ်မဲာ်သၣ်အိၣ်လံတက့ၢ်လီၤ. ခိၣ်သၣ်ဃံနံၤန့ၣ် ပှၤကျီလီၤဘၣ် ဖံဘၣ်ခိၣ်န့ၣ် ပှၤကျီဘၣ် ဆ့ကူဆ့ကၤဒီး ညၣ်ပြံညၣ်ပြဲလိာ်ဖျါထီၣ်ခဲန့ၣ် အ့ကွဲးလဲၤလဲၤနၤ, ဝ့ၢ် တမျးသ့ၣ်န့ၣ် ကၠီထံမၤသးနၤဧၢ, ကွၢ်ဒၣ်မ့ၢ်ပှၤတဂၤအံၤဒီး ကျီဒီးဃဲၤမၤတပၢၢ်ဘှဲ တဘၣ်နီၢ်နီၢ်မံၤ ယကွၢ်ညါဘီဒ်လီၤဒီး ဒီးပံကျၢၤမၤတပၢၢ်ဘှဲန့ၣ်ညါ, ဟါ, ဝါ တပျၢ်ဖိန့ၣ် ဖးပျဲၢ်ထုးထီၣ်သ့ၣ်ကျိသ့ၣ်ဒီးန့ၣ် ပညိၣ်န့ၣ်ခးညါကျါ ကျါ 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 ခးတထီၣ်နၤ, ဝဲမ့ၢ်ကၠီဖိဂဲၤ ကၠီဖိလဲၤန့ၣ် ဘၣ်ဖဲန့ၣ် အဝဲကသံၣ်ထီၣ်န့ၣ် ပှံၢ်တၢ်တကၠီဖိန့ၣ် မၤလူၤမၤဒၢဝဲပှၤသ့ၣ်တဖၣ်န့ၣ်, မ့ၢ်ယီၢ်ကၢ်ဝဲကံဧါ ယီၢ်ကၢ်ဝဲခိၣ်ဧါ, မၤသံဒ်တမၤသံဝဲဒံးဘၣ်, ပှၤမၤဝဲဒ်သိးလၢတမျးသ့ၣ်တဖၣ်န့ၣ် အတၢ်တိၢ်နီၣ်အဃိန့ၣ်, ပှၤယါတမျးသ့ၣ်န့ၣ် တၢ်တဲဝဲဒၣ်တပျၢ်ဖိန့ၣ် အတၢ်လီၤအီၣ်ထီၣ်ကိးဂၤဒဲးနၤ, လီၤအီၣ်ထီၣ်ကိးဂၤဒဲးလီၤဒီး ပှၤနၤ ကၠီဖိလဲၤန့ၣ် ဆ့ၣ်နီၤလၢသ့ၣ်ပူၤခိၣ်န့ၣ် ဆ့ၣ်နီၤသးတဖိကူနံၤ ကူနံၤကူနံၤ အိၣ်ခုၣ်လီၤကဘၣ်လီၤအိၣ်လီၤက့ၤဝဲကသံၣ်နၤဧၢ, ကအိၣ်ဒၣ်ဖဲန့ၣ်30ဝဲန့ၣ်နၤ, တဘျီန့ၣ်ကသံၣ်လီၤ ကသံၣ်လီၤလီၤကၠီဖိလဲၤန့ၣ်ဂဲၤထၢၣ်လံ ဖျီတၢ်တဲအီၤကၠီဖါတံၢ်သ့ၣ်, နသုဒွးဘၣ်လံဧါဟါ, တဲသုလၢအမုာ်ဒီးသုတကနၣ်နၤဒီး, တအဲၣ်ဒိးမၤဆူးမၤဆါနသုဘၣ်, တဘျီညါဒ်ဘၣ်ပိာ်လီၤ, သုတကဲဘၣ်တမျးလၢၤဘၣ် သုစုကၢ်ကီၣ်ကၢ်တမီၢ်အံၤဒီး သုတၢ်တိၢ်နီၣ်မ့ၢ်တအိၣ်ဒံးဘၣ်ဒီး မ့ၢ်တိၢ်ဒီးနသုလၢခံတဘျီဒီး, ဘၣ်ထုးက့ၤသုသးသမူလီၤ သုသ့ၣ်ရၢၢ်, သုအိၣ်မူလၢဟီၣ်ခိၣ်ချၢဒီး တမ့ၢ်သုကမၤတၢ်ဂ့ၤတၢ်ဝါဒီး မ့ၢ် မ့ၢ်တမၤတၢ်ဂ့ၤတၢ်ဝါဒီး ဟးမၤကီမၤခဲအီၣ်ညါတဂ့ၤသၢ, နသုဟးတမျၢ်ညီ နသုဟးဃုာ်တၢ်, ဟးမၤသူအမၤသံဝဲညီ ဟးမၤဆူးမၤဆါဝဲညီ, သုဆိကမိၣ်ဘၣ်ယလီၤဟါ, တၢ်လၢပှၤကန့ၢ်ကျိၣ်န့ၢ်စ့တဘၣ်ဘၣ် တမ့ၢ်လၢတၢ်ညီဘၣ်, တဲကတၢၢ်နမၤထီၣ်လၢခံတဘျီနီၤ, ပှၤအဝဲတဲကတၢၢ်ဝဲန့ၣ် ကွၢ်ဟ့ၣ်ဒၣ်ပှၤသ့ၣ်တဖၣ်န့ၣ်မဲာ်သၣ်ထံၣ် ပှၤသ့ၣ်တဖၣ်န့ၣ် ကွၢ်မဲာ်သၣ်တဘူၣ်နီတဂၤဒီး တဘျီန့ၣ် ကၠီဖိလဲၤန့ၣ် ဟဲက့ၤဝဲန့ၣ်, ဟဲက့ၤ, ဟဲက့ၤ ဟဲက့ၤ ဟဲက့ၤတုၤလၢအကစၢ်ဒူကစၢ်တဝီလီၤဒ်န့ၣ်, ပှၤဟဲက့ၤလီၤတုၤဖဲဒူပူၤတဝီပူၤန့ၣ် ပှၤထံၣ်ဒီးနၤဧၢ, ဖိလီၤဖိဒိၣ်, နၤကၠီဖိလဲၤဧါတၢ်တဲအီၤ, လီၤဃးလၢထံၣ်ဘၣ်နၤဘျီဖိလီၤ, တဲယၤကၠီဖိလဲၤမၢတၢ်တဲအီၤ မုၢ်ဂၤသ့ၣ်ဖါတံၢ်သ့ၣ်, ကၠီဖိလဲၤလၢ ဒီးတၢ်တဲအီၤဖိဒိၣ်တၢ်လီၤမၢ်ညါ ပဲာ်တၢ်ဃုလါနွံလါ, တဘျီန့ၣ် မၤဘၣ်ဒိတၢ် တၢ်လဲၤတၢ်က့ၤအိၣ်တၢ်ဖံးတၢ်မၤအိၣ်မး, တဘျီန့ၣ်က့ၤဝဲလၢအတီၤဒဲန့ၣ်, က့ၤဝဲလၢအတီၤဒဲန့ၣ် တၢ်တဲဝဲဒၣ်, အတၢ်လီၤဃးဒီးအဒဲတဖျၢၣ်ပှၤတအိၣ်နီတဂၤဘၣ်, ဘၣ်ဃးလၢဒဲခီၣ်ထံးမနၤခီၣ်ထံးဒ်သ့ၣ်လၣ်အူဝဲလၣ်အူအိၣ်ဒံးအဝဲတခွဲပျီဘၣ်နၤဧၢ, က့ၤထီၣ်ဝဲဟံၣ်ခီၣ်ထံးလီၤဒီးကိးဝဲခွါ ဝဲခွါ, ကိးကၠိထီၣ်ဖဲန့ၣ် ခံထံၣ်သၢထံၣ်လီၤဒီး ဖါတံၢ်အိၣ်ဒီးတဂၤက့ၤ, တၢ်န့ၣ်ဘၣ်ဒီးလဲၤဃုအီၣ်ဃးတၢ်လၢပှၢ်ပူၤ တၢ်ဒိးတၢ်လၣ်ဟဲက့ၤဘၣ်ကျဲ, ကွၢ်ဒီးဝဲပှၤကိးကၠိထီၣ်လၢဟံၣ်ပူၤတၢ်, ကိးဝဲဖိဒိၣ်, ဒီးကိးမၤလီၤတံၢ်ဒဲး, ယဲတကိးခွါယၤ တအိၣ်ယၤတဲဝဲ, ပှၤတၢ်တဲအီၤဖိဒိၣ်ဧၢ, မ့ၢ်ဘၣ်ဃးလၢနတကိးခွါဒီးတၢ်တအိၣ်မူလၢၤဘၣ်, အတၢ်သံလံ, တၢ်တဲအီၤ, ဟါ, ဒီးတကိးခွါသံလၢကျဲဒ်လီၤ တၢ်တဲအီၤဖါတံၢ်, သ့ၣ်ညါဘၣ်တဲဝဲလၢမဟါတဟါန့ၣ်, တမျၢ်တဖှဲးန့ၣ် အိၣ်ဃုဂၤနွံဂၤတဲဝဲဒၣ်, ဟဲလီၤတမျၢ်ဒၣ်ပှၤဒူဖိတဝီဖိဝံၤတဘျီဒီး, ကမၤတရီတပါဝဲပှၤပိာ်မုၣ်ပိာ်မၢၤန့ၣ်, ဒီးနတကိးခွါတဂၤန့ၣ်ဒီး, တၢ်တမ့ၢ်လၢအိၣ်ဒီးတၢ်ဂ့ၤတၢ်ဝါအိၣ်ယံၤဘၣ်, ဘၣ်ဆၣ်သနာ်က့ဒီးပှၤမၤပိာ်မုၣ်ပိာ်မၢၤန့ၣ် ကွၢ်တမုာ်ဘၣ် လဲၤပြဲးဝဲဒၣ်ဘျီဒီး အဘျီအဘျီန့ၣ် တမျၢ်ခိၣ်န့ၣ် ကွၢ်တမုာ်ဒီးပှၤမၤသံအီၤလံ, တၢ်မုာ်ခါခါဒ်ပဆးမသၣ်အိၣ်ဒီးဝံၤလံမး တၢ်တဲအီၤ အဝဲကွၢ်ထံကွၢ်ဆးဝဲဒၣ် ကၠီဖိလဲၣ်န့ၣ် တၢ်တဲအီၤဖိဒိၣ်, ဒီးနရၤလီၤဃးလၢထံၣ်မးနဘျီဖဲလဲၣ် ပှၤကိးနမံၤသၣ်ယလီၤဒ်တဲ, ဒီးယၤဖါတံၢ်န့ၣ် ကွၢ်နီၣ်ယၤတဘၣ်အီၤ ကၠီဖိလဲၣ်, ဟါ ကၠီဖိလဲၣ်လၢ, ဒီးဖိဒိၣ်နလီၤမၢ်ပ့ၤမးဒ်တဲ လီၤမၢ်ပ့ၤမး တၢ်တဲအီၤဖါတံၢ်, ဝဲတဘျီန့ၣ် ဖါတံၢ်န့ၣ်တဲကတၢၢ်ဒီးဖါတံၢ်က့ၤ, ဘျီန့ၣ်ကၠီဖိလဲၣ်န့ၣ် က့ၤထီၣ်ဝဲဟံၣ်ပူၤန့ၣ်, သူၣ်တမုာ်သးတမုာ်အသးအ့န့ၣ်ထီၣ်ဝဲဒၣ်တမျၢ်တဖှဲး, ယမ့ၢ်သ့ၣ်ညါဆိလၢမၤသံဒၣ် ယတကိးယဲဒီး ပှၤနွံဂၤန့ၣ် ယမၤသံလၢထးထီၣ်ဝဲဒၣ် ဒၣ်ဝဲ မ့ၢ်တိၢ်ဒီးနီၢ်လၢနီၢ်လီၢ်ခံနီတဘျီဒီး မ့ၢ်ပှၤသၢန့ၣ်ဒီး ကဘၣ်က့ၤဒၣ်လၢလွံၢ်ဖျၢၣ်တထးတၢ်ဟီနၤဧၢ, အိၣ်နၤတဘျီန့ၣ် အကစၢ်အိၣ်ကဒီးဖဲအကစၢ်ဒူအကစၢ်တဝီန့ၣ် အိၣ်ဒီးဖဲန့ၣ်တနံၤဘၣ်တနံၤတသီဘၣ်တသီ အတၢ်အူတၢ်ပီဒီး ပမ့ၢ်ဘၣ်ထိၣ်သတြီၤသရၣ်ဒီး သရၣ်တၢ်အူတၢ်ပီဖးဒိၣ်ဒီတဂၤညါ, တၢ်မၤအိၣ်လၢတၢ်ဆီၣ်လီၤသး မၤတၢ်ဂ့ၤတၢ်ဝါဒီးအသရၣ်အသိၣ်အသီန့ၣ်လီၤ. မၤအီၣ်ဒီးဃုာ်မၤအီၣ်ဒီးသံးဒ်သိးလၢညါပူၤကွံာ်န့ၣ်, တဘျီန့ၣ်အိၣ်ကဒီးဖဲန့ၣ်တနွံ, အိၣ်ဒီးဖဲန့ၣ်တနွံဘျီဒီး ပှၢ်ဖဲတၢ်တနံၤန့ၣ် ဖဲဒူပူၤတဝီပူၤန့ၣ် တၢ်ကဲထီၣ်ဒီးသးယဲနၤဧၢ, ဒီးပှၤ ဒီးတကိးခံန့ၣ်ခံအီၤဒီးက့ၤ ဖါတံၢ်ခံန့ၣ် ဘၣ်လၢအီသံးန့ၣ် ဘၣ်ဒီးမဲာ်မူအံၣ်လိာ်သးနၤဧၢ, ပှၤပြဲးတဘူၣ်ဒီး ဒီးဃ့တကွၢ်ဖဲန့ၣ်, တဘျီဒီးဘၣ်ဒီးကၠီဖိလဲၣ်န့ၣ် ဟဲက့ၤဘၣ်လၢကျဲယဲ, ဒီးဘျီတၢ်တဲအီၤဖါတံၢ်သ့ၣ်မုၢ်ဂၤသ့ၣ်, သီၣ်ပလၢပၢ်လီၢ်ဖျီၣ်, ပှၤမုၢ်လံမုၢ်ပှၢ်တနီၤနီၤ တၢ်တဲအီၤဖိဒိၣ်ဧၢ လဲၤမၤဘိရ့တဝဲ, ပှၤအီသံးဖိခံဂၤန့ၣ် အီသံးဒ်သိးသိးဒီး အ့ၣ်လိာ်သးကျီသးလၢဃ့လၢကွၢ်ဒီးကျဲတဝဲ လဲၤမၤဘိရ့တဝဲ, ပှၤကကျီမးနၤ, ကၠီဖိလဲၤကွၢ်ထံလၢဖါတံၢ်လဲၣ်န့ၣ်ခံဂၤန့ၣ် ဒီးဘျီတၢ်တဲအီၤဖါတံၢ်, နသုအီသံးအီမ့ၤဒီး မ့ၢ်မူဒီးမံၤလၢတဂၤလၢလီၢ်တဂၤလၢကျဲဒီး, ဒီးနတၢ်အံၤဒီးဖျီၣ် သုအ့ၣ်လိာ်ဆိးက့လိာ်သးတကးဘၣ် သုမၤလၢဃဲၤလၢကွၢ်န့ၣ် နဆိကမိၣ်သု, ဆိကမိၣ်ဒီး သုတၢ်ဆိကမိၣ်န့ၣ်ဘၣ်လဲၤသံဒီးဧါ, ပှၤကွၢ်ဝဲဟဲဖိဒိၣ်, နဘၣ်လိၣ်တဲတဲစှၤဒီးဒ်တဲ, တၢ်ဂ့ၢ်တၢ်ကျိၤတဘၣ်ဆဲးဃါနၤဘၣ်, ကဒိၣ်ဖုတဂၤအံၤဒီး, လၢအိၣ်တနံၤန့ၣ်တဲဝဲဒၣ်, အတၢ်မူၤသ့ဝံၤန့ၣ် ဘၣ်သးမံဘၣ်သးဂဲၤက့ၤမံလၢယမါကပၤတဲဝဲ, အဖိဒိၣ်ဒိၣ်ဖုန့ၣ် တၢ်တဲအီၤသ့ၣ်ညါ, ပတနီၣ်သးယဲ, ပမံဒ်ပမံဒ်ကပၤဒီးမံဘၣ်ယဲဒီး, တမ့ၢ်ပတမၤကမူၤမၤကမၣ်မး တလၢစုတလၢခိၣ်နီတမံၤဒၣ် ပမူပတနီၣ်သး, ဟ့ၣ်တနီၣ်သူၣ်နီၣ်သးရ့ ယမ့ၢ်မံလၢနမါကပၤနအဲၣ်ယၤတဲဝဲ ဝဲအံၤဒီးလၢမါဃိဒီး, ပှၤကကျီလိာ်သးန့ၣ်နၤ ကကျီဒီးလၢကျီလၢကျါန့ၣ် အစံးဆူၣ်န့ၣ်ဆူၣ်ယဲ ဘၣ်ဒီးလၢကျီလၢကျါကမၤပျံၤသးယဲန့ၣ်ဒီး, တၢ်မၤပှၤမုၢ်လံၤမုၢ်ပှၢ်ဖိဒံဖိသၣ်ဒံပှၤပျံၤယဲ, တဘျီန့ၣ်ကၠီဖိလဲၤဃီၤပြီပြီပြီကၠီဖိလဲၤန့ၣ် ကဲ, တၢ်တဲအီၤဖါတံၢ်ပှဲၤန့ၣ်မးလံ ပှဲၤန့ၣ်မးလံ, တမံၤမံၤတမံၤမံၤအ့ၣ်လိာ်သးဆၢက့လိာ်သးရ့ သုကွၢ်ဒ်သုခိၣ်သုဃၢၤန့ၣ်, ပှၤကွၢ်ထံသုဒီဒူၣ်ဒီထၢညါမ့ၢ်သုတမဲာ်ဆါဟီၣ်ကၠါယၤ ဟါ မဲာ်ဆါဟီၣ်ကၠါဘၣ်တဲဝဲဒၣ်, မ့ၢ်ဘၣ်ဃးလၢနမါပှၤမ့ၢ်မၤယဲန့ၣ်မး, အဝဲတဲယဲန့ၣ်ထံၣ်န့ၣ် ကၠီဖိလဲၤန့ၣ် အခိၣ်နူာ်ပူၤန့ၣ်, က့ၤနီၣ်ဘၣ်ဒီးလၢအဖိသၣ်မုၣ်အဂ့ၢ်အကျိၤဖဲန့ၣ်တစဲးဝဲနၤ, တဘျီန့ၣ် အဝဲဟဲကိၣ်လိာ်လီၤနၤ, ကိၣ်လိာ်ဝဲတစဲးလီၤဒီး အဝဲထ့က့ၤသးနၤဧၢ, ထ့က့ၤသးကယီကယီဂုာ်ကျဲးစၢး, သးပ့ၤနီၣ်က့ၤဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်, ကဲကဲကဲ တၢ်တဲအီၤဖါတံၢ် ပှဲၤန့ၣ်ဘၣ်လံ ပှဲၤန့ၣ်ဘၣ်လံ. တဘျီန့ၣ် ကၠီဖိလဲၤန့ၣ် လဲၤတဘျ့ဖီၣ်န့ၢ်အဃဲဒီး လၢတဘျ့ဖီၣ်ဖီၣ်တချုးဒီး လၢလီၢ်ခံဂၤန့ၣ် တၢ်တဲအီၤဖးဒိၣ်, ထိၣ်တံၢ်ဝဲဒၣ်ကၠီဖိလဲၤန့ၣ် ကၠီဖိဒီးတချုးထၢၣ်လီၤအီၣ်ကြးညါပူၤ, လၢလီၤအီၣ်ကြးပူၤန့ၣ်, ပှၤလဲၤယီၢ်လီၤန့ၣ်ခံဂၤန့ၣ်, ပှၤက့ၤအိၣ်ဃူဒါဒီး က့ၤယါဒီးလၢကၠီဖိလဲၤဒီး ကၠီဖိလဲၤန့ၣ် ဂဲၤထၢၣ်တပျၢ်ဖိန့ၣ် ပှၤကၠီဖိလဲၤန့ၣ် တဘျ့ဒဲမဲာ်သၣ်ဖဲန့ၣ် တဂၤထံၣ်ခံထံၣ် တထိတၢ်ဘၣ်, ဒဲဝဲဒ်သိးတၢ်ကနီၣ်သူၣ်နီၣ်သးန့ၣ်, ဘၣ်ဆၣ်သနာ်က့ဒီး လၢန့ၣ်ခံဂၤဘၣ်ဒီး လါသယဲယဲလီၤ ပှၤဖံလူၤကူာ်, ပှၤဒဲမဲာ်သၣ်သ့ၣ်န့ၣ် အစှၤဘၣ်ဆ့နၤဧၢ, ဝါ အပဲာ်အါပဲာ်အါ ပှၤဒဲမဲာ်သၣ်ကိၢ်လိာ်လီၤ, ဖးပျဲၢ်ကျီမုာ်ဝဲဒၣ် ကၠီဖိလဲၤဒီးဃဲၤဝဲန့ၣ်တဂၤတထံၣ်, ဝ့ၢ်ပှၤဒူဖိတဝီ ဟ့ မၤယဲန့ၣ်တဂ့ၤ ဖိဒိၣ် လၢပှၤကတဲဒိၣ်ဖုဒီး, ဖးပျဲၢ်လါန့ၣ်ညါဖံဘၣ်ခိၣ်တဂၤတထံၣ်န့ၣ် ဆီဆီ ဆီဆီလီၤန့ၣ်, ဝါ ကၠီဖိလဲၤဒီးပဝံၢ်ထီၣ်တၢ်ကသ့ၣ်ထီၣ်နၤဧၢ, ဘျီန့ၣ် ဖးပျဲၢ်ဖီညါညါဆ့ကွၢ်ညါကွၢ် လိၤဒုးတၢ်တဲဝဲဒၣ်ကံၢ်ဃ့ပြးနၤဖဲန့ၣ်, ဝါမ့ၤသီမးဟ့ယိ တၢ်တဲအီၤဖါတံၢ်, နသုခံဂၤဒီး ယတဲနသုလၢအမုာ်လၢအခုၣ်ဒီး မ့ၢ်သုတကနၣ်အံၤကျီတဒံး, ကျီနီၤ, ကျီနသုသးမုာ်န့ၣ် ကျီမ့ၢ်ဝံၤဒီး, ဘၣ်က့ၤယကလဲၤဒီး သုတဘၣ်လိၣ်တဲအါယၤတၢ်နီတမံၤတဂ့ၤအီၤ, သုတဘၣ်လိၣ်တဲလၢယသူၣ်က့ၣ်သးကါတဂ့ၤ ဝဲလဲၤနၤဝဲပှံၢ်တၢ်တပှၢ်တၢၢ်ဘျီဒီး, ဖါတံၢ်လံန့ၣ်ခံဂၤန့ၣ် အဝဲကျီဝဲတဂၤတထံၣ်န့ၣ် ဖုငုၢ်န့ၣ်ကျီလၢလၢဒၢဒီး, ကွၢ်ဝဲဒၣ်ပရၤဖံဘၣ်ခိၣ်, အသွံၣ်တလီၤကၠီၤနီတိၣ်ဒီး အတၢ်ပနုာ်ထီၣ်ဂီၤ ခဲန့ၣ်ခံဘိန့ၣ်, ဖါတံၢ်ခံဂၤန့ၣ်မ့ၢ်တပှၢ်ထီၣ်ကၠီဒီး, ကွၢ်သးမဲာ်သၣ်ကလံၤကျါကလံၤဝ့ၢ်, ဆိကမိၣ်တၢ်လၢဖိသၣ်တဂၤဒီး လီၤမၢ်တတီၤဖိဒီးဟဲက့ၤအၢပံကျိၤဒီးလံ, အလၢက ဖိဒိၣ်, ဝါနၤ, တမံၤမံၤတမံၤမံၤနဝံသးစူၤလီၤ နမ့ၢ်ဖါတံၢ်ခံဂၤဒီး, ပမ့ၢ်အီသံးလၢခံလၢလာ် ပတအ့ၣ်လိာ်ဆိးက့လိာ်ပသးလၢၤဘၣ်နၤ အဝဲထုးက့ၤလုၢ်ကဖီလီၤဖိ, ပှၤတဲမုာ်က့ၤဘျီဒီး လၢန့ၣ်အသးလီၤညီယနၤ ဒီးဖျီ, ဖုငုၢ်တဲ, နသုလဲၤလိၤဒီးသုနၢ်ပူၤနၢ်တ့ၤဒီးသုတကနၣ်တၢ်ဒီး ဖျီကျီသု, ယမၢနသုကျီသုတကျီဘၣ် ဘၣ်ကျီနသုဃီဧါ. မၤဖါတံၢ်န့ၣ်တၢ် ဖိဒိၣ်နလဲၤကျီလီၤဒီးပသံဝဲသ့ၣ်တံၢ်တဲ, ပှၤကကျီနၤနကသံဒီးသုသံညါလၢနသးဒီး ဘၣ်လီၤသုဘၣ်ကျီယၤလၢဃဲန့ၣ်ဧါ. ပှၤလဲၤဆဲးဒူဆဲးကိးထီၣ်သးလၢပှၤမုၢ်လံၤမုၢ်ပှၢ်တၢ်ကျါန့ၣ် အိၣ်ညါဘှ့ပြါ, ဖါတံၢ်ခံဂၤန့ၣ် ပှၤချံးလီၤခီလံ ဒၢးဘံၣ်ယိၤပှၤဖိဒိၣ် ဝံသးစူၤလီၤမၤဖါတံၢ်လၢတဂ့ၤ, ဖါတံၢ်သံးတပှၢ်ထီၣ်လၢကၠီလံ လၢခံလၢလာ်ဒီးဖါတံၢ်တမၤလီၤကဲ, မ့ၢ်မၤယဲၢ်တလိၣ်ကျီဖါတံၢ်ဘၣ်, မ့ၢ်ဖါတံၢ်ခံဂၤဒီး ပကဖျးက့ၤသံးတဲာ်တဲာ်လီၤ ပတအိၣ်နီတဘျီဘၣ်တဝဲဒၣ် လီၤတံၢ်နီၤ ယမ့ၢ်ထံၣ်နသုအီသံးလၢခံနီတဘျီမး ဟါ, ဘၣ်မၤနသုယလဲၣ်. မ့ၢ်ထံၣ်အီဒီးလၢခံတဘျီန့ၣ် ကွၢ်ဖဲနမၤဘၣ်န့ၣ် တၢ်တဲအီၤဖိဒိၣ် နကတီၢ်ဒ်သိးကျီၢ်တီၢ်ဒ်သိးပနၢ်ဒီး ကွၢ်ဖဲနမၤဘၣ်န့ၣ်, တၢ်မၤဒုးကျီဖါတံၢ်တဂ့ၤ, ဖါတံၢ်ကမၣ်ဘၣ်လံ တၢ်တဲအီၤဖိဒိၣ်, လၢခံလၢလာ်န့ၣ် ဖါတံၢ်တမၤလၢၤဘၣ်, တံၢ်ဒဲအံၤဒီးဖါတံၢ်ကအိၣ်မူထီၣ်က့ၤလၢအဂ့ၤလၢအဝါ ကွၢ်ဝဲဒီပုၢ် မ့ၢ်ယၤဒီပုၢ်, အဝဲဖီၣ်ဟုသးဃဲ, ဖီၣ်ဟုနီၤ, လီၤတံၢ်နီၤ တၢ်တဲအီၤ လီၤတံၢ်, တဘျီတဲတၢ် ကဲကဲက့ၤပာ်က့ၤသုဃဲၤသုကွၢ်န့ၣ် ဃ့ဝံသးစူၤက့ၤပှၤကညီလၢသုခိၣ်သုဃၢၤန့ၣ် သုမၤတၢထီၣ်တၢလီၤတၢ်န့ၣ် ဖိဒံဖိသၣ်ဖုးသံပျီၢ်သံလၢာ်ကၠီလံ. ပှၤသ့ၣ်ဖိခံဂၤန့ၣ် ဃ့ဝံသးစူၤ, မုၢ်ဝဲနာ်က့ဘၣ်ဃ့ဝံသးစူၤ, ကွၢ်ဒီးကဲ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  မုၢ်အဖါတံၢ်သ့ၣ်ဧၢ, ပုၢ်သ့ၣ်ဝဲၢ်သ့ၣ် ဒိၣ်မုၢ်ပှၢ်ဒိၣ်ဖုပှၢ် ဝံသးစူၤလီၤလၢမၤပျံၤမၤဖုးအီၤနသုန့ၣ် အအံၤ စးထီၣ်မုၢ်တနံၤန့ၣ်ခါဆူညါန့ၣ် မ့ၢ်ယၤလၢယဒိၣ်ဖုယဲန့ၣ် ပကအိၣ်ဂ့ၤ ပကအိၣ်ဝါက့ၤ ပကမၤလၢဖယါတယါလီၤ, ပတမၤထီၣ်မံမၤထီၣ်သၣ်မၤတၢထီၣ်တၢလီၤတၢ်လၢၤဘၣ်, ဝံသးစူၤတဖျၢၣ်န့ၣ် ပတၢ်ကမၣ်နီၤ, ပှၤဖျဲဝဲဒၣ်စံလီၤနၤဧၢ, မ့ၢ်ဘၣ်ဃးလၢကၠီဖိလဲၣ်န့ၣ် ကွၢ်ဃီတဘျီန့ၣ် အဝဲဟဲက့ၤန့ၣ် ဝ့ၢ်ပှၤမုၢ်လံၤမုၢ်ပှၢ် ပှၤဒူဖိတဝီဖိကွၢ်ထွဲမၤခံတဂၤ တဂၤတဂၤနၤဧၢ, ဖိဒိၣ်တဂၤဒီးဘၣ်ပိာ်နၤထံဆးနီၤ အိၣ်လၢပဒူပူၤတဝီပူၤဒီး ပှၤပံပှၤကျၢၤမူနီၢ်ဒီး အဝဲမ့ၢ်ဟဲက့ၤတုၤဆိတမျးမ့ၢ်သ့ၣ်တဖၣ်န့ၣ် ဘၣ်လၢမ့ၢ်ဟဲတမျးဒီး တမျးသ့ၣ်ဒီးက့ၤခီလီၤတအိၣ်ဘျုးဂၤညါဒီး မ့ၢ်ကၠီဖိလဲၣ်န့ၣ် ထွဲဒီးခီဝဲဟဲက့ၤဟဲက့ၤလၢကျဲန့ၣ် မူလံ မူလံ မူလံ, နီၢ်ကီၢ်ကီၢ်န့ၣ် တမ့ၢ်လၢအဲၣ်ဒိးကျီက့ၤဝဲဖါတံၢ်ခံဂၤန့ၣ်ဘၣ်, ဆီပျံၤဝဲဒ်သိးဖါတံၢ်န့ၣ်ကပျံၤလီၤ, ဆီပျံၤဒၣ်တၢ်ပှၤမဲာ်သၣ်ပာ်သးလံတက့ၢ်လီၤန့ၣ် ဖါတံၢ်ခံဂၤန့ၣ် ကလၤဘိၣ်ထွဲဒၣ်လၢ ထွဲတမှံဒီးလၢကစၢ်မိၢ်ပှၢ်ပူၤဒီး ပှၤကၠီဖိလဲၣ်န့ၣ် ဟဲက့ၤ ဟဲက့ၤအိၣ်ဒီးဖဲအကစၢ်ဒူကစၢ်တဝီန့ၣ် တၢ်ဒီးကပှၤတလါ ကဘၣ်လၢလါပှဲၤနၤဧၢ, ကဘၣ်ဒီးဖဲလါပှဲၤန့ၣ် တၢ်တနံၣ်န့ၣ် အဝဲသ့ၣ်သ့ၣ်အကစၢ်ဒူကစၢ်တဝီန့ၣ် တၢ်တဲဝဲဒၣ် ဘၣ်ဒီးလၢပှၤမၤဘူၣ်မၤဘါ ဒီးက့နၤဧၢ ပှၤဂဲၤစး တဘျီန့ၣ် ပှၤဒူဖိတဝီဖိန့ၣ် အိၣ်လၢအယံၤဟဲအိၣ်လၢအဘိဟဲနၤဧၢ, ပိာ်မုၣ်ပိာ်မၢၤ ပိာ်တၢၣ်ပိာ်ခွါ ဖိလံၤဖိပှၢ် ဖိဒံဖိသၣ် ပှၤဒီဒူၣ်ဒီထၢ ပှၤဟဲသူၣ်ဖှံသးဖှံ မ့မ့ၢ်လၢကၠီဖိလဲၣ်ဒီးအီလုၢ်ထံလုၢ်နိဝဲန့ၣ် လဲၤဝဲလၢပှၤသီန့ၣ် လဲၤဝဲဒၣ်တဂၤလီၤ, တမူတကိးဒုးတအိၣ်ယံၤဘၣ်. ဘၣ်ဒီးတရ့တုၤရ့သကိးအါယံၤဘၣ် လၢကစၢ်တၢ်ဖံးတၢ်မၤန့ၣ် တၢ်မၤပှၤဒူဖိတဝီဖိအါတက့ၢ်လၢပှၤအဲၣ်ဘၣ်လီၤ ဘၣ်မနုၤအဃိလဲၣ်, အအိၣ်တၢ်ဖဲဒူပူၤတဝီပူၤ အပံအကျၢၤတၢ်သ့တၢ်ဘၣ်နာ်က့သ့ၣ်တမၤတၢထီၣ်တၢလီၤတၢ်ဘၣ်, မ့ၢ်သ့မ့ၢ်ဘၣ်န့ၣ် မၤစၢၤဒံးပှၤဒူဖိတဝီဖိဒံး. တဘျီန့ၣ် အဝဲဟးလူၤကစၢ်ကွၢ်တၢ်ယၢ်ဟီ, ယၢ်ဟီ ယၢ်ဟီလၢဘူၣ်ပူၤလၢပှဲၤပူၤနၤဧၢ, အီနၤ ပကတဲမးပှၤအိၣ်ကဒီးတဖှဲးယဲနၤဧၢ, ကအိၣ်နွံဂၤဃိးဂၤနၤ, တၢ်မၤအဝဲသ့ၣ်တဖှဲးန့ၣ် အိၣ်တၢ်လၢတဝီကၢ်ဃၢၤ ဟဲသူၣ်ဖှံသးဖှံ ဟဲဟးလၢဘူၣ်ပူၤလၢပှဲၤပူၤလီၤ. ပှၤတဖှဲးန့ၣ် မ့ၢ်တဲဒ်သိးလၢခံခါဒီး ကဘၣ်ဒ်သိးနၢ်လ့ဃ့ဘှံးမဲာ်တကၠိကၠိယၤဒီး, ပှၤဒူပှၤကိးဒီး, ပှၤသ့ၣ်တဖၣ်နာ်က့သ့ၣ် ဟးထီၣ်ဟးလီၤန့ၣ် တၢ်တဲဒၣ် တမ့ၢ်ဟးယိယိဘၣ်, မ့ၢ်လၢညါန့ၣ်မ့ၢ်အိၣ်တအိၣ်ဒ်တဲဘၣ်ဘၣ်, တၢ်မၤတၢ်တဲလၢအိၣ်ယဲန့ၣ် ဘၣ်တဲဝဲယဲန့ၣ်, တနီၤနီၤန့ၣ် တၢ်တဲအဝဲဟးဝဲဒၣ်န့ၣ်, အယီၢ်ဒ့လိၤန့ၣ် အတၢ်ပာ်ဒီးဒီတနီၤယဲ တနီၤနီၤန့ၣ် အတၢ်ဟးကၠီၤနီၣ်ဆိဒ်ကျိဒံးနၤ, ကျိန့ၣ် တၢ်တဲဒ်သိးဝဲကျိပဲပျိန့ၣ်, တဘျီတခီၣ်မ့ၢ်ဟဲလီၤလၢဘူၣ်ပူၤပှဲၤပူၤ တၢ်ပှၤဟးလၢဘူၣ်ပူၤပှဲၤပူၤန့ၣ်, တထံၣ်လၢပှၤဟးကၠီၤကျိကၠီၤဝၣ် ကၠီၤဃ့ကၠီၤကွၢ် တၢ်ပှၤဟးသူၣ်ဖှံသးဖှံ, အဝဲသ့ၣ်သ့ၣ်တဖှဲးန့ၣ် ဟးကၠီၤဒီးဒီဖဲယီၢ်ဒ့လိၤန့ၣ် ဒီပနဲၣ်ဖဲန့ၣ် ဒီဖုဖုန့ၣ်တဂၤတဘ့ၣ်, တနီၤနီၤကျိန့ၣ် ပာ်ခံခိၣ်အသၢခိၣ်ညါယဲ, ပှၤမ့ၢ်သံကွၢ်ဒီးဖျီၣ်ဖိဒိၣ် နသုဟးလၢဘူၣ်ပူၤလၢပှဲၤပူၤ ဒၢဃဲၤဒၢကွၢ်ဒၢ ကျိဖိပှၢ်ဖိနၤလီၤ. ပှၤတဲပလဲၤဝဲဒၣ်လၢ ပဟးဃုအီၣ်ဃးဒၣ်လၢတၢ်ဘၢၣ်စၢၤ ပဟဲက့ၤဘၣ်ကျဲ တဲဒီးဝဲယဲန့ၣ်သ့ယဲနၤဧၢ. တဘျီန့ၣ် ပှၤဒူဖိတဝီဖိတတဲအါယံၤဘၣ်, တၢ်ပှၤတအ့ၣ်လိာ်ဆိးက့လိာ်သးကီကျီ, တဘျီန့ၣ် တၢ်တဲဒၣ်မ့ၢ်ဘၣ်ဃးလၢကၠီဖိလၢ်န့ၣ် ဟးလူၤစၢ်ကွၢ်တၢ်ယၢ်ဃီ, ယၢ်ဃီ ယၢ်ဃီ, အတၢ်န့ၣ်တၢ်တဲဒၣ် ဘၣ်ကဒီးလၢနၢ်လ့ဘှံးမဲာ်တဖှဲးန့ၣ်ဒ်န့ၣ်, အဝဲဆ့ၣ်နီၤအီၣ်ဝဲဒၣ်ခီနီ, ကအီၣ်ဝဲဒၣ်တၢ်လၢဘူၣ်ပူၤပှဲၤပူၤ ကပှ့ၤအီၣ်ပှ့ၤအီတၢ်တကၠိကၠိယၤဒီး, တဘျီန့ၣ် ကၠီဖိလဲၣ်န့ၣ် တၢ်တဲဒၣ် အဝဲလဲၤဃီၤတီတီဝဲဖဲအလီၢ်ခံန့ၣ်, လဲၤဃီၤတီတီဖဲလီၢ်ခံဒီး ဖိသၣ်အိၣ်ဒီးတဂၤက့ ဟဲစ့ၣ်ဖံးအါထီၣ်မ့ၢ် အဝဲစ့ၣ်တဲာ်ဝဲဒၣ် ကၠီဖိလဲၣ်ဒီး ကၠီဖိလဲၣ်ပလဲၤသးဒီး လဲၤထွဲဘၣ်လၢ နၢ်လ့ဃ့ဘှံးမဲာ်ဖဲန့ၣ် ကပၤလဲၤတဲာ်ဘၣ်ဖဲန့ၣ်ထဲ, တၢ်ဖိသၣ်န့ၣ်စံၣ်လီၤမၤပ့ၤ, ကၠီဖိလဲၣ်ကွၢ်လီၤ တၢ်တဲအီၤခွါ, ဝံသးစူၤ ဝံသးစူၤနီၤ တၢ်တဲအီၤ တမ့ၢ်လၢယအဲၣ်ဒိးတဲာ်နၤယံၤဘၣ် တၢ်အီၤဖိသၣ်ဒီးဟဲဆီၣ်တငီၢ်ယၤလီၤ တၢ်တဲအီၤ ဝါ, နၢ်လ့ဃ့န့ၣ်ဘၣ်ဒီးအိၣ်လံ ဒူကစၢ်တဝီဒီး ကဲဒၣ်ပှၤညီလၢပှၤဃံလီၤတၢ်ဆိယၤဒီး, ကွၢ်ထီၣ်ဝဲကၠီဖိလဲၣ်မ့ၢ်နီၤ ဟ့, ခွါ, မ့ၢ်နမၤဒ်မ့ၢ်ဝဲလီၤ. ကၠီဖိလဲၣ်တဲအီၤ ယတမၤဘၣ်, တၢ်တဲအီၤခွါဝံသးစူၤလီၤ တၢ်ဝဲဖိသၣ်တဲာ်ယၤ, ဖိသၣ်တဲာ်နၤဒ်တဲာ်နၤနၢ်ကရံၣ်, အပျဲၢ်ဂဲၤထၢၣ်ဖးပျဲၢ်ယၤညါ, ကၠီဖိလဲၣ်ခါက့ၣ်န့ၣ်ဖီၣ် ကၠီဖိလဲၣ်န့ၣ် အတၢ်တဟိတဂ့ၤဘၣ်တလီၤဃံၤဘၣ်, တၢ်ကွၢ်တၢ်မ့ၢ်သးဖျါလံလံဖးကၠီကၠီ ကၠီဖိလဲၣ်န့ၣ် ဖီၣ်လီၤဝဲအခါန့ၣ်, ကဲတၢ်တဲအီၤခွါ မ့ၢ်န့ၣ်သးတဲာ်ဘၣ်နၤတထံၣ်ဒီး နမၤဒၢၣ်ဒီးသးတထံၣ်ဒီး လီၤစ့ကၣ်လံနီၤ တၢ်တဲအီၤ, လီၤစ့ကံၣ်လီၤစ့ကၣ်ဝဲလဲၣ်, ပဟဲတၢ်ဂၤဝဲန့ၣ်တထံၣ်အီၤ, ကဘၣ်မ့ၢ်တဂၤတထံၣ်သု အမုၢ်ဂၤဃ့န့ၣ်ဒီး တၢ်တဲအီၤဖိဒိၣ်မၤယဲန့ၣ်သု, ဘူၣ်ပူၤပှဲၤပူၤဒီး သုအီၣ်သုအီတၢ်ဒီး ပှၤတမၢလၢသုဟဲအ့ၣ်လိာ်ဆိးက့လိာ်သးဘၣ်, ပှၤဟဲသူၣ်ဖှံသးဖှံ, ဟ့မုၢ်ဂၤ, နတၢ်တဲအါတဂ့ၤနီၤ, ကကဒဲဝဲနမ့ၢ်သး, ဝဲမုၢ်ဂၤန့ၣ်အိၣ်ပှၤ, မုၢ်ဂၤန့ၣ်သီၣ်သဲတမူလီၤ ကၠီဖိလဲၣ်တၢ်တဲ ဟ့ တၢ်တဲအီၤခွါ, ဒီးမၤလၢပှၤမုၢ်လံၤမုၢ်ပှၢ်ရ့ၣ်သု, ကစၢ်တကျၢၤတငါဒီးပှၤဆါတၢ်ဒီး, ခံမံၤတမံၤမၤလၢပှၤပိာ်မုၣ်ယဲန့ၣ်သ့ဝဲလဲၣ်, တၢ်ကတိၤဒီးကတိၤတဲကွၢ်တဲကွၢ်ယဲဒီး ပှၤညါပှၢ်နၤဒ့ ညါပှၢ်န့ၣ်ဂၤသ့ၣ်ဘၣ်ဆဲးမနုၤလီၤ, ဖးပျဲၢ်ယၤဝဲဒၣ်ကၠီဖိလဲၣ်န့ၣ်, ပှၢ်ဝဲသ့ၣ်တဖှဲးန့ၣ် မၤဒၢၣ်လဲၤလဲၤနၤ, ဝ့ၢ်နၤမၤဒၢၣ် ယၤမၤဒၢၣ် နၤမၤဒၢၣ် ယၤမၤဒၢၣ်, ကၠီဖိလဲၣ်န့ၣ် ပှ့ၤထီၣ်ဖးပျဲၢ်ဂဲၤထၢၣ်ညါရီၤ, ဖးပျဲၢ်ဂဲၤထၢၣ်ရီၤန့ၣ် ကၠီဖိလဲၣ်ပှ့ၤထီၣ်ဖဲန့ၣ် ဘၣ်လၢကသံၣ်ထီၣ်ယံၤဒီး, တဘျီန့ၣ် ကၠီဖိလဲၣ်န့ၣ် မၤဒၢၣ်ဖဲန့ၣ်တဂၤတထံၣ်ဖီဖးဖီဖး ကဘၣ်ခံဂၤသၢဂၤ, ဝဲလၢန့ၣ်အီၤဒ်န့ၣ် သၢဂၤလွံၢ်ဂၤန့ၣ်န့ၣ် ကွၢ်ဂ့ၤ, တကိးလၢန့ၣ်လီၤလံမၢ်, ပှၤဝဲဒ်မ့ၢ်ဒီး မၤလၢစုခိၣ်သၣ်ဒ်တပ့ၢ်ဘၣ်, ပှၤထုးထီၣ်ဒီးဒီဝဲန့ၣ်တဂၤတဘ့ၣ် ထုးဒီတဂၤတဘ့ၣ်လၢန့ၣ် ကၠီဖိလဲၣ်ဒ်ပျံၤဒ်တပျံၤဘၣ်, တၢ်မၤလၢဘူၣ်ပူၤလၢပှဲၤပူၤဒီး ပကတဲမးလၢပှၤကညီဃ့ထီၣ်ဟးလီၤအါ, မ့ၢ်အ့ၣ်လိာ်သးဆိးက့လိာ်သးဖဲတၢ်လီၢ်ဝဲဒီး, ဆိကမိၣ်ဒီးကဘၣ်ဘၣ်ပှၤဒူဖိတဝီဖိကၢ်ဃၢၤ, တဘျီန့ၣ် ကၠီဖိလဲၣ်န့ၣ် ဃၣ်ဃီၤသးဒီးစံၣ်, စံၣ်န့ၣ် ပှၢ်တၢ်တဖှဲးန့ၣ်လူလၢ ဟ့ စံၣ်နီၣ်ကဲရ့ စံၣ်နီၣ်ကဲရ့ ပှၢ်ကၠီဖိလဲၣ်န့ၣ် စံၣ်စံၣ်လၢစံၣ်လၢဖဲအလီၢ်ခံန့ၣ် အိၣ်လီၤသရိာ်ဖးဒိၣ်ဖဲန့ၣ်တဖျၢၣ်, သရိာ်ဖးဒိၣ်န့ၣ်န့ၣ် ကျဲဝဲလီၤတဘိဟဲကထီၣ်တဘိလီၤ သရိာ်ဖးဒိၣ်တဖျၢၣ်န့ၣ်, တၢ်မၤလၢကဒ့ပိာ်သ့ၣ်တဖၣ်န့ၣ် ပှၤပ့ၤဃာ်ဝဲလၢကၠီလံ, တဘျီန့ၣ် ကၠီဖိလဲၣ်န့ၣ် လဲၤဝဲနုာ်ဖဲန့ၣ်ဖြီ, တဘျီန့ၣ် တၢ်ဖါတံၢ်သံးမံအိၣ်ဒီးဖဲန့ၣ်တဂၤယဲနၤဧၢ, ပှၤခိးတၢ်သွၣ်ခိၣ်တဘျီဃီ ပှၤမ့ၢ်သံန့ၣ် ပှၤဆၢၣ်သၢလီၤန့ၣ်ဧါ, ကွၢ်ဒီးကၠီဖိလဲၣ်လဲၤဝဲနုာ်လီၤဖဲန့ၣ်ဒီး တပျၢ်ဖိန့ၣ် ပှၤဟဲစံၣ်ပျးဝဲဒၣ်ကၠီဖိလဲၣ်ခံဒီးအိၣ်နွံဂၤဃိးဂၤယဲနၤဧၢ, ဝ့ၢ်ဒီးကျိဒီးဝဲဒီးဒီတဃဲၤဖဲန့ၣ်ကလါနၤ တဘျီန့ၣ် ဖါတံၢ်န့ၣ် ဝဲပျံၤယဲနၤ တၢ်ညါပှၢ်ထီၣ်လံ, တဘျီန့ၣ် အိၣ်လၢတၢ်ချၢန့ၣ် ကွၢ်ကၠူၣ်ပျးဝဲဃဲ, ဝဲပှၤတပှဲၤန့ၣ် ဟဲသဲအီၣ်သီပူၤလၢပလၢ်မရၤဝဲလဲၤစံၣ်ပျးဝဲဒၣ်, တၢ်တဲအီၤခွါ, တၢ်တဲအီၤပှၤရၤန့ၣ် မ့ၢ်ထံၣ်န့ၣ်ကျီသံကီၤနၤဟါ, ပှၢ်တဘျီန့ၣ် မ့ၢ်ဘၣ်ဃးလၢပကတဲမး ဖါတံၢ်သံးမံဒီးကွၢ်ဝဲ ကၠီဖိလဲၣ်ဒ်လဲၤဝဲနုာ်ဖဲန့ၣ်ဒီး, ကျဲကတၢၢ်လၢသၢ တၢ်ဖဲန့ၣ်ကျဲတအိၣ်ဒီး ပှၤလဲၤပှၤမ့ၢ်ထံၣ်ဒီး ပှၤကျီသံပာ်လီၤတံၢ်လံ ပှၤကစၢ်သူၣ်တနီၤသးတနီၤနၤ, တဘျီန့ၣ် ပှၤတဖျၢၣ်န့ၣ် လဲၤဝဲန့ၣ်တၢ်ကိးပူၤန့ၣ်, လဲၤ လဲၤလဲၤလဲၤလီၤမၢ်ဝဲဒၣ်တပျၢ်ဖိန့ၣ် ဟ့ တၢ်ကလုၢ်သီၣ်ထီၣ်ဖျီ, ဒီးပှၤရၤဘၣ်ယၤယထံၣ်ဟဲစံၣ်ဖဲဒီးလီၤမၢ်ဖျီ, ဝ့ၢ် တဘျီန့ၣ်ကွၢ်တၢ်ကိၢ်တၢ်ဃၢၤဒီး ကျဲလၢကဟးထီၣ်တအိၣ်နီတဘိဘိဒီး, ပှၤဖဲန့ၣ် ပဒိးပဒ့ၣ်အနံၤနူနံၤနူဒီးဆိၣ်ဒီးထုဖဲန့ၣ်တပျၢ်ဖျီဒီး ပှၤက့ၤ က့ၤလီၤမၢ်တပျၢ်ဖိလၢကၠီဖီလာ်န့ၣ် ဟဲက့ၤပၢၢ်ထီၣ်ဖဲလီၢ်ခံနၤ, ဖါတံၢ်သ့မ့ၢ်န့ၣ်ကွၢ်မဲာ်သၣ်ချံကျိၣ်နၤဧၢ, ဒီးပှၤတဂၤအိၣ်ဖဲန့ၣ်ဒီးပှၤတဲထံၣ်အီၤ ဖိဒိၣ်တဂၤဒ်ဘၣ်ဒီး, တဘျီတခီၣ်န့ၣ် ပှၤကညီလၢညါအိၣ်ဒီးတၢ်အူတၢ်ပီန့ၣ်, တမ့ၢ်ထဲလၢကသံၣ်ပံကသံၣ်ကျၢၤတမံၤဘၣ်, တနီၤနီၤန့ၣ် အဝဲထိၣ်လီၤမၢ်သးအိၣ်ယံၤနၤဧၢ, ထိၣ်မၢ်သးန့ၣ်အဃိန့ၣ်ဒီး, ပှၤတပှဲၤန့ၣ်လဲၤဃုတဘၣ်ဘၣ်, တၢ်မၢကၠီဖိလဲၤဒီး ဖဲအဝဲလဲၤလီၤဖဲတၢ်ကိးပူၤန့ၣ် ကၠီဖိလဲၤမ့ၢ်ဂဲၤဝဲသ့ၣ်သ့ၣ်ဂဲၤသ့မး, တၢ်မၢကွၢ်လၢဘူၣ်ပူၤပှဲၤပူၤ ဒ်သိးလၢဖၠၣ်ပူၤယနီၤ ကဲတၢ်ဘူၣ်တၢ်ဘါလီၢ်ယဲန့ၣ် မ့ၢ်မၤဒီးခုန့ၣ်, ဒဲးတိၢ်တဲာ်ဘၣ်ဖျါတဃံဖျါတလၤဘၣ်တကၠိကၠိဒီးဧါ အဃိန့ၣ် အကစၢ်န့ၣ်သးဖးဂ့ၤညါ, အီၤန့ၣ်မးတဲ, တဘျီန့ၣ်တၢ်တဲဝဲဒၣ်တဘျီန့ၣ် ပှၤတပှဲၤန့ၣ်က့ၤလီၤဒီး အဝဲလဲၤကဒီးဖဲဘူၣ်ပူၤပှဲၤပူၤန့ၣ် လဲၤကွၢ်တၢ်ဖဲန့ၣ် ခံထံၣ်သၢထံၣ်လီၤဒီး တထံၣ်လၢပှၤမၤတၢထီၣ်တၢလီၤတၢ်လီၤ, ကစၢ်ဒီးဟးလၢဘူၣ်ပူၤလၢပှဲၤပူၤတမုာ်လၢၤဘၣ်, ကစၢ်န့ၣ်ဟဲက့ၤဝဲလၢအတီၤလၢအဒဲန့ၣ် ဟဲက့ၤအိၣ်ဒီးဖဲအတီၤဒၢအဒဲန့ၣ် တၢ်တဲဝဲဒၣ်တနံၤဘၣ်တနံၤ တသီဘၣ်တသီနၤဧၢ, တဘျီန့ၣ်မ့ၢ်ဘၣ်ဃးဒီးလၢပှၤဒူဖိတဝီဖိန့ၣ် ခဲက့န့ၣ် တၢ်တဲဖဲသဝီအကစၢ်တဝီန့ၣ်, ဘၣ်တနံၤန့ၣ် တၢ်တဲဝဲဒၣ်တၢ်သီၣ်ထီၣ်ညါဖဲန့ၣ် ပလုလုပၢ်လါလါ ပလုလုပၢ်လါလါနၤဧၢ, ပှၢ်နၤကၠီဖိလဲၤန့ၣ် တၢ်တဲဝဲဒၣ်ကဟဲလီၤပှ့ၤအီၣ်ပှ့ၤအီၣ်တၢ်လၢဒူပူၤတဝီပူၤက့ နၢ်ဟူဒီးဖဲ တဝီဟံၣ်လ့န့ၣ်တဖျၢၣ်န့ၣ် သီၣ်ညါဧၢ, ကိးပသူကိးပတီၤဒီးဟီၣ်ဒီးယၢၤနၤ, ကၠီဖိလဲၤဟဲလီၤပှ့ၤဒီး ဧၢ မုၢ်ဂၤမုၢ်ဂၤ, ဒီးပှၤဟံၣ်လ့န့ၣ်တဖျၢၣ်န့ၣ် ကိးပသူကိးပတီၤဘၣ်လီၤ, အၢ တယာ်တဘၣ်ဘၣ်နၤ, ဒီးအကိးထီၣ်ဃာ်ဃာ်ယဲလဲၣ်တဲဝဲဒၣ်, ဒီးလဲၤကွၢ်မးဖိတၢ်တဲအီၤဖိဒိၣ်, တမံၤမံၤတမံၤမံၤ ဟဲက့ၤတဲပၠးမုၢ်ဂၤယဲဒ် မုၢ်ဂၤဘၣ်သးသ့ၣ်ညါယဲဒ်ဝဲ, မုၢ်ဂၤပာ်တ့ၢ်ဆဲးတချုးဘၣ်တဲဝဲ ပှၢ်တဘျီန့ၣ် ကၠီဖိလဲၤ ကၠီဖိလဲၤန့ၣ်လဲၤဝဲဒၣ်န့ၣ်, လဲၤ လဲၤလဲၤတုၤဖဲခီၣ်ထံးလီၤဒီး ကွၢ်ပှၤဒူဖိတဝီဖိစံၣ်ထီၣ်ဃံလီၤနၤဧၢ, တၢ်ကိးပသူကိးနၤ ဟဲ, မၤဘိယၤနီၢ်ကဲရ့, ကဲ, ဟဲကၠီန့ၢ်ယၤတၢ်သွံၣ်, ဟဲကၠီန့ၢ်ယၤတၢ်သွံၣ် ဟဲကၠီန့ၢ်ယၤတၢ်သွံၣ်, ဟဲကၠီန့ၢ်ယၤတၢ်သွံၣ်ဒီး ကၠီဖိလဲၤကနၣ်ထီၣ်ဃဲအပှၤ, ဘၣ်ဒီးပှၤတဂၤဒီး တၢ်ကလီၤဒၢးတမံၤမံၤမး, တဘျီန့ၣ်ကိးမုၢ်ဂၤ, ဒီးဖျီၣ်ဒၣ်န့ၣ်, သီၣ်တထုးသီၣ်တထြီလီၤနၤ, ပှၢ်မုၢ်ဂၤန့ၣ်ကွၢ်လီၤဝဲဒၣ်ကၠီဖိလဲၤဟဲလီၤဒီး ဝဲသးဆိၣ်နၤဧၢ, ဘၣ်မနုၤထံၣ်လၢအိၣ်တနံၤကၠီဖိလဲၤဒီး ကသ့ၣ်ပံကသ့ၣ်ကျၢၤဒီး တၢ်အူတၢ်ပီဒီးကၢ်ဃၢၤဒီးကအိၣ်ယဲ, ဒီးတၢ်တဲအီၤဖိဒိၣ်, သးပ့ၤနီၣ်သးချံစှၤတၢ်ဒီး သးပ့ၤနီၣ်လဲၤကိးနၤန့ၣ် ခဲခဲခဲ, ဟဲထီၣ်လၢဘျးဘိ ဟဲထီၣ်လၢဘျးဘိ ယၤဖိန့ၣ် ကၠီဖိလဲၤန့ၣ် လဲၤထီၣ်ဝဲဟံၣ်ပူၤန့ၣ် လဲၤထီၣ်လၢဟံၣ်ပူၤဒီး ကွၢ်ဃီၤဒၣ်ပှၤဖိမုၣ်တဂၤန့ၣ်, အတၢ်မဲာ်သၣ်အိၣ်မးညါဂီၤဟူၣ်ဒီး ပှၤခိၣ်သၣ်ဃံဆူၣ်ဖုရူမနၤဖုရူ ကွၢ်တယာ်ဒ်ဘၣ်လံနၤဧၢ, တၢ်လီၤဒၢးန့ၣ်, တၢ်မၤအဲၣ်ဒိးသံကွၢ်စၢ်ပၠးလၢမုၢ်ဂၤတဂၤန့ၣ် ဖါတံၢ်ခံဂၤန့ၣ်, ကဲတၢ်တဲမုၢ်ဂၤန့ၣ်ဖါတံၢ်, ဒီးသုဖိမုၣ်အတၢ်ဘၣ်မနုၤလီၤ ဝဲနၤဘၣ်မနုၤလဲၣ်ဘၣ်မနုၤလီၤတယာ်တဘၣ်နၤတၢ်တဲအီၤဖိဒိၣ်, အဲဒီးဖဲမုၢ်ဘၣ်လီၤဒီးမဆါကီးန့ၣ်ဒီး, အဝဲလဲၤဃုအီၣ်တၢ်ဒိးတၢ်လၣ်ဝံၤဒီး အဝဲဟဲက့ၤဒီး တၢ်ကဲထီၣ်သးက့ယၤတယာ်တဘၣ်နၤတၢ်တဲအီၤ, တယာ်မ့ၢ်တဘၣ်ဒီးသ့ၣ်ညါမး ယကကွၢ်စၢ်နၢ်တဘျးဖိတဲဝဲဒၣ်, တဘျီန့ၣ်တၢ်တဲဝဲဒၣ်, အဝဲလဲၤ လဲၤဃီၤဃီလီၤတၢ်တဲအီၤဒ့မုၢ်, တၢ်ကွၢ်ဒ့မုၢ်ဒ့မးနီၢ်ကဲရ့, မၤဘိမၤတံၢ်ရ့, ယဘၣ်ဘီနကီးဧါ, ယဃ့အီၣ်တၢ်သွံၣ်တၢ်သွဲန့ၣ် သုတဟဲကၠီဝဲနီၤ, သုမ့ၢ်တဟဲကၠီဝဲဒီး ပှၤဖိမုၣ်ဂၤသံတဲဝဲ, ကၠီဖိလဲၤတၢ်တဲအီၤနၤ မ့ၢ်န့ၣ် တမ့ၢ်ပှၤကူပှၤကညီမၢနၤ, တၢ်ယိၤတၢ်ပျဲဧါ နအိၣ်တၢ်လီၢ်တၢ်ကျဲဖျီ, အိၣ်တၢ်လီၢ်တၢ်ကျဲန့ၣ် ဘၣ်ဆဲးဃါနၤနၤဘၣ်, ကၠီန့ၢ်အတၢ်သွံၣ်မ့ၢ်ဝံၤမးတဲဝဲ ကၠီဖိလဲၤတၢ်တဲအီၤမၤကဲန့ၣ်တဂ့ၤ, နဟဲလီၤဒီးပှၤကူပှၤကညီတၢ်ကီတၢ်ခဲထီၣ်ဒီးပှၤမိၢ် တၢ်ကိၢ်တၢ်ဂီၤထီၣ်န့ၣ် ဆိကမိၣ်ဆိကမးဧါ, ဆိကမိၣ်ဆိကမးယလီၤ, တၢ်ပိာ်မုၣ်အဆိကမိၣ်ဆိကမးယဲဒီး, ပှၤစၢခီးပှၤစၢဖဲတဝီဃၢၤန့ၣ်ဒီး, ဟဲက့ၤလၢကျဲန့ၣ် မ့ၢ်ယီၢ်တံၢ်ဝဲဧါ မ့ၢ်ခါပာ်ဝဲဒၣ်ဟါ, တၢ်မၤတၢ်ပိာ်မုၣ်ဖိန့ၣ် တၢ်တဲဒၣ်မ့ၢ် တဘျီတခီၣ်န့ၣ် တနီၣ်ကွၢ်ထံကွၢ်ဆးတအိၣ် ကလဲၤကပာ်ယီၢ်ခါကပာ်ဒီးကအိၣ်ဧါဒီး, အဃိန့ၣ် တဲလၢတၢ်ပိာ်မုၣ်န့ၣ် တၢ်တယူးယီၣ်ပာ်ကဲဘၣ်, ကဲကၠီဖိလဲၤတၢ်တဲအီၤတမံၤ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 န့ၣ်, စံၣ်လီၤက့ၤလၢပှၤလိၤန့ၣ်, စံၣ်လီၤပှၤလိၤမ့ၢ်ဝံၤဒီး နၤဒုနၤဒုတၢ်လၢနလိၣ်ဘၣ်ဒီး ပကမၤလၢပှဲၤန့ၢ်နၤဒၣ်ဝဲ မ့ၢ်ဘၣ်သးအီၣ်တၢ်သွံၣ်တၢ်သွဲန့ၣ်, ဟဲဒီးမၤလၢပှဲၤဆိ, ပှၤတဲကတဲကတၢၢ်န့ၣ် တမ့ၢ်တဲယိယိဧါ ဖးပျဲၢ်ဂဲၤထၢၣ်ညါရီၤ, ဖးပျဲၢ်ကွၢ်ညါကၠီဖိလဲၤန့ၣ် မ့ၢ်နဖိဒံဖိသၣ်မ့ၢ်, နအဲၣ်ဒိးသံမးဘၢဘၢညါန့ၣ်ဧါ, ဖးပျဲၢ်ဟဲဃီၤပြီပြီ ဖးပျဲၢ်ဒဲးညါကၠီဖိလဲၤမဲာ်သၣ်န့ၣ်ဖၠါ ကၠီဖိလဲၤန့ၣ် ဖးပျဲၢ်ဂဲၤထၢၣ်ညါရီၤနၤဧၢ, ပှၤတဘျီန့ၣ် ကၠီဖိလဲၤတဲ, မ့ၢ်နၤတဂၤအံၤဒီး နတကဘၢနီတကဲးကဲးလဲၣ်နၤဧါ, ကဲဖိသၣ်န့ၣ်မ့ၢ်ကၠီဖိလဲၣ်န့ၣ် ဟးထီၣ်ဟးလီၤထၢၣ်ဖိမီၤဖိပၢ်ယၤဒုး တအဲၣ်ဘၣ်မးမးနီၤနီၤ, တၢ်မၤဒုး ယဆိကမိၣ်ဒုးကပာ်ယဲၢ်လီၤဒီး ကၠီဖိလဲၣ်တၢ်တဲအီၤကဲ အံၤန့ၣ် ယကဟ့ၣ်နၤတၢ်ခွဲးတၢ်ယာ်နီတပၢၢ် နကစံၣ်ထီၣ်လၢပှၤလီၤနတစံၣ်ဘၣ်ဧါ, ယတစံၣ်ထီၣ်ဘၣ်တဝဲ နကမၤယမနုၤလီၤ, နမ့ၢ်တစံၣ်ထီၣ်ဘၣ်ဒုးဘၣ်နီတမံၤဘၣ်, တကၠီဖိန့ၣ် ကၠီဖိလဲၣ်န့ၣ် တၢ်တဲဝဲဒၣ်ထုးထီၣ်ဝဲပကၠီဖးဂီၤတဘိ, ရိတၢ်အူတၢ်ပီန့ၣ် နံၤနူနံၤနူန့ၣ် ဖျီၣ်လီၤဝဲတၢ်ပိာ်မုၣ်န့ၣ် ကိးဘိလိၤန့ၣ် ဖြူ လၢဖျီၣ်လီၤဖြူန့ၣ် တၢ်ပိာ်မုၣ်န့ၣ် ကိးပသူညါ, ကိးပသူကိးပတီၤဒ်သိးတူၢ်ဘၣ်တၢ်ခီဘၣ်တၢ်နၤဧၢ, ကၠီဖိလဲၣ်တၢ်တဲအီၤဖျီ, ဒွးဘၣ်လံဧါ, အ့ ဒွးဘၣ်လံ ဒွးဘၣ်လံ တယာ်တဘၣ်ဘၣ်တဝဲဒၣ် ပျၢ်က့ၤယၤ ပျၢ်က့ၤယၤ, ပျၢ်က့ၤနၤသ့ဝဲလဲၣ် ယမၢနထွဲထီၣ်နတထွဲထီၣ်ဒီး, ယကထွဲထီၣ်ခါအံၤလီၤ, ယကထွဲထီၣ်ခါလီၤ တၢ်တဲအီၤသရၣ်ဖးဒိၣ်ဧၢ, ဝံသးစူၤလီၤ, ဝံသးစူၤတသ့လၢၤဘၣ်, တဘျီန့ၣ် ကၠီဖိလဲၣ်န့ၣ် ဖီလီၤဝဲခိၣ်သၣ်ဃံဝံၤန့ၣ် လၢထၢၣ်ပူၤန့ၣ် တၢ်အိၣ်ဒီးပလ့ဖိဖဲန့ၣ်တပူၤ, ထုးထီၣ်ဝဲခိၣ်ပ့ၤဝံၤလီၤဒီး ဖးပျဲရိတၢ်အူတၢ်ပီန့ၣ် နံၤနူ နံၤနူ နံၤနူနၤ ရိဖဲန့ၣ်ဝံၤလီၤဒီး ပှၤ တၢ်ကိးပသူလဲၤလီၤ ကိးပသူတပျၢ်ပူၤန့ၣ် တၢ်ကသွံဒံထီၣ်ဟူ, အတၢ်ဟဲဝဲနုာ်ဖဲပလီဖိတဖျၢၣ်န့ၣ်အပူၤဆူအံၤ, ဘျီဒီးပ့ၤဝဲခိၣ်လၢပုၢ်နုာ်ဒီးဖဲထၢၣ်ပူၤန့ၣ်ဃဲနၤ, ပှၤနၤ ဖိမုၣ်ဂၤန့ၣ် ကွၢ်ထံတၢ်မဲာ်ချံကျိဖျီတၢ်တဲအီၤဖိဒိၣ်, ဘှ့ၣ်လံမုၢ်နၤန့ၣ်, ဘှ့ၣ်လံ, တၢ်ကစူၤတၢ်ကစၢ်ခီကစၢ်မနုၤလၢသ့ၣ်ညါဘၣ်တဝဲဒၣ်, ယဖီၣ်ပုၢ်နုာ်လၢပလ့ပူၤလံဝဲ ဘၣ်နီတမံၤဘၣ် နဖိမုၣ်န့ၣ်ပူၤဖျဲးလံ, တယဖိမုၣ်ပူၤဖျဲးလံဒီး တနီၣ်ဘၣ်လီၤ တၢ်တဲအီၤဖိဒိၣ် ကိၢ်ရ့ၣ်ကိၢ်ရ့ၣ်ကဲလဲၤဘျၢၣ်န့ၢ်သးထံနီတဘျၢၣ်တဝဲ, တဘျီန့ၣ်လဲၤဘျၢၣ်န့ၢ်ဝဲထံန့ၣ် လဲၤဘျၢၣ်န့ၢ်ဝဲထံဝံၤလီၤဒီး ဟဲက့ၤဟ့ၣ်လီၤဝဲ ကၠီဖိလဲၣ်နၤ, ကၠီဖိလဲၣ်န့ၣ် ရိတၢ်အူတၢ်ပီန့ၣ် နံၤနူ နံၤနူ နံၤနူဝံၤတဘျီဒီး ဖးပျဲအူလီၤဖဲပှၤလီၤန့ၣ် ဖြူ အိၣ်ဝဲတၢ်ပိာ်မုၣ်လီၤန့ၣ် ဖဲန့ၣ်ခံထံၣ်သၢထံၣ်ဧါ တၢ်ပိာ်မုၣ်န့ၣ် အဝဲနီၣ်ထီၣ်သးဒီး နီၣ်ထီၣ်သးလီၤဒီး တယာ်တၢ်ခိၣ်တၢ်ခံတဘၣ်ဒီးဖျီ ပှၤကွၢ်ထံအီၤဒီဒူၣ်ဒီထၢဖျီ တၢ်တဲအီၤမိၢ်ပၢ် တကဘၣ်ဒီးမနုၤလီၤ, ဒီးဘၣ်ယၤယလဲၤဃုအီၣ်ဃးအီၣ်တၢ်ဒီး ယဟဲကတုၤလၢဟံၣ်စ့ၢ်လဲၣ်, တၢ်တဲအီၤဖိမုၣ်, နဘၣ်မနုၤလဲၣ်ဘၣ်မနုၤတနီၣ်သးလီၤ တၢ်တဲအီၤမိၢ်ထဲ, နီၣ်သးဘၣ်တၢ်တဲအီၤ, တနီၣ်သးဒ်ဘၣ်ဒီးကမ့ၢ် ဒီးနလဲၤလၢကျဲမ့ၢ်နထံၣ်ပှၤခိးမ့ၢ်နယီၢ်တံၢ်နယီၢ်ခါပာ်တကၠိၣ်ကၠိၣ်ဟါ, တၢ်လီၤဒၢးနၤတဝဲဒၣ်, အဃိန့ၣ်ဂ့ၤလၢနကၠီဖိလဲၣ်မၤစၢၤနၤလီၤ, ယစံးဘျုးစံးဖှိၣ်က့ၤနကၠီဖိလဲၣ်န့ၣ်, တၢ်တဲအီၤကၠီဧၢ တၢ်ဘျုးဖးဒိၣ်လီၤ, တၢ်ဘျုးလီၤ တၢ်တဲဒ့မုၣ်ဘၣ်နီတမံၤဘၣ်, ဒီးတၢ်ဂ့ၢ်တၢ်ကျိၤန့ၣ်ယလီၤ, တဲပျးဝဲဒၣ်တတီၤဘၣ်တတီၤတဝါတီၤန့ၣ် တၢ်လဲၤတၢ်တလီၢ်တတီၤန့ၣ် ပှၤစၢခိးအါယဲနၤ တဲဖိစၢ်န့ၣ်, တၢ်မၤဒီးဘျီခီၣ်ဒီးလဲၤဘီအီၣ်ဘီၣ်, လဲၤဒဲးအီၣ်တၢ်ဒိးတၢ်လၣ် ဟးထီၣ်ဟးလီၤလၢကျဲကပူၤကျဲကပၤတဘျီခီၣ်န့ၣ် မ့ၢ်တနီၣ်ကွၢ်ထံဘၣ်န့ၣ် ကထွဲဖျိးဘၣ်န့ၣ် ကယီၢ်ကပၤကအိၣ်ယဲနၤကဲဒီး, ကၠီဖိလဲၣ်တၢ်တဲအီၤမ့ၢ်ဒီး မံၤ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 ဒီး လၢခံမ့ၢ်ဟးထီၣ်ဟးလီၤဒီးပလီၢ်သူၣ်ပလီၢ်သး တၢ်တဲအီၤဒ့မုၣ်, တဲကတၢၢ်န့ၣ် ကၠီဖိလဲၣ်န့ၣ် ဟဲက့ၤနၤ, ဟဲက့ၤလၢဟံၣ်န့ၣ် တၢ်တဲကစၢ်အိၣ်ဒီးဝဲတနံၤဘၣ်တနံၤ, တသီဘၣ်တသီ ကစၢ်ဖံးအီၣ်မၤထီၣ်ဒ်သိးပှၤမုၢ်ဆ့ၣ်မုၢ်ဂီၤန့ၣ်, တၢ်မၤမ့မ့ၢ်လၢပှၤဒူဖိတဝီဖိန့ၣ် တဘျီညါန့ၣ် သ့ၣ်ညါလံ, ကၠီဖိလဲၣ်န့ၣ် မ့ၢ်ဒၣ်ပှၤကညီတၢ်လၢအိၣ်ဒီးအပံအကျၢၤ အိၣ်ဒီးတၢ်အူတၢ်ပီ, နီၣ်လီၤတၢ်ဆူးတၢ်ဆါတသ့, နီၣ်ထံၣ်လီၤတၢ်ဝံတၢ်နါတသ့, တၢ်ဝံတၢ်နါသ့ၣ်တဖၣ်န့ၣ် တၢ်တဲဝဲဒၣ်တုၤလၢဖီၣ်န့ၢ်ပလ့ပူၤတဖျၢၣ်တဖျၢၣ်န့ၣ် ဘျးလီၤဖဲဟံၣ်လိၤန့ၣ်ဃဲ, ပာ်အီၤပြးလီၤ သးပြးနၤယလီၤမး ပှၤနၤ, တဘျီန့ၣ်အိၣ်ဝဲပှၤဒူဖိတဝီဖိန့ၣ် ပှၤဟဲဃ့အတၢ်မၤစၢၤကိးမုၢ်နံၤနၤတဘျီညါအံၤ, တနီၤနီၤလၢဆိးက့ဆါဘီန့ၣ် ပှၤနီၣ်လီၤက့ၤတၢ်ဆူးတၢ်ဆါဒီး ပှၤဟဲလၢကၠီဖိလဲၣ်အိၣ်န့ၣ်, တနီၤနီၤလၢအဲၣ်ဒိးဒွဲၣ်ပနဲဒီး ပှၤဟဲလၢကၠီဖိလဲၣ်အိၣ် ထံအူထံပီ ပှၤဟဲတၢ်ဝံတၢ်နါလီၤဒၢးဒီး ပှၤလဲၤဝဲလၢကၠီဖိလဲၣ်အိၣ်န့ၣ်, ကၠီဖိလဲၣ်ဒ်တဘျီညါအံၤ တၢ်တဲဝဲဒၣ်ပှၤ အဟံၣ်ဒံးမၤသး အဝဲတ့ဒိၣ်ထီၣ်ဝဲတစဲးဖိ ဘၣ်မနုၤပှၤတမှံၤတပျီၤဟဲအါက့န့ၣ်ဒီး ကဘၣ်တ့ဒိၣ်ထီၣ်ဝဲဒၣ်န့ၣ်, မ့မ့ၢ်လၢအကစၢ်ဂီၢ်တဂၤဒ်တဘၣ်တၢ်နီတမံၤဘၣ် အိၣ်နီတဂၤဒီး တဘျီညါမၤအီၣ်ဃုာ်မၤအီၣ်သံတချုးလၢၤဒီး တၢ်မၤလၢပှၤညီလၢဟဲကူစါယါဘျါသးလိၣ်အတၢ်မၤစၢၤသ့ၣ်တဖၣ်န့ၣ်, ပှၤဟဲဃ့အတၢ်မၤစၢၤန့ၣ် ပှၤဟ့ၣ်အီၤကျိၣ်ဟ့ၣ်အီၤစ့ယလီၤ, တမ့ၢ်ပှၤမၢကလီယဘၣ်. တဘျီန့ၣ် တၢ်တဲပှၤမၤစၢၤဒၣ်ပှၤဒူဖိတဝီဖိန့ၣ် တၢ်တဲဒၣ်တနံၣ်ဘၣ်တနံၣ်, တနံၣ်ဘၣ်တနံၣ်န့ၣ်, ထီၣ်ဘးဝဲလၢအသးနံၣ်န့ၣ် အိၣ်ဒီးနံၣ် 40 ဘျဲၣ်ဘျဲၣ်လံ. ညါပှၢ်ထီၣ်ဖးဒိၣ်လံနၤ. တဘျီန့ၣ် တၢ်တဲဒၣ်ဘၣ်တနံၤန့ၣ် တၢ်ပိာ်ခွါဖိဒီးတဂၤက့ၤ ဟဲထီၣ်လၢသရၣ်ကၠီဖိလဲၣ်န့ၣ်, ဟဲတုၤဖဲဟံၣ်ခီၣ်ထံးလီၤဒီး ကိးဝဲရၣ်, ဝဲဖါတံၢ်, တၢ်နံၣ် 40 ဘျဲၣ်လံဘျီဒီး လိၤက့ၤလၢဖါတံၢ်လီၤနၤဧၢ, တမ့ၢ်ရၣ်လီၤ. ပှၤတမှံၤ ပှၤတမှံၤဖါတံၢ်လဲၤထီၣ်သကိးနၤစဲးဖိနီၤ. ဟဲထီၣ်ဟဲထီၣ်, ပှၤယီၤထီၣ်ကိးတဲတၢ်ဖးလၢ်ဒီးပ့ၢ်ဘၣ် တၢ်တဲအီၤဖိဒိၣ် ဟဲထီၣ်ဟဲထီၣ်, တံၤဒဲး. တဘျီန့ၣ် တၢ်ပိာ်ခွါန့ၣ်လဲၤထီၣ်န့ၣ် လဲၤထီၣ်တုၤဝဲဟံၣ်ပူၤဘျီဒီး ပှၤနၤ တဘျီန့ၣ် မ့မ့ၢ်ဘၣ်ဃးကဒီးလၢ ကၠီဖိလဲၣ်န့ၣ် ကွၢ်လီၤတၢ်တဲအီၤဖိဒိၣ် မ့ၢ်ဟဲလၢဖါတံၢ်ဘၣ်မ့ၢ်မ့ၢ်တၢ်နံၤညါဒ်ဒဲး, ဝဲနၤတၢ်တဲအီၤဖါတံၢ်, အဒုးတမံၤမံၤတမံၤ ပှၤဖဲမဟါကီးဒုး ပှၤဟဲဃုအီၣ်ယဆီနၤ, အဃိန့ၣ် ယဒူယတဝီဒုး ပှၤတဃုလိာ်သးတၢ်ကကျီဘၣ်, တၢ်မၢပှၤတဂၤန့ၣ် တပျၢ်ကျဲဘၣ်, အီသံးမ့ၢ်မူမ့ၢ်လဲၤဒီး အဝဲမၤဒူမၤဒၢတၢ်, အဃိန့ၣ် လဲၤဃုဝဲယဆီဒုး တနံၤတဘ့ၣ်တနၤတဘ့ၣ်မးမးဒီး ပှၤယတူၢ်တဘၣ်ကိးတကဲဘၣ်, နအူညါဒ်တၢ်တဲအီၤဖါတံၢ်, နကအူဝဲပၢပူၤလၢထီၣ်သီဒီးလၢတလံၤ ကွၢ်ဖဲနအူဘၣ်န့ၣ် မ့ၢ်ကျိၣ်ဖိစ့ဖိအဘူးလၢယခံလီၤနၤ တၢ်တဲအီၤ. ဝါ, ဖါတံၢ်ကၠီဖိလဲၤန့ၣ် ဆိကမိၣ်ထီၣ်ယၢ်ဟီ, ယၢ်ဟီယၢ်ဟီ တၢ်အူတၢ်ပီလၢယမၤလိသ့တရၢၢ်အံၤဒုး ယကဘၣ်မၤစၢၤဝဲညီ, တမ့ၢ်လၢယကဘၣ်ဟးအူဟးလိညီဘၣ်. ကွၢ်လီၤတၢ်တဲအီၤဖိဒိၣ် ဝံသးစူၤလီၤဒ်ဒဲး, တံၤဒ်တကျၢၤတၢ်အူတၢ်ပီလၢဟးအူဟးလိညီဘၣ်, ကျၢၤဒၣ်တၢ်အူတၢ်ပီလၢမၤစၢၤဝဲညီ, နီၢ်စံၣ်လီၤတၢ်ဝံတၢ်နါ, နီၢ်စံၣ်လီၤတၢ်ဆူးတၢ်ဆါမၤဘျါထံအူထံဖီအိၣ်တၢ်တၢ်သ့တရၢၢ်န့ၣ် လီၤဒွဲၣ်ပနဲမၤလၢပကၠီ, မ့ၢ်ဘၣ်ဃးလၢဟးအူဟးလိညီဒီး ဖါတံၢ်ဒုးမၤတဘၣ်ဘၣ် ဝံသးစူၤလီၤ. တဘျီန့ၣ်မၤတဘၣ်နၤ တၢ်ပိာ်ခွါန့ၣ်က့ၤဒီးဝဲန့ၣ်, က့ၤဒီးဝဲန့ၣ် အိၣ်ဒီးဖဲန့ၣ်တသီဧါခံသီဧါနၤဧၢ, တဘျီန့ၣ် မ့ၢ်ဘၣ်ဃးဒီးလၢတၢ်ပိာ်ခွါဟဲဒီးလၢသီတဂၤဒီး, မၢဒီးပှၤမၤလၢနိးစ့နၤ, မၢဝဲတၢ်ပိာ်မုၣ်န့ၣ် အကွၢ်ဝဲဂ့ၤ, အတၢ်အိၣ်ဒီးအဝၤ, အဃိန့ၣ်ဒီး မၢဝဲဒၣ်မၤဝဲနိးစ့ လီၢ်ကီဝဲပှၤမါန့ၣ်, တဘျီန့ၣ် ကၠီဖိလဲၤန့ၣ် တၢ်တဲဒီးလံ, တၢ်တဲအီၤဖိဒိၣ်ဧၢ, သးနာ်က့သ့ၣ်ဒီး တကျၢၤလၢနိးစ့ တကျၢၤလၢနီၢ်စါဘၣ်, မၤတၢ်ဘၣ်မဲာ်တဘၣ်ဘၣ်, ကျၢၤတၢ်လၢတၢ်အူတၢ်ပီယိယိလီၤ, တဲဂ့ၢ်လိာ်ဂ့ၤဝဲတဲပလဲၤဝဲနၤဧၢ, ပှၤတဘျီန့ၣ်ပှၤက့ၤဘျီ ကစၢ်ဆိကမိၣ် သးတမၤတၢ်တၢ်သ့တရၢၢ်ဘၣ်, သးကမၤလၢတၢ်ဂ့ၤတၢ်ဝါလီၤ. ဘၣ်မနုၤတၢ်လၢနမၤတၢ်ဘၣ်မဲာ် နမၤတၢ်သ့တရၢၢ်န့ၣ် ကဲဒၣ်ဒဲးတိၢ်ဒဲးဘးတမး, ပှၤအိၣ်ဒီးပှၤဖိပှၤဝၤနမ့ၢ်မၤန့ၣ်ဒီး ပှၤကဘၣ်တၢၢ်က့ၤပှၤဖိပှၤဝၤ ဒီးပှၤကဘၣ်အဲၣ်ဘၢပှၤဖိပှၤလၢပှၤတနီၢ်သူၣ်နီၢ်သးယဲန့ၣ် ဒဲးတိၢ်ဒဲးဘးဖးဒိၣ်နၤ. တဘျီန့ၣ်တမၤဃုာ်ဘၣ်, ထ့သးဒ်ထ့သးဖးန့ၣ်ညါ, တဘျီန့ၣ်အိၣ်ဒီးဝဲယံာ်ထီၣ် ယံာ်ထီၣ်ယံာ်ထီၣ်ကပှၤ 47 နံၣ်, 47 နံၣ်န့ၣ် ညါပှၢ်ထီၣ်ဖးဒိၣ်လံ. တဘျီန့ၣ်ဘၣ်တနံၤန့ၣ် နတၢ်ပိာ်ခွါအိၣ်ဒီးတဂၤယဲနၤဧၢ, ဟီၣ်မးဧၢ, ဟဲဟဲတုၤဝဲသရၣ်ဟံၣ်ဃီန့ၣ်ကီး ဝ့ရၣ်, ဝ့ရၣ်ဧၢ, ဘၣ်လီၤ, လဲၤထီၣ်ကိးကၠိမးနၤ, ဟဲထီၣ်ဟဲထီၣ်, တဘျီလဲၤထီၣ်ညါဧၢ, ရၣ်ဧၢ, မၤစၢၤယၤဒ်မၤရၣ် ဒီးကိးကိးဒၣ်တၢ်ဖိဒိၣ် ဟီၣ်ပှဲၤန့ၣ်မးလံ ဟီၣ်ပှဲၤမးလံ ပှၢ်နဟီၣ်နိးအ့ၣ်လီၤခါပှၤလီၤ နတဲဒၣ်ယနၢ်ပၢၢ်ဘၣ်ဒ်ဒဲး, ဟီၣ်ပှဲၤန့ၣ်မးလံ တၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်ဒီးတဲသကိးဖါတံၢ်သၢ ဝဲနၤ ဖါတံၢ်, အဒ်ယသူၣ်ဘၣ်ဖှီၣ်သးဘၣ်ဖှီၣ် အဲၣ်ဒိးမၤသံလိာ်သးဒီးဖါညါ, တမၤသံလိာ်သးဘၣ်လဲၣ် ဒီးတၢ်ဂ့ၢ်တၢ်ကျိၤကီခဲအီၤမနုၤလီၤ တကဲတၢ်တဲအီၤဖိဒိၣ်, ဖါတံၢ်မၤစၢၤမ့ၢ်သ့ဒီးဖါတံၢ်ကမၤစၢၤနၤ, ဝဲအံၤတမ့ၢ်ဘၣ်, တဲဝဲဒၣ်ဒီးယဖိသၣ်မုၣ်ယမါတဂၤန့ၣ် ဒီးထီၣ်ပှၢ်လီၤဝဲန့ၣ် တနံၣ်ခံနံၣ်လံ, တၢ်မၤဒုးသးဖိဒုးတအိၣ်နီတဂၤဘၣ်, ဘၣ်ဆၣ်သနာ်က့ဒီးလဲၤထံၣ်ဝဲပှၤပိာ်ခွါလၢအသီန့ၣ် အမၤသ့အီၣ်သ့ဒီးက့ၤ, တဘျီန့ၣ် သးမါန့ၣ်စံၣ်ပၠးခံ သးလဲၤလူၤက့ၤန့ၣ် တဲဝဲဒၣ်ပှၤဟံၣ်ဖိဃီဖိဒူၣ်န့ၣ် အတၢ်မၤဒူမၤဒၢၣ်သး, သးတဲသးမါ သးလူၤက့ၤသးမါလဲၤလိာ်, ဘၣ်ဆၣ်သနာ်က့န့ၣ် ပှၤသူၣ်တကညီၤ ပှၤသးတကညီၤညီဘၣ်, ပှၤမၤဒူမၤဒၢၣ်ပၠးန့ၣ် ပှၤထူပှဲၤပၠး ပှၤယီၢ်တံၢ်ပၠး အံၤကဲထီၣ်ပှၤကညီဒီတဂၤဒီး တၢ်တူၢ်ဘၣ်မ့ၢ်တူၢ်ဘၣ်တမီၢ်ဒီး ပပာ်သူၣ်ပာ်သးတသ့လၢၤဘၣ်ဒီး တမံၤတမံၤမံၤဒီး မၤစၢၤဘၣ်က့ၤယၤ ယမါတထံၣ်, ကိးက့ၤန့ၣ်ယမါတထံၣ်နၤ. ပှၤခံန့ၣ်သတူၢ်ကလာ်န့ၣ် တၢ်တဲဝဲဒၣ်ဖါတံၢ်နီၤ, တဲဝဲဒၣ်ကၠီဖိလဲၣ်န့ၣ် ဝဲနီၣ်ဘၣ်က့ၤလၢညါတၢ်အိၣ်မူဖဲညါဘီၣ်ခးဖိသၣ်မုၣ်ပာ်တ့ၢ်အီၤ တၢ်ပာ်တ့ၢ်အီၤ တၢ်က့ၤလဲၤဖျီခူသူၣ်အသးန့ၣ်, တဘျီန့ၣ် အဝဲမဲာ်ခံးသူဒီးညါဆူအံၤနၤ, မဲာ်ခိၣ်သူဒီးဆူလၢန့ၣ်, ဒ်သိးဒီးအဝဲတၢ်သူၣ်ဒိၣ်သးဖျိး တၢ်သူၣ်က့ၣ်သးကါဟဲထီၣ်ကဒီးလံနၤ. ကွၢ်တၢ်ပှၤတဂၤဟဲဟီၣ်တၢ်ဖဲမဲာ်ညါတလီၤဆီဒီး လၢညါပူၤကွံာ် အကဲဒၣ်ဟီၣ်ဆၢကတီၢ်ခါန့ၣ်က့ဘၣ်. တဘျီန့ၣ် အဝဲထ့က့ၤသူၣ်ထ့က့ၤသးတန့ၢ်လၢၤနီၤ, ကိးဘျီကိးဘျီန့ၣ် အဝဲထ့သူၣ်ထ့သးန့ၣ် တၢ်တနံၤညါဘၣ်မနုၤလဲၣ်သ့ၣ်ညါဘၣ်. အဝဲတဲယဒွးန့ၣ် ကဲတၢ်တဲအီၤ ဖိဒိၣ်, နမါန့ၣ်အမံၤအသၣ်ယလဲၣ် အိၣ်ဖျဲၣ်မုၢ်နံၤမုၢ်သီဖျဲၣ်, လၢပှၤဟံၣ်ဖိဃီဖိလၢအဂၢၤနမါတဂၤန့ၣ် အမံၤလၢနသ့ၣ်ညါခဲလၢာ်ယၤ, သ့ၣ်ညါခဲလၢာ်လီၤ. တဘျီန့ၣ်တၢ်တဲဒၣ်, ကဲဖိဒိၣ် တၢ်တနၤညါမံတီဒီးဖါတံၢ်ဂ့ၤ, မံတီဒီးဖါတံၢ်ဂ့ၤ, မံမုာ်ဧါ, မံမ့ၢ်မုာ်ဒီးခဲမုၢ်ဆ့ၣ်ဒီးနက့ၤတုၤဒီးနထံၣ်နမါလၢနဟံၣ်လီၤတၢ်တဲအီၤ. သးမံမုာ်တဝဲ, ပှၤနၤ တဘျီန့ၣ် တၢ်ပိာ်ခွါန့ၣ် အတၢ်မံဝဲဒီးအီၤဝဲန့ၣ်, မံ မံမံပှဲၤတုၤလၢ 7 နၣ်ရံၣ် 8 နၣ်ရံၣ်န့ၣ် ကိးထၢဝဲတၢ်ပိာ်ခွါန့ၣ် ကဲဖိဒိၣ်ဖိဒိၣ် ဂဲၤထၢၣ်ဂဲၤထၢၣ်, ဂဲၤထၢၣ်လီၤန့ၣ် ပှၤဝဲတ့န့ၢ်ဝဲတၢ်ဂီၤဖိန့ၣ်ခံဒု, ပှၤတၢ်ဂီၤဖိခံဒုန့ၣ် တၢ်ပှၤတ့လၢပနဲဃီၣ်လီၤ, ကွဲးလီၤဝဲအမံၤအသၣ်ဒီးအိၣ်ဖျဲၣ်အနံၣ်အလါ ဝံၤလီၤန့ၣ် ပိာ်မုၣ်တဂၤပိာ်ခွါတဂၤ, တဘျီန့ၣ် ဖးပျဲရိးတၢ်အူတၢ်ပီန့ၣ် နံၤနူၤ နံၤနူၤနံၤနူၤလီၤန့ၣ် ပှၤတဘျီန့ၣ် တၢ်ပိာ်မုၣ်န့ၣ်န့ၣ် တၢ်တွဲလၢကျိၤလၢကျါဒ်ကစၢ်အိၣ်တသ့ဆိတသ့ဘၣ်နၤတဘျီန့ၣ် အိၣ်မ့ၢ်ဘၣ်ဃးလၢအမါတဂၤန့ၣ် တၢ်ပိာ်ခွါန့ၣ်အမါန့ၣ် ကဟဲက့ၤလၢအဝၤအိၣ်တဆဲးက့နၤဧၢ, တဘျီန့ၣ်မ့ၢ်ဘၣ်ဃးလၢအဝၤလၢန့ၣ်တကပၤန့ၣ် ဝၤဖိသၣ်တဂၤန့ၣ် ဖဲတၢ်ဟံးဝၤမါတဂၤန့ၣ် က့ၤတဂ့ၤသ့ၣ်ပိာ်မုၣ်ပှၢ်တဝဲ, လၢက့ၤတဂ့ၤတယၢ်ပှဲၤန့ၣ် လီၤထီၣ်ခိၣ်ယၤပီ လီၤထီၣ်ခိၣ်ပူၤန့ၣ် ဂဲၤအပျုၢ်ထီၣ်ပညါ, ဂဲၤအပျုၢ်ဒီးဂဲၤပျုၢ်, ဂဲၤပျုၢ်ဒီးပျုၢ်ကိးပသူကိးပတီၤနၤဧၢ, တဘျီန့ၣ်ပှၤမိၢ်ပှၤပၢ်ဟဲထီၣ်နၤဧၢ, တၢ်လီၤဖိလီၤဖိခွါဘၣ်မနုၤလီၤ, တယၤဘၣ်ဘၣ် လိာ်ကိၢ်ကိၢ်ဖးဒီးမး မၤစၢၤထံ မၤစၢၤထံနၤ, ဒီးဘၣ်မနုၤလဲၣ်ဘၣ်မနုၤလီၤ တယၤတဘၣ်ဒီး တဘျီမ့မ့ၢ်ဘၣ်ဃးလၢအမါတဂၤန့ၣ် တၢ်ကီလီၤဘျါ လီၤဃာ်ဒီးအဝဲတခဲဝဲဝၤဖိသၣ်လၢၤဘၣ်န့ၣ်, တအံၤလီၤနၤန့ၣ် ဝဲဟဲက့ၤလၢတၢ်ခံးတၢ်နၤယဲန့ၣ်, တဘျီန့ၣ်တၢ်တဲဝဲဒၣ် တၢ်မၤဒူတဝီလၢဖးယံၤကံၣ်ညါ ကဘၣ်က့ၤလၢအကစၢ်ဒူကစၢ်တဝီန့ၣ်, ပှၤတၢ်ပိာ်ခွါန့ၣ် ဟီၣ်ကိးပသူလဲၤလိၤ, ခီဖျိလၢတၢ်တဲဝဲသရၣ်ကၠီဖိလဲၣ်န့ၣ်, ဟံးနွဲတၢ်ပိာ်ခွါတဂၤန့ၣ် တၢ်ဂီၤဖိတဒုန့ၣ်, အဝဲကၠီလီၤလၢပနဲဆီးဆါ, ဆီးဆါဆီးဆါနၤ ပှၤလၢတၢ်ပိာ်ခွါလၢနကပၤန့ၣ် လိၤဒုးလီၤဘျိးမနၤလီၤဘျိးဒ်သိးပှၤဒွဲၣ်အီၤဒီးမ့ၣ်အူပှၤဒွဲၣ်ဒီးဖးဆါယဲနၤဧၢ, ပှၤဒွဲၣ်ဒွဲၣ်ဒွဲၣ်ဒီးလဲၤဘၣ်ခီခီ ကၠီလီၤပၠးလၢပနဲအံၤခီခီ, ပှၤတၢ်ပိာ်ခွါန့ၣ်ဂဲၤပျုၢ် ဂဲၤပျုၢ်ဂဲၤပျုၢ်ဂဲၤပျုၢ်ပၢၢ်တုၤလၢ တူၢ်ဝဲဒၣ်တၢ်ဆူးတၢ်ဆါတကဲလၢၤဘၣ်ဒီး အဝဲသံဝဲ သံဘျီန့ၣ် တၢ်တဲအမိၢ်အပၢ်ဒ်သူၣ်ဘၣ်ဖှီၣ်သးဘၣ်ဖှီၣ်မးတဘၣ်လၢၤဒီး မ့ၢ်ဘၣ်မနုၤလဲၣ်ဘၣ်မနုၤဝဲတယၤတဘၣ်, အထံၣ်လၢကိးပသူယဲလီၤဒီး အိၣ်ဝဲနၤတဘျီလီၤန့ၣ် ဖါတံၢ်ကၠီဖိလဲၣ်န့ၣ် ပှၤဝဲကၠီဒီးမဲာ်လီၤကဲ တၢ်တဲအီၤဖိဒိၣ်, မ့ၢ်ဘၣ်ဃးတၢ်ပိာ်ခွါလၢအဝဲဂုာ်နမါတဂၤန့ၣ်, အခါအံၤဒီး အတၢ်ဖံးတၢ်မၤဒီးဝံၤလံတဝဲဒၣ် တၢ်ဖံးတၢ်မၤဒီးဝံၤလံ, ခဲမုၢ်ဆ့ၣ်ဒီးနက့ၤဘၣ်လံ နထံၣ်နမါအိၣ်ခိးလီၤနခိၣ်လီၤ တၢ်တဲအီၤ, တဘျီန့ၣ်သူၣ်ခုသးခုပှၤ အဝဲတီၣ်ထီၣ်ပှဲၤမ့ၤကျိဖိစ့ဖိအသ့ၣ်ညါဘၣ်, တုၤလၢတီၣ်ထီၣ်ပှဲၤဝံၤန့ၣ် ဖါပျဲၢ်အိၣ်အိၣ်အိၣ်ပၢၢ်တုၤလၢမုၢ်ဝါထီၣ်ဘျီဒီး ပှၤဝဲစံးဘျုးစံးဖှိၣ်သရၣ်ကၠီဖိလဲၣ်ဝံၤလီၤန့ၣ်, အဝဲဟဲက့ၤဝဲဒၣ်န့ၣ်နၤ ဟဲက့ၤဒီးဟဲက့ၤ ဟဲက့ၤဟဲက့ၤတုၤလၢကစၢ်ဒူကစၢ်တဝီလီၤ ထံၣ်ဝဲအမါန့ၣ်အိၣ်ခိးလီၤခိၣ်န့ၣ်, ပှၤကစၢ်သူၣ်ခုသးခုထံၣ်ဒီးဝဲအမါန့ၣ်, အမါန့ၣ်ထံၣ်အီၤန့ၣ်ဒီးမဲာ်ထံမဲာ်နိဒီးတၢ်သူၣ်ကညီၤသးကညီၤတၢ်အဲၣ်တၢ်ကွံနၤဧၢ တၢ်ဘၣ်က့ၤလဲၣ်တၢ်ဘၣ်မ့ၤလံဒီး, အဃိန့ၣ် ပှၤခံဂၤန့ၣ် အဂ့ၢ်အကျိၤဒုးပှၤတတဲလၢၤဘၣ် ပှၤတဲက့ၤလၢ သရၣ်ကၠီဖိလဲၣ်, သရၣ်ကၠီဖိလဲၣ်နၤ, တုၤမ့ၢ်မၤသံဘၣ်ပှၤကညီတဂၤဘၣ်ဒီး ဒ်အီၤတၢ်သူၣ်က့ၣ်သးကါတၢ်အၢတၢ်သီဒုးဟဲလုၢ်ဘၢထီၣ်လံနၤဧၢ, ဟ့ၣ်ထီၣ်သးဒုးတန့ၢ်ဒိၣ်ဒိၣ်လၢၤဘၣ်ဒီး အသူၣ်အ့န့ၢ်ထီၣ်သးအ့န့ၢ်လီၤလံ, တဘျီညါန့ၣ် အဝဲအိၣ်ဒီးန့ၣ် အဝဲက့ၤဆိကမိၣ်ဒီးလၢညါအဖိသၣ်မုၣ်အတၢ်ဂ့ၢ်တၢ်ကျိၤန့ၣ်နၤ, ပှၤဝဲဆိကမိၣ်ဝဲဒၣ်ဃဲဃဲလီၤဆါသးနၤဧၢ, စးထီၣ်မ့ၢ်လၢညါခီၣ်ထံးခီၣ်ဘိခါန့ၣ်, နဘၣ်မၤဆါသူၣ်ဘၣ်မၤဆါသးမးယၤတဘၢဘၢအံၤ အဲၣ်ယၤမ့ၢ်တကဲဘၣ်ဒီး တဲလၢအဲၣ်ယၤတကဲဘၣ်ဒီး ဘၣ်သ့ၣ်ယကနၢ်ပၢၢ်ဒံး, နဘၣ်လံၣ်နဘၣ်လီအီၣ်မးယၤတဘၢဘၢအံၤ, ပှၤ တၢ်တနၤန့ၣ် တၢ်တဲဝဲဒၣ်ကစၢ်ပှံၤထီၣ်တၢ်တပှၢ်တၢၢ်န့ၣ် ထဲသူၣ်ထဲသးတန့ၢ်လၢၤဒီး, တဘျီန့ၣ် တၢ်တဲဝဲဒၣ်မ့ၢ်ဘၣ်ဃးလၢ ပတဲမးတဝီသးပှၢ်ဖိခွါတဝီလၢန့ၣ်တဖျၢၣ်န့ၣ်သၢ မ့ၢ်ဘၣ်ဃးလၢအဖိသၣ်မုၣ်န့ၣ် အတၢ်ထီၣ်ဖိဒုးအိၣ်ခံဂၤသၢဂၤကဲလံ, ဒီးအဝၤန့ၣ် မံလၢမုၢ်နၤခီဖးဖီမုၢ်တကွၢ်မုၢ်န့ၣ်, ကၠီဖိလဲၣ်ဒုးကအူကလိၣ်လီၤတဘျီညါအံၤန့ၣ်, ပှၤတဘျီန့ၣ်ဘျီဒုန့ၣ် မ့ၢ်ဘၣ်ဃးလၢဖးဖီမုၢ်တကွၢ်မုၢ်တဖျၢၣ်ဖိန့ၣ် တၢ်ကိးပသူကိးပတီၤဒီး ဂၤပှၤဟီၣ်ကိးပသူနၤဧၢ, တဘျီန့ၣ် တဝီသးပှၢ်န့ၣ်ဂဲၤထၢၣ်ညါရီၤညါ, ဝ့ၢ် ကနၣ်ဝဲဒီးအဒဲမုၣ်ဒီးအဖိခွါဒီးကိးပသူကိးပတီၤဝဲလီၤ တၢ်န့ၣ်အိၣ်ဒီးဟံၣ်ဒံးဟံၣ်တဖျၢၣ်ဃီဒံးလီၤနၤ, ဝ့ၢ် လဲၤကံၣ်ညါတူတူဖိလီၤဖိခွါ, ဖိမုၣ်နီၤသုဘၣ်မနုၤလီၤတဝဲ, ပှၤ တဲကဒါတကဲလၢၤဘၣ်, ဟီၣ်ကိးပသူဒီးဟီၣ်ကိးပသူ, ဟီၣ်ကိးပသူဒီးဟီၣ်ကိးပသူနၤဧၢ, ဝါ ဖဲန့ၣ်တဖျၢၣ်ဘျီန့ၣ် ကွၢ်ဒၣ်မ့ၢ်ဘၣ်ဃးလၢအဒဲမုၣ်ဒီးအဖိခွါခံဂၤန့ၣ် ဟၢဖၢဒုးဒိၣ်ထီၣ်မးညါယိာ်, ယိာ်, ယိာ်နၤ, ဝါ ဒိၣ်မးဒၣ်ယိာ်ယိာ်လီၤမးတပ့ၢ်န့ၣ် ဖါပျဲၢ်ကွၢ်လၢအပှၤနၤ မ့ၢ်သးဖိခွါဒီးသးဒဲမုၣ်န့ၣ် ပှၤအူပှၤလီၢ်မၢ်, မ့ၢ်ဘၣ်ဃးလၢအလံၤသ့ၣ်န့ၣ် ကံၣ်လၢတၢ်ချၢန့ၣ် ကွၢ်တၢ်ဒီးမဲာ်ထံမဲာ်နိဒီးဟီၣ်ဒီးယၢၤနၤ, ဝါ တဖျၢၣ်န့ၣ် ကွၢ်လၢဃဲဃဲအပှၤနၤ ကွၢ်တၢ်လၢအဖိခွါအဟၢဖၢပူၤန့ၣ် ဒ်သိးအတၢ်အိၣ်ဒီးတခွဲနၤဧၢ, တခွဲကနၣ်န့ၣ် တၢ်တဲဝဲဒၣ် ကအိၣ်ဒီးစှီၤညါတဲဘၣ်ဘၣ်, တ့လၢဘ့ၣ်လၢန့ၣ် ဃိညါမှဲၤမး, မှဲၤမး မှဲၤမး, ဝါ လၢန့ၣ်တဂၤန့ၣ် သူၣ်ကတဲာ်သးကတဲာ်မးလီၤနၤဧၢ, ကွၢ်ဒီးလၢအဒဲမုၣ်တဂၤန့ၣ် ဟၢဖၢန့ၣ်, ဒီးတၢ်စံၣ်လၢဟၢဖၢဘ့ၣ်လၢန့ၣ် ကျူမူကျူမူကျူမူ မ့ၢ်မနုၤလဲၣ်မနုၤလီၤတယၤတဘၣ်ဘၣ်နၤဧၢ ဝါ နၤတဘျီနၤန့ၣ် နဖါပျဲၢ်ဟံးနုာ်ဝဲတၢ်ဖိတၢ်လံၤကရိးဒီးတၢ်အူတၢ်ပီနၤဧၢ, တပျၢ်ဖိန့ၣ် အဝဲကဝၤဟံးနုာ်ဝဲထူၣ်ဝါသ့ၣ်ထီၣ်န့ၣ်, ရိးတၢ်အူတၢ်ပီန့ၣ် ထူၣ်ပှဲၤလီၤ တွံၢ်တွံၢ်တွံၢ် ခံထံၣ်အသၢထံၣ်အန့ၣ်, ဖူလီၤတၢ်ဖဲအဖိခွါလိၤန့ၣ် ထံၣ်ဝဲဘၣ်ဃးလၢတခွဲသ့ၣ်ထီၣ်န့ၣ် အတၢ်စံၣ်နၤဧၢ, အတၢ်စံၣ်လၢန့ၣ် အဝဲရိးတၢ်အူတၢ်ပီကမၤဂၢၢ်ဝဲဒၣ်ယဲနၤ, လၢကမၤဂီၢ်နၤန့ၣ် အဝဲကွံာ်လီၤတထူၣ်ကဝီၤလီၤန့ၣ် ပှၤ တခွဲကနၣ်န့ၣ် အတၢ်အိၣ်ပတုာ်မၤဖျိ တဘျီန့ၣ် ကွၢ်ထီၣ်လၢဒဲမုၢ်တၢ်န့ၣ် ပှၤဟီၣ်ကိးပသူလဲၤလိၤနၤ ဟီၣ်ကိးပသူဟဲပၢၤပူၤန့ၣ် အိၣ်ဒီးထီၣ်သိနၤဧၢ, ထီၣ်သိဒီလိၣ်နၤ တၢ်တဲဝဲဒၣ် ဒိၣ်တဒိၣ်ဒီးကနဲစုခိၣ်သၣ်န့ၣ် လၢညါအဝဲအူဝဲဒၣ် ကၠီဖိလဲၣ်န့ၣ် ထီၣ်ညၣ်န့ၣ် ထီၣ်သိန့ၣ်ဆံးလီၤ တၢ်တပညါန့ၣ် တၢ်အိၣ်ဝဲဒိၣ်န့ၢ်လီၤဒံးနၤဧၢ, ပှၤကွၢ်ဒၣ် အဒဲမုၢ်ဟဲဖၢလီၤန့ၣ် တပရံးဘၣ်, တဘျီန့ၣ်ဟံးဒီးလၢထူၣ်န့ၣ် ကဝီၤလီၤဒၣ်လံနၤဧၢ, ပှၤတဘျီန့ၣ်ကဝီၤန့ၣ် အတၢ်အိၣ်ဂၢၢ်နၤ အိၣ်ဂၢၢ်န့ၣ် ပှၤလၢန့ၣ်ခံဂၤန့ၣ် တူၢ်ဝဲဒၣ်ဆါကိးညီလၢတၢ်ဖိ ကိးညါန့ၣ်ကသ့ဒ်ဆါဒံးဆါဖးဒိၣ်ညါ, ပှၤန့ၣ်ကိးပသူလဲၤလိၤ ကဲကဲကဲ တၢ်တဲအီၤ ဖိမုၣ်နီၤ ဖိဒိၣ်ခွါ ဖိခွါ အိၣ်ဘှံးအိၣ်ဘှီၣ် အိၣ်ဘှံးအိၣ်ဘှီၣ် ပှၤကကူစါယါဘျါနၤသုဒံး ပှၤဖဲန့ၣ်တယါဖိလီၤန့ၣ် ကိးပသူတဖညါနၤ အိၣ်ဘှံးအိၣ်ဘှီၣ်ကဲဝဲလဲၣ် ဟၢဖၢဆါတၢ်, အဝဲသးပှၢ်န့ၣ် ဒိးဝဲဒၣ်ပနဲဃီန့ၣ် ပှၤဖဲထံမဲာ်ညါန့ၣ် မၤတထံအူထံပီနၤဧၢ, ကၠီလီၤပနဲလၢထံဖံးခိၣ်န့ၣ် သညါဆီၣ် ဆီၣ် ဆီၣ် ဆီၣ်နၤ, ပှၤလၢလီၤဆီၣ်ဆီၣ်န့ၣ် ပနဲအ့ၣ်န့ၣ် နီၢ်ကီၢ်န့ၣ် အသဲၣ်ဖး အတၢ်န့ၣ်သဲၣ်ဖးခံက့ခံက့ခံက့နၤဧၢ, အတၢ်မ့ၢ်အိၣ်ဒၣ်တဘ့ၣ်တဘ့ၣ်န့ၣ် မၤသး အတၢ်န့ၣ်ကၠိတၢ်ကမီၤဆူၣ်ဒံးမး အတၢ်န့ၣ်တအိၣ်ဝဲတဘ့ၣ်တဘ့ၣ်ဘၣ်, လၢကၠီလီၤပနဲအ့ၣ်န့ၣ် အတၢ်သဲၣ်ဖးညါခွါခွါနၤ, ပှၤတယာ်ဘၣ်လံ ပှၤကညီလၢအအူအလိၣ်ဝဲဒၣ်, သးဖိခွါဒီးသးဒဲမုၣ်ခံဂၤဒီး တမ့ၢ်လၢပှၤကညီကလီကလးမၢ်, ပှၤတၢ်အူတၢ်ပီဖးဆူၣ်ညါနၤ ဘၣ်ဆၣ်သနာ်က့ဒီးကဘၣ်ဂုာ်ကျဲးစၢးဝဲဒၣ်, တတိဖိန့ၣ်ဖးပျဲၢ်ရိးတၢ်အူတၢ်ပီန့ၣ် နံၤနူ နံၤနူဒီးတယါဖိန့ၣ် လၢလါခိၣ်န့ၣ် တၢ်လီၤတဲာ်ညါကြီ ကြီန့ၣ် ဖးပျဲၢ်ကွၢ်ထီၣ်လီၤန့ၣ် ဟ့ၣ်မနုၤဒုလဲၣ်တဲဝဲ, အိၣ်ဘှံးအိၣ်ဘှီၣ်ဒီး, လၢအိၣ်ဘှံးအိၣ်ဘှီၣ်န့ၣ် တဲယၤန့ၣ်န့ၣ်ဝံၤန့ၣ် တၢ်လၢတၢ်မ့ၢ်သီၣ်မ့ၢ်သဲလၢမုၢ်နၤတၢ်ခံးန့ၣ် တနီၤနီၤန့ၣ် ပှၤတကးထံတၢ်ဘၣ်ဒံးဧါ, လၢကးဝဲတဘျီဃီန့ၣ် တၢ်သီတၢ်န့ၣ် တၢ်သွံဟဲတခါညါဝူထူ ဘၣ်ယၤတဝီသးပှၢ်န့ၣ် လီၤထီၣ်ခိၣ်ညါပူၤ, လၢလီၤထီၣ်ခိၣ်ပူၤန့ၣ် အတၢ်အူတၢ်ပီဒီးရိးဝဲတချုးလၢၤဒီး, ပှၤပျၢ်လီၤတၢ်တဂၤန့ၣ် ပျၢ်လီၤလၢပနၢ်ဘ့ၣ်နၤ, ပနၢ်ဘ့ၣ်တက့ၢ်န့ၣ် ဟဲအံၣ်အံၣ်လီၤခီၣ်ထံးန့ၣ်, နုာ်ဒၣ်ဖဲတဝီသးပှၢ်ဟၢဖၢလီၤန့ၣ် အတၢ်လဲၤတၢ်နၤ, လဲၤတၢ်မၤညါယိာ် ယိာ် ယိာ်နၤဧၢ ဒီးအဒဲမုၣ် ဒီးအဖိခွါခဲန့ၣ် ဟီၣ်ကိးပသူညါ တဘျီန့ၣ် ပှၤဒူဖိတဝီဖိဒီးဒူၣ်ဒီထၢ ပှၤဟဲထီၣ်ဟၢဒီးဖျီၣ်တဝီသးပှၢ်, တဝီသးပှၢ်မၤသ့ၣ်မၤတၢ်တဘၣ်တပူၤလၢၤဘၣ် ဖဲန့ၣ်, ပှၤဟီၣ်ကိးပသူတၢ်တနၤန့ၣ် တၢ်တဲဝဲဒၣ်ပှၤကူပှၤကညီတမံဘၣ်နီတဂၤလၢၤဘၣ်, ပှၤဂုာ်ကျဲးစၢးဟဲမၤစၢၤဝဲသ့ၣ်ဒီးမၤစၢၤတန့ၢ်ဘၣ် တၢ်ဃဲတၢ်အူတၢ်ပီကၠိဝဲ ဝဲတပျၢ်ဖိန့ၣ် တၢ်တဲဝဲဒၣ် မ့ၢ်ဘၣ်ဃးလၢ တဝီသးပှၢ်န့ၣ် ဟၢဖၢသဲၣ်ဖးညါကွၢ်, ဟၢဖၢသဲၣ်ဖးကွၢ်ဒီးတၢ်သံပှ့ၤလီၤလးကဖုလီၤလး, ပှ့ၤလီၤလးကဖုလီၤလးန့ၣ် မ့ၢ်ဘၣ်ဃးလၢအဒဲမုၣ်အီၤဒီးကဲကဲန့ၣ်, အဖိခွါန့ၣ်ကဲကဲလၢနၤ, ယၤဖိန့ၣ် ဟၢဖၢသဲၣ်ဖးညါသၢဂၤလၢာ်န့ၣ် ပှ့ၤလီၤလးကဖုလီၤလး, မ့ၢ်ဘၣ်ဃးလၢတၢ်ဖံးတၢ်ညၣ်တခွဲးသ့ၣ်တဖၣ်န့ၣ် ပနၢ်ဘ့ၣ်အတၢ်လီၤမၢ်လၢာ်ကၠီနၤဧၢ, ဒ်သိးလၢပှၤတသ့ၣ်ညါသ့ၣ်ခိးလၢပှၤဟူပှၤလိၤယဲန့ၣ်, အီနၤတဘျီန့ၣ် တုၤလၢသံတဘျီဒီး ပှ့ၢ်ပှၤဒူဖိတဝီဖိတယာ်က့ၤတၢ်ခိတၢ်ခံတဘၣ်လၢၤနၤ, ဒီးမ့ၢ်မတၤဒုးကဲထီၣ်မတၤဒုးကဲထီၣ်ဘၣ်တသ့ၣ်ညါ, ပှၤသ့ၣ်ညါန့ၣ်အိၣ်ဝဲဒၣ်သရၣ်ကၠီဖိလဲၣ်တဂၤ, တဘျီညါအဝဲကၠီဒီးမ့ၢ်သးနံၤမူလ့ၤ, မူလ့ၤ မူလ့ၤ ဝါ, ခဲန့ၣ်တပျၢ်ဖိန့ၣ်, ကလံၤဟဲညါဃူ, ဃူဃူဃူ ကလံၤဒ်ဟဲဒ်ဟဲပာ်ဆူညါ, တဘျီန့ၣ် အဝဲလီၤတိၢ်လီၤဆီဘၣ်ယဲနီၤ, ကလံၤခါအဝဲဟဲဆူၣ်ထီၣ်လၢကျဲဒ်လဲၣ်နၤ, တဘျီန့ၣ် အဝဲဟဲထီၣ်လၢတိာ်ခိၣ်နၤ, ဟဲလၢတိာ်ခိၣ်န့ၣ် ကွၢ်တၢ်ကလံၤကျါ, ကလံၤကျါ ကလံၤကျါ တထံၣ်တၢ်နီတမံၤဘၣ် တကၠိၢ်ဖိန့ၣ် ကလံၤတဲာ်ဒီးကစၢ်န့ၣ်လဲၤညါဃူ, လဲၤမၤညါချံၣ်ဒ်သိးကစၢ်န့ၣ် ခိၣ်သၣ်ဃံကဖီထီၣ်နၤဧၢ, တဘျီန့ၣ် အဝဲတယာ်တၢ်ခိၣ်တၢ်ခံတဘၣ်နၤ, အိၣ်ပ့ၤမုၢ်ဖးဆါလီၤက့ၤမံဝဲန့ၣ်, မံ, မံမံအသးလၢတယၢၢ်, တယၢၢ်တယၢၢ်လၢပျုၤတကုာ်လၢခိတကုာ်နၤဧၢ, တဘျီန့ၣ် နၢ်ဟူဝဲပှၤတ့တၢ်သီၣ်နံၤနူနံၤနူနံၤနူ, နံၤနူနံၤနူနံၤနူ တဘျီန့ၣ် အဝဲကၠီထီၣ်မး, ကၠီမ့ၢ်သးကွၢ်ဒီး မ့ၢ်မတၤတဂၤတဲတၢ်သီၣ်လၢသးဟံၣ်ပူၤဃီပူၤရၤလဲၣ်နၤ, ဒီးကဟံၣ်ကဃီအံၤဒီး ဘၣ်ယၤဒီး ကအိၣ်တဂၤလၢ်ဒီး ပှၤတအိၣ်နီတမံၤတဲတၢ်သီၣ်လဲၣ်, ဂဲၤဆၢထၢၣ်ကနၣ်တံၢ်တၢ်သီၣ်နံၤနူနံၤနူ, နံၤနူနံၤနူ, တဘျီလဲၤဆၢထၢၣ်ကွၢ်လၢဟံၣ်မဲာ်ညါလီၤ တထံၣ်တၢ်နီတမံၤ, မ့ၢ်နၢ်ကယီၢ်ဟး မ့ၢ်မံမီၢ်ဒီးဟးတ့ၢ်ဘၣ်ဘၣ်လဲၣ်, တဘျီန့ၣ် အဝဲက့ၤမံနီၤတၢ်ဒၣ်န့ၣ် မံ, မံမံပၢၢ်တုၤလၢမုၢ်ဝါထီၣ်ဒီးတဂီၤနၤ, ပၢၢ်တုၤလၢမုၢ်ဝါထီၣ်ဒီးတဂီၤလီၤန့ၣ် တဘျီညါန့ၣ် ပှၤကစၢ်ဒုးဆိးက့ၤနၤဧၢ, ဆိးက့ၤန့ၣ် ခီဖျိလၢမၤသံမၤဂီၢ်ညီ ဒီးအအီသ့ၣ်စးထံဒီးသရၣ်လၢညါခီၣ်ထံးတၢတၢတဂၤနီၤဒ်န့ၣ်, အဝဲတမၤတီဒီးတၢ်အၢၣ်လၢၤဘၣ် တၢ်ကမူၤကမၣ်အိၣ်လံတဘျီညါန့ၣ်, ခီဖျိမၤသံမၤဂီၢ်ပှၤပှၤညီဒီး တၢ်အၢတၢ်သီန့ၣ် က့ၤဂဲၤဒၣ်လံ တၢ်အူတၢ်ပီလၢအသိတကလုာ်န့ၣ်, တဘျီန့ၣ် တၢ်က့ၤဂၤန့ၣ် အဝဲဆိးက့ၤဖးဒိၣ်နၤဧၢ, ဆိးက့ၤန့ၣ် ပှၤတၢ်ဒုးတနံၤဘၣ်တနံၤ တသီဘၣ်တသီနီၤ တဃိလီၤတဃ့လီၤ မဲာ်သၣ်ဒ်တလီၤဃာ်ပှၤကူတလီၤဃာ်ပှၤကညီလၢၤဘၣ်, တဘျီညါပှၤကဟဲအိၣ်သကိးနာ်က့သ့ၣ်တအဲၣ်ဒၣ်ဘၣ် ဒီးအ့ကၠိအ့နံၣ်ကိးဃါဒီးပှၤကညီလီၤ, ဘျီပှၤဟဲတဘူၣ်လီၤဒီး တဘျီန့ၣ်အိၣ်ဒီးဝဲန့ၣ် ထီၣ်ပာ်ညါလၢအလါညါက့ တလဲၤလီၤလၢဒူပူၤသဝီပူၤဘၣ်နၤဧၢ, အဃိန့ၣ် တၢ်တတီၤညါအံၤမ့ၢ်ဘၣ်ဃးလၢမုၢ်မ့ၢ်နၤမုၢ်မ့ၢ်နၤန့ၣ် ဒီးထွံၣ်မီၤထီၣ်ကုနၤ, တဘျီန့ၣ် ပှၤဒူဖိသဝီဖိဒီးတဲဃူထီၣ်သးလီၤယလီၤ, အ့ မ့ၢ်ဘၣ်ဃးလၢသရၣ်ကၠီဖိလဲၤတဂၤဒီးဘၣ်တမနုၤလဲၣ် တၢ်တတီၤညါအံၤဒီး လဲၤအိၣ်သကိးသ့ၣ်တအဲၣ်လီၤယဘၣ်, တဟဲလၢဒူပူၤသဝီပူၤယဘၣ် အ့ တတီၤနီၤတဲထီၣ်ဝဲတၢ်တအိၣ်လၢၤဘၣ်, ပှ့ၤအီၤက့ၤလၢဒူသဝီကၢ်ဃၢၤလံ, ပှၤတဲဝဲယနၤဧၢ, ပှၤ ဘၣ်ဆၣ်သနာ်က့န့ၣ်တမ့ၢ်ဘၣ်, ဒူပူၤသဝီပူၤန့ၣ် မ့ၢ်ဘၣ်ဃးလၢပှၤထိၣ်ပှၤဆီပှၤကျီပှၤပနၢ်န့ၣ် အတၢ်သံလီၤနၤဧၢ, အတၢ်သံန့ၣ်ခီဖျိလၢ သရၣ်ကၠီဖိလဲၤန့ၣ် တၢ်တဲဝဲဒၣ်အကဲထီၣ်ဝဲဒၣ်ပှၤဝံပှၤနၢ်လံ, အဃိန့ၣ် တၢ်တဲဝဲဒၣ်ဘၣ်တနၤနၤ ကဘၣ်လၢမုၢ်နၤတၢ်ခံးနၤဧၢ, ဖါတံၢ်အိၣ်ဒီးတဂၤယဲနၤ, ဖါတံၢ်ဒ် ဖါတံၢ်ဒ် ဖါတံၢ်တမ့ၢ်ဘၣ် တၢ်ပိာ်ခွါန့ၣ် ကိးနံၣ် 20 ဘျဲၣ် ပကတဲတၢ်ပိာ်ခွါတဂၤန့ၣ်ဟီနီၤ တဲလၢဖါတံၢ်ဒ်တလိၤတၢ်ခိၣ်ဘၣ်, တၢ်ပိာ်ခွါန့ၣ် ကအိၣ်ဒၣ်ဖဲ 28 29 ဖဲန့ၣ် 27 ဖဲမးနီၤနီၤ, အအိၣ်ဒီးဆီဒ်တကရၢယဲ လၢမုၢ်နၤတၢ်ခံးန့ၣ် တၢ်ဝဲမံတၢ်ကိၢ်တၢ်ဂီၤဒ်ဆိကမိၣ်သးဒီး ကအုၣ်ထီၣ်ဝဲကြဲၤကဒ့ပီးဒီးကလံၤကဟဲနုာ်လီၤဝဲ, အုၣ်ဒီးကြဲၤဝံၤ ကလံၤဟဲလီၤကသု ကသုကသုဒီး အဝဲကွၢ်လၢကဒ့ပီးန့ၣ် တၢ်တဲဝဲဒၣ်တၢ်မဲာ်ညါလၢန့ၣ် ပှၤဟဲသူ သူ သူတဂၤနၤဧၢ, ပှၤဟဲသူသူတဂၤ အဝဲကွၢ်ဝဲကၠီၣ်ထံသးနၤ, မ့ၢ်မတၤတဂၤသူသူတဂၤန့ၣ်လဲၣ်, မ့ၢ်ကဲထီၣ်တမျးဒ်မ့ၢ်ဝဲလဲၣ်နၤ ပှၤကဟဲဃုာ်ထီၣ်လၢယ့ၢ်ပူၤဘၣ်, တၢ်မၤကစၢ်န့ၣ်က့ၤဆိကမိၣ်ထံဃဲဃဲဃဲ ပှၤဟဲဃုာ်ထီၣ်လၢသးဟံၣ်ပူၤဃီပူၤ တၢ်ထူးတၢ်တီၤကျိၣ်ဖိစ့ဖိတအိၣ်ဒီးကဟဲဃုာ်မးနၤလဲၣ်, ပှၤနဘျီန့ၣ်ကွၢ်တပျၢ်ဖိန့ၣ် တၢ်လဲၤလီၤလၢဆီကပီၤပူၤန့ၣ်, လဲၤလီၤဒ်ဆီကပီၤပူၤလီၤဒီး တၢ်ဖီၣ်န့ၢ်ဝဲဆီတဘ့ၣ်န့ၣ်ဝံၤလီၤန့ၣ် ဖီၣ်ညါဝဲလီၤန့ၣ် အီၣ်ဝဲဒၣ်အသူၣ်အပှဲၤအကပှ့ၤကဖုလီၤဒီး ဖးပျဲၢ်ကၠီဒီးဆီဖဲန့ၣ် အိၣ်တဘ့ၣ်က့နၤ ဝ့ၢ် တဘျီန့ၣ် တၢ်ပိာ်ခွါန့ၣ် ကွၢ်ဒ်ကၠီၣ်ထံမးသးနၤဧၢ, တဘျီန့ၣ် ပၢၢ်တုၤလၢမုၢ်ဝါထီၣ်လီၤန့ၣ် ပှၤဒူဖိတဝီဖိန့ၣ် ထီၣ်ဖိလီၤခိၣ်တဲသကိးတၢ်နံၤနူၤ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 , ဝ့ၢ် ဒီးပှၤတဲအီၤမ့ၢ်ယၤတၢ်တဲအီၤဖိဒိၣ်ခွါ, အါမ့ၢ်ဝဲဒၣ်သးထံၣ်ပှဲၤမဲာ်ဒီး အတၢ်အီၣ်ဝဲသးဆီန့ၣ် ဒီးလီၤဃဲတၢ်ယိၤတၢ်ပျဲတၢ်ဝံတၢ်နါန့ၣ် တၢ်န့ၣ်ဒုး တၢ်ဝံတၢ်နါဟဲဒီးဖဲလဲၣ်, ဟဲဒီးဖဲလဲၣ် ဟဲဒီးဖျီၣ်ဒုးတဲတဘၣ်ဘၣ်နၤ, ပှၤတဲပျးပှၤညီန့ၣ် ပှၤနါတကဲကဲ တနါဘၣ်တကဲကဲနၤဧၢ, ပှၤမၤတၢ်လၢမုၢ်ဟါလီၤကဒီးတဟါနၤ, မုၢ်ဟါလီၤဒီးတဟါန့ၣ် ပှၤအိၣ်ဒီးတဂၤက့ တဲဝဲဒၣ် ပှၤတဂၤန့ၣ် မ့ၢ်ဘၣ်ဃးလၢဃုအီၣ်ညၣ်ဒ်လၢမုၢ်နၤတၢ်ခံးန့ၣ် ဟးမုာ်ယ့ အတၢ်ပျံၤတၢ်ဖုးတၢ်ခီဖျိအဝဲဟးညီနုၢ်ဒီး တၢ်မုၢ်ယီၢ်ဒ့လိၤဒုးအိၣ်ဒီးဝဲဒၣ် ဒီတဘ့ၣ် ဒီကျီနီၣ် မနၤကျီနီၣ်န့ၣ်, တၢ်န့ၣ်ပှၤကိးလၢပှၤဃုအီၣ်ညၣ်ဖိ, လၢအဆီသ့မးကိးလၢဆီကစၢ်ပူၤလီၤ. ပှၤဃုအီၣ်ညၣ်ဖိန့ၣ် မုၢ်မုၢ်ဟါလီၤ မုၢ်မုၢ်ဟါလီၤန့ၣ် အဝဲဝံထီၣ်တခွဲဘိဒီးအစၢ်န့ၣ် လဲၤထီၣ်လၢသဝီကတီၢ်ထံး ကဘၣ်လဲၤလၢထံကျိလၢကလဲၤဃုအီၣ်ညၣ်န့ၣ်, တၢ်မၤအမ့ၢ်ဘၣ်လဲၤကျဲန့ၣ် ကဘၣ်လဲၤဖၠးတီတီတဘိတယံၤဒီး တၢ်တဲဒၣ်သရၣ်ကၠီဖိလဲၤအဒဲအဟံၣ်ဃီယဘၣ်. တဘျီန့ၣ် အဝဲလဲၤဘူးကတုၤဝဲကၠီဖိလဲၤဟံၣ်လီၤန့ၣ် ကွၢ်လၢတၢ်ကတီၢ်ထံးန့ၣ် ကၠီဖိလဲၤန့ၣ် ကန့ၢ်တၢ်မုၢ်လီၤယဲၢ်ဘီလံ. ကွၢ်ဒီးကၠီဖိလဲၤဟံၣ်လီၤတၢ်ဘှ့ၣ်တၢ်ဘှီၣ် တဘျီညါတလီၤဆီဒီးပှၤပာ်လီၢ်လံၤဖီဃးက့ၤဟံၣ်ဘၣ်. တဘျီန့ၣ် အဝဲကွၢ်ယဲန့ၣ်တဘျီလီၤ, ဘျီအဝဲလဲၤ လဲၤ လဲၤတုၤလၢထံဖိကျိပူၤလီၤဒီး ပှၤဝဲဆီလီၤတခွဲဘိ မနၤတခွဲဘိ, ဒီးအဝဲစၢ်လံ, ခဲမုၢ်ဆ့ၣ်ဒီးဆိကမိၣ်သးလၢကဟဲက့ၤကွၢ်လဲၣ် ဆိကမိၣ်နၤ ပှၤ တဘျီန့ၣ်လီၤ တၢ်တဲဒၣ်အဝဲ အဝဲကွၢ်တၢ်ဖဲထံဖိနိဖိန့ၣ် တထံၣ်လၢတၢ်လီၤတိၢ်လီၤဆီဘၣ်. တဘျီန့ၣ် အဝဲဒၣ် ညၣ်ကစၢ်ဝဲဃုညၣ်ဖိန့ၣ် အဝဲဟဲက့ၤဟဲက့ၤ ကဘၣ် 7 နၣ်ရံၣ်ဘျဲၣ်လီၤဒီး မုၢ်ဟါတၢ်မုၢ်နီၢ်လံဒီး ခဲန့ၣ်ဒီး လါဒီးတကပီၤတဝါယံၤဘၣ်နၤ. တဘျီန့ၣ် အဝဲဟဲက့ၤ ဟဲက့ၤ ဟဲက့ၤ ဘူးကတုၤလၢကၠီဖိလဲၤဟံၣ်တတီၤလီၤ ထံၣ်ဝဲလၢတၢ်မဲာ်ညါန့ၣ် ပှၤဟဲက့ၤသူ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 တၢ်. တဘျီန့ၣ် ကွၢ်ကၠူၣ်ဝဲဃဲ ကွၢ်ကၠူၣ်န့ၣ် တၢ်ပိာ်ခွါန့ၣ် အတၢ်က့ၤ က့ၤက့ၤက့ၤ ထီၣ်ဝဲဒၣ်ဖဲကၠီဖိလဲၤဟံၣ်ပူၤန့ၣ် ကဘၣ်ဝဲကၠီဖိလဲၤ သရၣ်ကၠီဖိလဲၤကစၢ်လီၤဒီး တဘျီန့ၣ် ဖးပျဲၢ်ဟဲက့ၤလံနၤ. ဟဲက့ၤဟဲက့ၤတုၤလၢသဝီပူၤလီၤဒီး ထံၣ်လၢတၢ်မဲာ်ညါအဒိၣ်ဖုဟံၣ်မ့ၢ်တဖျၢၣ်န့ၣ် မ့ၢ်အိၣ်ကဲၤဒီးပံလ့ပံလ့န့ၣ် ပှၤဒူဖိတဝီဖိန့ၣ် တဲတၢ်သီဖဲန့ၣ် နံၤနူၤနံၤနူၤနံၤနူၤ. တဘျီန့ၣ် ပှၤဃုညၣ်ဖိန့ၣ်လဲၤ လဲၤလဲၤလဲၤကိးဝဲဒၣ်ဖု ဒီးဘျီန့ၣ် သုတမံသုတဂဲၤဒီး ဒီးဒုးတၢ်ဂ့ၢ်တၢ်ကျိၤကဲထီၣ်သးလီၤဧါ. ထီၣ်ဖိလီၤခိၣ်ရိဖိလီၤခိၣ်ဒီဒူၣ်ဒီထၢမး ပှၤမ့ၢ်ဘၣ်ဃးလၢကျီၢ်ကစၢ်ပနၢ်ကစၢ်တၢ်န့ၣ် ပှၤဝဲတယာ်တဘၣ်ဘၣ်နၤ တၢ်တဲဒီပုၢ်ဧၢ, ပှၤဟဲဃုသးကျီၢ်ဖိဝဲ, ဟါ, ပှၤဟဲဃုနကျီၢ်ဖိ, ဒီး ဃုကျီၢ်ဖိဒ်န့ၣ်မ့ၢ်ပှၤကၠီလံသး, အဃုဒုးဃုဝဲတန့ၢ်ဘၣ်န့ၣ်, ဃုမ့ၢ်တန့ၢ်ဒ်တဘၣ်တၢ်နီတမံၤဘၣ် တၢ်တဲအီၤကိးညၣ်, ကိးညၣ်ဝဲလဲၣ် တဲဝဲဒၣ် ကဲ ဟဲပၠးသးခံလံ, ကိးထီၣ်လၢပှၤဒူဖိတဝီဖိန့ၣ်လဲၤ လဲၤလဲၤလဲၤတုၤလၢသ့ၣ်ဖးဒိၣ်တခိၣ်ဖဲဘံဖးဝဲကျီၢ်ဖိတဒုန့ၣ် ကွၢ် ကျီၢ်ဖိတဒုန့ၣ် အသူၣ်အပှ့ၤဒ်လီၤမၢ်လၢာ်ကၠီ, ဝ့ၢ်, နတၢ်မတၤဒုလီၤတၢ်တဲအီၤဒီပုၢ် အီၣ်နၤဧါ, တအီၣ်ဖဲန့ၣ်သူၣ်အပှ့ၤလၢ်, ဘၣ်တဲဝဲဒၣ်တယာ်တဘၣ်ဘၣ်နၤ, တၢ်တခါအံၤဒီးမ့ၢ်ကၠီသူကၠီဝါတယာ်တဘၣ်, ခီၣ်တီခီၣ်ထံးခီၣ်ဘိမ့ၢ် ဆိကမိၣ်သးလၢပှၤဟုၣ်ယကျီၢ်ဘၣ်စ့ဘၣ် ကိးပသူဝံၤ ယကွၢ်ဝံၤဝဲစံၣ်ဝံၤ ယလဲၤကွၢ်ဒံး ယကျီၢ်ဖိတဒုန့ၣ် အိၣ်ဒီးကဖံအသူၣ်အိၣ်ဒီးတၢ်ဖံအပှ့ၤလီၤ တၢ်တဲအီၤဒီပုၢ်ဧၢ, အိၣ်တဘျီန့ၣ် အဝဲသ့ၣ်န့ၣ် လီၤကမၢကဘၣ်န့ၣ်နၤ တနီၤနီၤပှၤစိာ်စွဲမံၤမတဂၤ တၢ်ဖုးတၢ်ဂဲၤတၢ်ဖံးတၢ်မၤကဲရၤလဲၣ်, ဝဲနဘျီဒီး ပှၤဃုအီၣ်ညၣ်ဖိနၤ တၢ်တဲအီၤဒီပုၢ်, နတၢ်အံၤကဘၣ်ဒီးဝဲသရၣ်ကၠီဖိလဲၤလီၤဧါ မ့ၢ်ပၠးလဲၣ်နၤ တၢ်တဲအီၤဒီပုၢ် သရၣ်ကၠီဖိလဲၤဒီးလၢညၣ်ပူၤကွံာ်ဒီး မၤစၢၤဘၣ်ဝဲညီသူၣ်ဂ့ၤသးဝါလီၤဒီး, အါ တဲတဘၣ်ဘၣ်ဒီး တၢ်တီညါတၢ်လီၤတိၢ်လီၤဆီယိလီၤ, ဖုမုၢ်ကလဲၤဒီးတခွဲ ကလဲၤဒီးကၠး ကဟဲက့ၤန့ၣ်, ကထံၣ်လၢအဝဲဟဲက့ၤသူသူသူမး တၢ်တဲအီၤ, ဟါ, မ့ၢ်အီၤတဝဲဒၣ်, တဘျီန့ၣ် အဝဲသ့ၣ်န့ၣ် ကိးကဖီတၢ်ရၣ်ရၣ် မ့ၢ်န့ၣ်တမံၤမံၤတမံၤမံၤဒီး, မ့ၢ်သ့ၣ်ညါလီၤတံၢ်လၢအီၤဒီး တၢ်ဖံးတၢ်မၤဝဲဒီး, ပကဘၣ်ဃုကျဲတဘိဘိနၤ တၢ်တဲအီၤကိၢ်ရ့ၣ်ကိၢ်ရ့ၣ်, သးစံၣ်ထီၣ်ဖၠးလီၤဖဲအဟံၣ်မဲာ်ညါဃီမဲာ်ညါမးမးလီၤ. တဘျီန့ၣ် အဝဲဒ်သိးညါန့ၢ်ပူၤကွံာ်အသိးန့ၣ် မၤထီၣ်ဝဲတနံၤဘၣ်တနံၤ, တသီဘၣ်တသီနၤ, ပှၤဘၣ်တနၤန့ၣ် ကဘၣ်တၢ်လၢလါကပီၤလီၤယနၤ, တမ့ၢ်လၢလါပှဲၤဘၣ်, လါကပီၤလီၤဝဲန့ၣ် ခဲခဲကပီၤပီၤ, ခဲခဲကပီၤပီၤနၤ. တဘျီန့ၣ်ဘျီ တၢ်တဲဝဲဒၣ်ပှၤဃုအီၣ်ညၣ်ဖိန့ၣ် ဘၣ်လၢလဲၤစဲးကဒီးတခွဲ, လဲၤဒီးလီၤဒီးအစှၤဝံၤ, ဟဲက့ၤ 7 နၣ်ရံၣ် 8 နၣ်ရံၣ်ဘျဲၣ်ဘျဲၣ်န့ၣ် ဟဲက့ၤဝဲ 7 နၣ်ရံၣ် 8 နၣ်ရံၣ်ဘျဲၣ်ဘျဲၣ်န့ၣ် အဝဲဟဲက့ၤ, ဟဲက့ၤ ဟဲက့ၤဒၣ်, အစုလိၤန့ၣ် တၢ်တဲဝဲဒၣ်ပာ်ဒၣ်, အယီၢ်ဒဲးလိၤန့ၣ် ပာ်ဒၣ်အဒီဖဲန့ၣ်တဘ့ၣ်ယံၤ, ဟဲက့ၤ ဟဲက့ၤ ဘူးကတုၤလၢ တၢ်တဲဝဲကၠီဖိလဲၤဟံၣ်တကပၤလီၤန့ၣ်, လၢတၢ်မဲာ်ညါန့ၣ် ပှၤဟဲက့ၤသူ, သူသူသူတဂၤနၤ, ဖါပျဲၢ်ကွၢ်ဃဲဃဲ ပှၤဟဲက့ၤဒီးတဂၤလံနၤ, ကဘၣ်ဒီးကၠီဖိလဲၤလီၤအသးနၤ, တၢ်မၤဒီးဟဲက့ၤတပဲာ်ညါ တထိဒီခိၣ်လၢအဒဲတကပၤမး, ဟဲလိၤလၢသးအိၣ်ဧါမး, ပှၤဘျီန့ၣ် အဝဲပျံၤထီၣ်လံနၤ, ပျံၤထီၣ်ဒီးခိၣ်ကဖီလံ, တၢ်မၤမ့ၢ်စံၣ်ဒီးတၢ်အံၤ တမံၤမံၤနီၤ ပာ်ဆူၣ်လီၤသးနၤ, တဘျီန့ၣ် ကစၢ်က့ၤဒီးမဲာ်ညါ ကဘှီဘှီ, ကဘှီဘှီ, တၢ်ကဘၣ်က့ၤကျဲဖဲန့ၣ်လီၤဒီး, အဝဲက့ၤဝဲကဘှီဘှီ ကဘှီဘှီ ပှၤလၢတၢ်မဲာ်ညါန့ၣ် တလါကပီၤလီၤကျါယဲန့ၣ်, ဝ့ၢ်တပျၢ်ဘိန့ၣ် အစုလိၤန့ၣ် အိၣ်ဒီးဆီတဘ့ၣ်နၤ, တၢ်ကိးဘိလီၤဘျးနၤ, တကၠိဖိန့ၣ် တၢ်ဟဲစံၣ်ညါတူၤ, တူၤ, တူၤ, တူၤလၢဟဲစံၣ်တူၤတူၤတူၤန့ၣ် အတၢ်တၢၢ်ဝဲဆီတဘ့ၣ်န့ၣ် တၢ်ဟဲလူၤဝဲနၤ, ဟဲလူၤဝဲဒီး ပှၤ မ့ၢ်ဘၣ်ဃးလၢပှၤမၤညၣ်ဖိန့ၣ် တၢ်သီၣ်တၢဆိကမိၣ်သးကတံဒီး တၢ်တဂၢဖဲခီၣ်ထံးန့ၣ် တၢ်ကဲပျၢ်ထီၣ်ဝဲကွီၢ်န့ၣ်, ဝါ တၢ်ကဲပျၢ်ကွီၢ်န့ၣ် ဖါပျဲၢ်ဂဲၤပျုၢ်ဒီးဂဲၤပျုၢ် ဂဲၤပျုၢ်ဒီးဂဲၤပျုၢ်နၤ, ဝါ ဂဲၤပျုၢ်လဲၤလိာ်နၤ တၢ်တဲဝဲဒၣ် ဂဲၤပျုၢ်ဒီးတၢ်တန့ၢ်ဘၣ်စ့ၢ်, ပှၤလၢန့ၣ်မဲာ်သၣ်ထီၣ်ဂီၤထီၣ်လူၤထီၣ်လါတကဲလံဒီး ကသါတပၢၢ်ဒီး တၢ်အံၤမ့ၢ်မၤယဲယဲကသံလီၤဒီး အီၣ်နၤတဘျီန့ၣ် အဝဲထုးထီၣ်ဝဲဒီဖဲယီၢ်ဒ့လိၤဖဲန့ၣ် ဖါပျဲၢ်အတၢ်အၢညါကၠီဖိလဲၣ် ဟဲဖီန့ၣ် ဝ့ၢ်ကွၢ်ပှၤတဂၤအံၤဒီး ဆဲးတနုာ်မး, မ့ၢ်ဝဲလဲၣ်နၤ, ဆဲးတနီၣ်ထံနၤ, ဖါပျဲၢ်အတၢ်ညါဖြီ, ဝ့ၢ်တၢ်န့ၣ် ဘၣ်ဆၢနီတမံၤနၤ, ဘၣ်တၢ်နီတမံၤအီၤစ့ၢ်, တဘျီန့ၣ်တၢ်ကွၢ်မ့ၢ်တၢ်န့ၣ် ဝ့ၢ်တၢ်မဲာ်သၣ်ချံဂီၤဟူ, သရၣ်ကၠီဖိလဲၤဝဲတကျီၢ်ဃီန့ၣ်, ဝဲလၢန့ၣ်တဂၤန့ၣ် ကသါတပၢၢ်လၢကသံနၤ ဂုာ်ကျဲးစၢးပှၤတဲနကၠိဖိန့ၣ် ဖီၣ်ထီၣ်ဝဲစုခံပာ်န့ၣ် အုဝဲပှၤစုန့ၣ် အုတပှၢ်တၢၢ်တၢ်န့ၢ်ယဲလၢနၤ ပှၤ တုၤလၢန့ၣ်ဘျီန့ၣ် စုတပျၢ်လီၤဒီး ဖါပျဲၢ်တမၤဒီးဃ့ၢ်ကွၢ်ထၢၣ်ဖိမီၤဖိလၢၤဘၣ်, ပှၤခးချံတဘၣ်ဘၣ်န့ၣ် ဟဲက့ၤစံၣ်ဒီးတဝီပူၤန့ၣ် ဟဲက့ၤစံၣ်ဒီးဟဲက့ၤစံၣ်, ဟဲက့ၤစံၣ် ဟဲက့ၤစံၣ်တပျၢ်ပူၤန့ၣ် တုၤလၢအဒိၣ်ဖုဟံၣ်ဖဲ ပကတဲမးအိၣ်ဒီးအဆီကစၢ်တၢ်န့ၣ် အတမံၤန့ၣ်ယဲဘၣ် ဖဲဟံၣ်ခီၣ်ထံးန့ၣ် မၤကဲထီၣ်မ့ၣ်အူဖးဆါကမၤကလဲၣ်မၤကလီၤသ့ၣ်ညါဘၣ်ဘၣ်ဒီး အီၣ်မ့ၤအီထံဝံၤဟီတဲအဘိစၢ်န့ၣ်, ကွၢ်ဟ့ၣ်ခွါ, ဟ့ၣ်ခွါ, ဟ့ၣ် ဒ်တမံၤဒံးမး, တမံၤဒံးဝဲလဲၣ်တဲခွါ, ဒ်န့ၣ်ဖီလီၤ, နဟဲက့ၤစံၣ်ညါနမဲာ်ဂီၤနၢ်ဂီၤ မတၤဒုလူၤမတၤဒုဃိနၤလီၤ, ဟ့ၣ် မတၤဒုလူၤမတၤဒုဃိလဲၣ် တသံဘၣ်အိၣ်တီၢ်က့ၤလီၤတၢ်တဲအီၤ, ဟါ, တသံဘၣ်အိၣ်တီၢ်က့ၤ ဒီးလၢမတၤဒုဃိလီၤ, ဝံၤဒီးအံၤ သရၣ်ကၠီဖိလဲၣ် သရၣ်ကၠီဖိလဲၣ် အဝံအနါထီၣ်ဟဲ, ကဲပျၢ်ပသ့ၣ်ထံးသးကိးဘိမုၢ်တသံဘၣ်အိၣ်တီၢ်က့ၤလီၤတဲဝဲဒၣ်, ပှၤအံၤဒီး မံၤမံၤမံၤဒီးက့ၤစံၣ်လၢဟံၣ်တဘူၣ်လၢၤဘၣ်, မံၤသကိးလီၤဖဲတနၤတသ့ယၤနၤ, အါသ့သ့သ့တဝဲ မ့ၢ်န့ၣ်ဟဲက့ၤထီၣ်က့ၤထီၣ် တဘျီန့ၣ် အူပ့ၤဝဲမ့ၣ်အူဖးဆါဝဲန့ၣ် က့ၤထီၣ်ဝဲလၢဟံၣ်ပူၤန့ၣ်, က့ၤထီၣ်ဝဲလၢဟံၣ်ပူၤန့ၣ် ပှၤပ့ၤဝဲကြဲးဃ့ဃ့လီၤနၤ, တုၤမ့ၢ်လၢအဝဲပ့ၤဝဲဒၣ်အကြဲးဃ့ဃ့လီၤန့ၣ် ခံဂၤန့ၣ် ဆီကွၢ်ဃုာ်ဒီးလၢတၢ်ခံးကျါလါကပီၤကျါန့ၣ် ဃဲ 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 ကွၢ်တပျၢ်ပူၤန့ၣ် ပှၤ သရၣ်ကၠီဖိလဲၣ်န့ၣ် ဟဲပၢၢ်ဒီးဖဲဟံၣ်မဲာ်ညါနၤ, ဟဲပၢၢ်ဒီးဟံၣ်မဲာ်ညါ တၢ်ဖျါညါသူယုၢ်တဒုနၤ မဲာ်သၣ်ချံဒုဂီၤဃူ ခိၣ်ဖုရူနၢ်ဖုရူနၤ, ဝ့ၢ် တဘျီန့ၣ် တၢ်တဲပှၤဒီးညၣ် ပှၤညၣ်ကစၢ်ဖိန့ၣ် ကွၢ်ဝဲဒိၣ်ဖုဆီကစၢ်န့ၣ် ဒုဒု နထံၣ်န့ၣ် သရၣ်ကၠီဖိလဲၣ် သရၣ်ကၠီဖိလဲၣ်, ထံၣ်ထံၣ်, ဘၣ်ဒီးဟဲလူၤနၤဒုးမ့ၢ်ဝဲလဲၣ်နၤ တၢ်တဲအီၤဒိၣ်ဖု, မ့ၢ်ကဟဲဃုအီၣ်ဒီးယဆီဟါ ပှၤအံၤဆိကမိၣ်ဒီးဟဲဃုအီၣ်နဆီဘၣ် ဟဲလူၤယၤတတီကၢ်လီၤနၤ မၤဝဲကလီၤတဲဝဲ, ဟ့ၣ် ကိၢ်ရ့ၣ်ကိၢ်ရ့ၣ်တဲဝဲဒၣ်, အိၣ်ခိးနၢ်ဟူဧါ, ပှၤဝဲတဲကတၢၢ်လီၤန့ၣ် တၢ်တဲဝဲဒၣ်, မ့ၢ်ဘၣ်ဃးဒီးဆီကစၢ်န့ၣ် အဝဲက့ၤထုးဒီးဖဲတၢ်ဒူၣ်ကပၤလီၤန့ၣ် ဃဲးပာ်ဝါတဘ့ၣ်, ကဲဒီပုၢ်, ဟံးန့ၣ်, မၤန့ၢ်ဒီးဃဲးပာ်ဝါဘ့ၣ်ဒံး, ယတမၤဃဲးပ့ဝံဃဲးပဲဝါဘၣ် ယဆဲးလၢဒီမးတနၢၤဘၣ်တၢ်တဲအီၤ, ပှၤကညီဒီးဆဲးလၢဒီတနၢၤ, ဖဲလဲၣ်မ့ၢ်ဝဲလဲၣ်တဲဒၣ်, ဒီးတနီၣ်ဘၣ် လၢညါခီၣ်ထံးခီၣ်ဘိန့ၣ် တၢ်တဲဝဲဒၣ်, သရၣ်ကၠီဖိလဲၣ်န့ၣ်အိၣ်ဒီးကသံၣ်ပံကသံၣ်ကျၢၤ, ကသံၣ်ပံကသံၣ်ကျၢၤတဲဝဲ တၢ်ဒီသဒၢလၢကၢ်ဃၢၤတအိၣ်နီတမံၤဘၣ်တဲဝဲဒၣ်, သးကမၤဝဲဒၣ်ဒီတဘ့ၣ်ထံၣ်တဲဝဲ ဒီးမၤဒီတဘ့ၣ်ဒီးမၤဒီတဘ့ၣ်, တဘျီန့ၣ် မ့ၢ်ဘၣ်ဃးလၢတၢ်နၢၣ်ထံးန့ၣ် အတၢ်အိၣ်ဒီးနီၣ်တီၢ်ဖဲန့ၣ်တကုာ်န့ၣ် နီၣ်တီၢ်တကုာ်န့ၣ် အိၣ်ဒၣ်သၢနၢၣ်အခိၣ်, အနၢၣ်ထံးအသၢနၢၣ်န့ၣ် နမ့ၢ်တီၢ်မ့မ့ၢ်ဒီး ပှၤကညီမုၢ်ဆ့ၣ်မိၣ်န့ၣ်ခိၣ်တဘှံးမနုၤတဘှံးဝဲဒီး, တၢ်တဲဝဲဒၣ်ဖဲအခီၣ်ထံးန့ၣ် အိၣ်ဒီးပှၤဘံဒီးနံၣ်က့ၤဝဲန့ၣ်တက့ၢ်, နီၣ်တီၢ်မတၤဂၤတၢ်မတၤဂၤတၢ်တဲအါတဘၣ်ဘၣ် အဂ့ၢ်အကျိၤဟဲကဲလၢဒုးပှၤတစ့ပ့ၤအါဒီးမးနီၤ, အဃိန့ၣ် ဝံသးစူၤတဲတဘၣ်ယုၢ်ဘၣ်, တဘျီန့ၣ်တၢ်တဲဝဲဒၣ်, မ့ၢ်ဘၣ်ဃးလၢပှၤမၤအီၣ်ညၣ်ဖိန့ၣ် တၢ်တဲအီၤ, ဟံးန့ၢ်သးနီၣ်တီၢ်တဘိန့ၣ်မး, နီၣ်တီၢ်ဝဲလိၣ်မၤဝဲ နမၤနီၣ်တီၢ်မၤလဲၣ် နတဲကျီဃဲၤကျီကွၢ်မးတနၢၤဒီး, ဟံးန့ၢ်သးဒ်တဲဝဲ, တၢ်ဒီသဒၢအိၣ်နီတမံၤလၢၤဘၣ်, တဘျီလဲၤဟံးနီၣ်တီၢ်တဂၤ, ဒီးအဃဲၤတဂၤနၤ, တပျၢ်ဖိန့ၣ် တၢ်ဟဲတရံးလၢဟံၣ်ကပၤန့ၣ် ယၢ်ဟီ, ယၢ်ဟီယၢ်ဟီနၤ, ပှၤဘျီန့ၣ် မ့ၢ်ဘၣ်ဃးလၢဆီကစၢ်န့ၣ် တဲဝဲဒၣ် ပှၤမၤအီၣ်ညၣ်ဖိန့ၣ်, ကဲဒီပုၢ်ဒီပုၢ်, ပစံၣ်လီၤခးလီၤတခီတဝဲဒၣ် ပအိၣ်လၢဟံၣ်ပူၤလဲၤလိၤယဲဒ်လဲၣ်ဒ်လဲၣ် ကဘၣ်ဟဲထီၣ်တၢ်ဟီ, မ့တမ့ၢ်န့ၣ် ကဃုအီၤယထိၣ်ဆီလၢာ်လီၤတၢ်ဒုး, ပှၤဘျီန့ၣ် အဝဲသ့ၣ်ကဒီးကြဲးကွဲး, အဝဲသ့ၣ်န့ၣ်စံၣ်လီၤဖဲကီၢ်လၤဒ့နၤ, စံၣ်လီၤတုၤဖဲကီၢ်လၤဒ့ဘျီဒီး, ပှၤသရၣ်ကၠီဖိလဲၣ်န့ၣ် ဟဲတုၤယဲလၢ ဟဲက့ၤဃီန့ၣ် ဘၣ်မ့ၢ်အဝဲသ့ၣ်ခံဂၤန့ၣ်အိၣ်န့ၣ်, တဘျီတၢ်ကွၢ်ညါမဲာ်သးအိၣ်မးဟ့ယိလီၤနၤဧၢ, တဘျီန့ၣ် အဝဲကွၢ်ထံဝဲဒၣ်လၢပှၤမၤညၣ်ဖိတၢ်န့ၣ်အအိၣ်န့ၣ် တဘျီန့ၣ် အဝဲလဲၤဃီၤဖြီဖြီဖြီ, ပှၤလဲၤဝဲန့ၣ် တၢ်တဲကလဲၤဖီၣ်ကဲဝဲခီယဲနၤဧၢ, လၢကဖီၣ်ကဲန့ၣ်နၤ ပှၤမၤညၣ်ဖိန့ၣ် စံၣ်ပလဲၤသးဖျဲၣ်ယဲလီၤနၤဧၢ လၢတၢ်ပျံၤတၢ်ဖုးအပူၤန့ၣ်, တဘျီန့ၣ် တၢ်တဲမ့ၢ်ဘၣ်ဃးလၢဆီကစၢ်နၤ အဝဲဟံးန့ၢ်ဃဲၤပာ်ဝါတဘ့ၣ်န့ၣ် ဖးပျဲယၤလီၤညါဆီ ဝ့ၢ်တၢ်တဘၣ်တၢ်နီတမံၤအီၤစ့နၤ, ယၤလီၤဖံဘၣ်ခိၣ်န့ၣ်ဆီ ခိၣ်သၣ်ဃံန့ၣ်ဆီ, အတၢ်ဒုးဘၣ်ဒုးတဘၣ်တၢ်နီတမံၤဘၣ် ဝ့ၢ်, တဘျီန့ၣ် အဝဲပျံၤတၢ်လံနၤဧၢ, ကျီတနုာ်နီတထံၣ်ဖဲလဲၣ်, အဝဲဂုာ်လီၢ်ခံဒ်သိးလၢပှၤဖီၣ်ကဲအကီၢ်တတုၤဘၣ်န့ၣ်, ဝါ, တၢ်တဲဝဲဒၣ်ဖဲန့ၣ်တပျၢ်ပူၤလီၤဒုးန့ၣ်, မ့မ့ၢ်ဘၣ်ဃးလၢပှၤမၤညၣ်ဖိန့ၣ် အဝဲလဲၤတရံးဝဲဒၣ်လၢ သရၣ်ကၠီဖိလဲၣ်န့ၣ်လီၢ်ခံဒီး, ဖးပျဲယၤဒီးနီၣ်လဲၤလၢဘၣ်ဘၣ်န့ၣ် တၢ်သ့ၣ်ကုာ်တကုာ်န့ၣ် တၢ်တဲပှၤတ့တၢ်သၢနၢၣ်နၤ, အယၤလီၤခီၣ်သၣ်ဃံန့ၣ် ထုး ဝဲနၤတၢ်တဲဝဲဒၣ် အတၢ်ဒုး တကးဝဲအဃိဃဲဝဲနာ်က့ အတၢ်ကဆါထီၣ်ညါကယီယီညါဒီး, ဖးပျဲဃာ်ဝဲညါလီၢ်ခံရီဒီး, ဃာ်ဃီလီၢ်ခံရီန့ၣ် မ့ၢ်ဘၣ်ဃးလၢပှၤတဂၤန့ၣ် အဝဲ ပှၤ တမၤယံာ်မၤနီၢ်သးဘၣ် ဖးပျဲယၤလီၤညါန့ၣ် တီလီၤဆူၣ်ဆူၣ်န့ၣ် ထုးတထုး ထုးတထုး ထုးတထုးနၤ, တီလီၤပှၤတၢ်န့ၣ် ပှၤအခိၣ်တီန့ၣ် အဝဲပဒီထီၣ်ဝဲစုတကပၤ ပှၤယၤလီၤစုတကပၤဒီးယုၢ်လီၤဒီး ပဒီထီၣ်ဂဲၤခံကပၤနၤဧၢ, ဘၣ်ဒီးတဲဖိစၢ်န့ၣ် အတၢ်ကဆါထီၣ်ဘၣ်ဖုးနၤ, ဘၣ်မနုၤအတၢ်အိၣ်ဒီးပှၤနံၣ်က့ဖဲန့ၣ်တက့ၢ် ဖဲခီၣ်ထံးန့ၣ် ပှၤတ့ဝဲဒၣ်အတိၢ်န့ၣ်, ပှၤဘံထီၣ်ဖဲန့ၣ်နၤ, ဝဲတပျၢ်ဘျီဒီး ဝ့ၢ်, မ့ၢ်ဘၣ်ဃးလၢဆီကစၢ်န့ၣ်ကွၢ် ပှၤတဂၤပှၤတီၢ်လၢသ့ၣ်ကုာ်ဝၣ်ကျီမး အဝဲကၠီမုၢ်ဒုမုၢ်နီၤဒီး ဟါ, ကျီလၢဃဲၤကျီလၢကွၢ်တဘၣ်နီတမံၤဒီး, လဲၤဟံးန့ၢ်ဝဲသ့ၣ်မုၢ်ခံမ့ၢ်တက့ၢ်န့ၣ် ဖးပျဲယၤလီၤညါကျါ, သ့ၣ်မုၢ်ခံကျါညါ ကၢ်ညါချီနၤ, ကၢ်ချီန့ၣ်တၢ်တဲပှၤလၢန့ၣ်တဂၤန့ၣ် ဒ့ခံမးနၤ, လၢန့ၣ်ဒ့ခံန့ၣ် လၢန့ၣ်တဂၤတီဝဲန့ၣ် ခံထံၣ်သၢထံၣ်ဘျီဒီး ပှၤ ဘၣ်ဒီးတူၢ်ဝဲတပှဲၤလၢၤဘၣ်နၤ, သရၣ်ကၠီဖိလဲၣ်န့ၣ် တဘျီန့ၣ် ပှၤဖးပျဲကွၢ်လီၢ်ခံမဲာ်သၣ်မုာ်ယုၢ်, က့ၤစံၣ်ဖဲလၢကပီၤကျါတၢ်ခဲကျါန့ၣ်, က့ၤစံၣ်လီၤမၢ်နၤ, လီၤမၢ်လီၤဒီး ပှၤခံဂၤန့ၣ်သးဃိသးဃဲးနၤဧၢ, ဝ့ၢ်, တဘျီန့ၣ် ဆီကစၢ်တၢ်တဲအီၤဖျီၣ်ဒိၣ်ဖု, ပှၤတဂၤဒီးကျီတဃဲၤကျီတကွၢ်ဆဲးဒီးဒီတနုာ်ဒီး နတီၢ်ဒီးနသ့ၣ်ကုာ်တကုာ်န့ၣ် အဝဲပျံၤဝဲဒ်မ့ၢ်ဝဲလီၤ. သ့ၣ်ညါဘၣ်နၤတဝဲဒီဖု, ဘၣ်ယၤဒီးသ့ၣ်ကုာ်မုၢ်ဆ့ၣ်မုၢ်ဂီၤလီၤဒီး, ဒီးသ့ၣ်ကုာ်မုၢ်ဆ့ၣ်မုၢ်ဂီၤမ့ၢ်ဘၣ်လဲၣ်ဒီဖုတဝဲဒၣ် အခီၣ်ထံးအိၣ်ဒီး ပှၤနံၣ်က့တက့ဒီး, တမ့ၢ်နသ့ၣ်ကုာ်တကုာ်ဝဲလဲၤန့ၢ်ဖျီၣ်, ဝဲတယၤတဘၣ်ယဘၣ်တဝဲဒၣ်, သးထံၣ်န့ၢ်ကျဲသးဟဲက့ၤကၠီၤယဲန့ၣ်လီၤ. မ့ၢ်န့ၣ်ဘၣ်ပိာ်တၢ်တခါဒီး အတၢ်ပျံၤဝဲဒၣ်တၢ်တခါအံၤဟါ, ကၠီဖိလဲၣ်န့ၣ် အတၢ်ပျံၤအသ့ၣ်ကုာ်တကုာ်ဟါ, ကဲမ့ၢ်လၢတမံၤမံၤတမံၤမံၤတၢ်တဲအီၤဒီဖု, ကက့ၤကၠီၤယဟံၣ်လီၤနီၤတၢ်တဲအီၤ, က့ၤရ့ဒီဖုမ့ၢ်တ့ၢ်ဒ်သိးသိးဖဲယဲ, ဆိကမိၣ်ဒ်တၢ်တနၤညါတၢ်တဟဲလၢၤဘၣ်တဝဲ, အတဲကတၢၢ်လီၤဒီးဟ့ၣ်လီၤက့ၤပှၤသ့ၣ်ကုာ်လီၤဒီး ပှၤမၤအါညၣ်ဖိန့ၣ် အဝဲက့ၤဝဲလၢကစၢ်ဟံၣ်ကစၢ်ဃီန့ၣ်, က့ၤဒီးလၢကစၢ်ဟံၣ်ကစၢ်ဃီလီၤဒီး ပှၤမ့မ့ၢ်လၢသရၣ်ကၠီဖိလဲၣ်ဒီး အဝဲသူၣ်ပှံၢ်ထီၣ်သးပှံၢ်ထီၣ်ပှၤယဲနၤဧၢ ခိးကွၢ်ဟုၣ်ပှၤခီၣ်ခါမူးမူးနီၢ်နီၢ်ဒီး အိၣ်နၤတၢ်တွဲန့ၣ် အဝဲအိၣ်အိၣ်အိၣ်ပၢၢ်တုၤလၢမုၢ်ဝါထီၣ်ကဒီးတဂီၤန့ၣ် ပှၤဒူဖိတဝီဖိဒုးသီၣ်ကဒီးပၢလၢလၢသီၣ်ကဒီးပၢလၢ်လၢ်လံနၤဧၢ, ပှၤဒီးဆီကစၢ်န့ၣ် ဖျီတၢ်ဒီး ဖါတံၢ်သ့ၣ် ဒိၣ်ဖုသ့ၣ် ဒိၣ်မုၢ်ပှၢ်သ့ၣ် ဘီလီၤတၢ်န့ၣ် သီၣ်တထြီသီၣ်တထြီတၢ်လီၤ. ပှၤတဝဲအံၤမ့ၢ်ဒိၣ်ဖုမၤညၣ်ဖိန့ၣ် တၢ်သံလံတဝဲဒၣ်, ဟါ, တၢ်သံလံဧါ, ခါခါအိၣ်ပျီ, အိၣ်လၢဟံၣ်န့ၣ်တဝဲ, တဘျီန့ၣ်လဲၤကွၢ်န့ၣ် အဒီပုၢ်ဝဲၢ်န့ၣ် အပှ့ၤလီၤလးကဖုလီၤလးခါန့ၣ် အတၢ်လီၤမၢ်လၢကၠီ အပှ့ၤအဖုလီၤမၢ်သွံၣ်လီၤပှီၤယုာ်နၤဧၢ တဘျီန့ၣ်ပှ့ၤတၢ်လံ မၤတဘၣ်နၤ, တဘျီန့ၣ်ပှၤအးလီၤက့ၤတဝီသးပှၢ်စုပူၤလၢပှၤဒူဖိတဝီဖိကါဃၢၤလီၤဒီး ပှၤဘၣ်မၤဂ့ၤမၤဝါဂၤန့ၣ်, ဘၣ်မနုၤဃိလဲၣ် ဖဲတၢ်တလါညါအံၤန့ၣ် တၢ်တဲဝဲဒၣ်ပှၢ်ပှၤဒူဖိတဝီဖိန့ၣ်သ့ အကျီဧါ အဆီဧါ အထွံၣ်ဧါ အထိးအတၢ်ဖိတၢ်လံၤန့ၣ်သံကွ့ၢ်ကွ့ၢ်လီၤ. ဘၣ်အိၣ်လၢတၢ်ပျံၤတၢ်ဖုးအပူၤ, တၢ်တဲဝဲဒၣ်သံသ့ၣ်န့ၣ်သ့ၣ်ညါတၢ်လံ, သရၣ်ကၠီဖိလဲၣ် သရၣ်ကၠီဖိလဲၣ် တၢ်ဟူးတၢ်ဂဲၤဒီး အဝဲသ့ၣ်မၤဝဲတဘၣ်, ဘၣ်အိၣ်ဝဲလၢတၢ်ပျံၤတၢ်ဖုးပူၤန့ၣ် မုၢ်မ့ၢ်ဟါ မုၢ်မ့ၢ်ဟါ မုၢ်မ့ၢ်နၤန့ၣ်, ဘၣ်အိၣ်ဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်, ပှၤမၤကဒီးတဂီၤလီၤဒီး ပှၤဆီကစၢ်န့ၣ်သ့ၣ်ဆူ လၢအတနၤန့ၣ် သးတီၣ်ဒီးသးဒိၣ်ဖုခံဂၤန့ၣ်ဒီး တဘျီညါသးဒိၣ်ဖုလွဲၤလံနၤဧၢ, အိၣ်ထီၣ်က့ၤလၢသးလီၤ. အိၣ်တနၤန့ၣ် ယတီဘၣ်ယဲဒီး ယဆိကမိၣ်ဒီးကဘၣ်ဟဲဂဲၤယၤဒၣ်နၤဧၢ. တဘျီန့ၣ် အဝဲစံၣ်လီၤန့ၣ် လဲၤဝဲလၢပနၢ်ကစၢ်တၢ်ဟံၣ်န့ၣ် နကိး အၢ ဒိၣ်ဖု, အၢ ဒိၣ်ဖု, ဝဲ အိၣ်သကိးနၤတ့ၢ်ဖိတဝဲ ဟဲလီၤလၢဘျးဖိဝဲ. တဘျီန့ၣ် ပနၢ်ကစၢ်န့ၣ် အဝဲဟဲစံၣ်လီၤန့ၣ်, စံၣ်လီၤဖျၢၣ်လီၤ တၢ်တဲအီၤ ဒိၣ်ဖု နဟဲနမဲာ်ဂီၤနၢ်ဂီၤ, ပှၢ်တဲဝဲဒၣ်အံၤဒီး ပဒိၣ်ဖုန့ၣ်သံလံ အိၣ်တနၤန့ၣ် ဘၣ်လၢအဝဲတီၣ်ဝဲဒၣ်သရၣ်ကၠီဖိလဲၤလၢအီၤယၤခံဂၤမး, သရၣ်ကၠီဝဲဒၣ်သရၣ်ကၠီဖိလဲၤဒီးမၤသံအီၤဝံၤလံ အိၣ်ထီၣ်က့ၤသးလီၤ. သးဆိကမိၣ်တၢ်ကဘၣ်ဟဲဂဲၤသးတကၠိကၠိနၤ, အံၤဒ်မၤစၢၤဝဲသးထံၣ် သးကဘၣ်ဃုကျဲဖျဲးတဘိဘိလဲၣ်နၤ. ပှၢ်ပနၢ်ကစၢ်န့ၣ် တဲအီၤဒ်တယာ်တဘၣ်ဘၣ်နၤ ဒိၣ်ဖုဧၢ တဲဝဲဒၣ် အိၣ်လၢပကဘၣ်ဒီသဒၢလီၤ ပကစၢ်သးလၢအဂုၤအဂၤဒီးတအိၣ်နီတမံၤဘၣ် တၢ်ပတၢ်သ့တၢ်ဘၣ်တအိၣ်, မၤဒီးတၢ်ယိၤတၢ်ပျဲၤဖုပှၢ်ဒီးမၤတနၢၤဘၣ်နၤ. ပှၢ်ဘၣ်ဖဲအဝဲတဲသကိးတၢ်ဖၢမုၢ်န့ၣ် တပျၢ်ပူၤန့ၣ် ပှၤဟဲဝဲလၢအယံၤတၢ် ဟဲဘူးထီၣ် ဘူးထီၣ်ဘူးထီၣ် ဟဲတုၤလၢဘၣ်ဖုသးပှၢ်ဒီး ခိၣ်ဆူၣ်ဝါခါဆူၣ်ဝါ သီတၢ်ဝါကူတၢ်ဝါဒီတဂၤလီၤ. ဒီးဘီနီၣ်ထီၣ်တဘိ တၢ်ကိး အၢ တၢ်လံၤ, အၢ တၢ်လံၤ, အၢ ပှၢ်ဖုဒဲ ယတၢ်ကိၢ်တၢ်ကဲၤန့ၣ် သုထံဖိနိဖိနီၢ်ခွါယၤနၤတံၤဒဲး ဖုဒဲး, အိၣ်မ့ၢ်တၢ်ဒီးဖု ဆ့ၣ်နီၤဆ့ၣ်နီၤလံတဝဲ. တဘျီန့ၣ် ပှၤက့ၤထီၣ်ဘျီၣ်နၤထံဖိနိဖိဝံၤလီၤဒီး ပှၢ်ဖုသးပှၢ်န့ၣ် အဝဲကြီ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 နၤ. တဘျီန့ၣ် တၢ်တဲအီၤဘျီ တၢ်လံၤ တၢ်ဘျုးတၢ်ဖှိၣ်တဆံးဘၣ် ဖုတဲ လၢထံဖိမနၤဖိန့ၣ် ခုၣ်လီၤကဘၣ်လီၤ ဂံၢ်ထီၣ်ဘါထီၣ်တဆံးဘၣ်. ဒီးတၢ်တဲအီၤဖု ဒီးနကလဲၤက့ၤက့ၤဘျီ လဲၤက့ၤဝဲနီၢ်ကၠိၣ်လဲၣ် တၢ်တဲအီၤတၢ်လံၤ ဟဲဖဲနသုဒူနသုတဝီလဲၣ်. ဟါ တနဟဲလၢပဒူတဝီဒီး တၢ်လိၣ်တၢ်လဲၤအိၣ်မံၤမံၤဟါ, တၢ်လိၣ်တၢ်လဲၤဒုးအိၣ်ဝဲဖးဒိၣ်သၢ တၢ်တဲအီၤ. ကဲ ဒီးသုတဲသကိးမနုၤဒုးတၢ်ဂ့ၢ်တၢ်ကျိၤလီၤ. ဖုသးပှၢ်န့ၣ်သ့ၣ်ညါလံ, ဖုသးပှၢ်န့ၣ်တမ့ၢ်လၢအယံာ်အယီၤဘၣ်, ကဲဒၣ်ဘၣ်ဃးလၢ တၢ်တဲဝဲဒၣ် ပကတဲမးသရၣ်ကၠီဖိလဲၣ် အသရၣ်တတၢကတၢၢ်ဖဲတၢ်မၤစၢၤဖဲလ့ၣ်ပူၤပှၤအူပှၤလီၢ်န့ၣ် အကတၢ်သးပှၢ်ထီၣ်ဖးဒိၣ်လံ. သ့ၣ်ညါလၢကၠီဖိလဲၣ် တၢ်ဟူးတၢ်ဂဲၤဒ်တပ့ၢ်ဘၣ်, မ့ၢ်ပာ်ယဲဒီးယုၢ်ဒီးအတၢ်ကမၤအၢမၤသီတၢ်ဒဲးတိၢ်ဒဲးဘးတၢ်ဒိၣ်ဒိၣ်န့ၣ်အလီၢ်ဒီး ပှၢ်လၢန့ၣ်ခံဂၤန့ၣ် တဲပျးဝဲတၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တီၤဘၣ်တီၤန့ၣ် သ့ၣ်ညါကၠီဖိလဲၣ်ဒီး မၤလိတၢ်ဘၣ်ဃးသရၣ်ဒီးအဂၤအါဒီး ဘၣ်သ့ၣ်န့ၣ် အတၢ်ကထီၣ်ထူၣ်ဧါ, မ့တမ့ၢ်ဒီး အတၢ်ကဆူၣ်န့ၣ်ဒီး ကအိၣ်တထံၣ်ထံၣ်နၤဧၢ. တဘျီန့ၣ် အဝဲဆိကမိၣ်တၢ်တၢ်ဃဲးဃဲး ကဲတၢ်တဲအီၤတၢ်လံၤ, ဖဲနတဲဝဲသ့ၣ်ကုာ်တကုာ်န့ၣ် နက့ၤဟံးန့ၢ်တဘျးဖိ ဖုတဲ တဘျီန့ၣ်ပှၤလဲၤ နတဲဝဲဒၣ်ဆီကစၢ်န့ၣ် က့ၤဟံးန့ၢ်ဝဲသ့ၣ်ကုာ်လီၤဒီး နဲၣ်ပျးဝဲဒၣ်ဖုသးပှၢ်န့ၣ် တၢ်မ့ၢ်ဖုသးပှၢ်န့ၣ်တဖီၣ်ဘၣ်. ဖုသးပှၢ်ကွၢ်ဝဲခီၣ်ထံးန့ၣ် အတၢ်အိၣ်ဒီးနံၣ်က့ဖုန့ၣ် တက့ဖိ, နံၣ်က့ဖုန့ၣ်တက့ဖိလီၤန့ၣ်, ကွၢ်လီၤဝဲဃဲးဃဲးဃဲး ကဲတၢ်တဲအီၤတၢ်လံၤ, တၢ်တနၤညါဒီး နသုအဲၣ်ဒိးလဲၤစ့က့ၤသရၣ်ကၠီဖိလဲၣ်ယၤ, ပှၤဘၣ်လဲၤစ့နၤ တၢ်တဲအီၤဖုဧၢ, မ့ၢ်တလဲၤစ့အီၤဒ်တပ့ၢ်ဘၣ်နၤ တၢ်မၤမ့ၢ်ဘၣ်ဃးသရၣ်ကၠီဖိလဲၣ်ဒီး ကၠီကမီၤဆူၣ်ထီၣ်မး, ကဲနသုဃုထီၣ်ဖဲဒူပူၤတဝီပူၤ ပှၤပိာ်မုၣ်လၢအစီအဆှံတလဲၤခီဖျိပိာ်ခွါနီတဘျီဘၣ်န့ၣ်, ဒ်သိးလၢအနံၣ်ထံးဘၣ်အၢန့ၣ်အိၣ်ယၤ, မ့ၢ်အိၣ်န့ၣ်ဟ့ၣ်ဒုးသး ဟဲက့ၤကၠီန့ၢ်သးအနံၣ်တက့ၢ်န့ၣ် တၢ်တဲအီၤ, တၢ်မၤတဘၣ်လိၣ်ဟ့ၣ်ဒုးသးလၢသးစုဘၣ်, ဟဲက့ၤဟ့ၣ်ဒုးသးပာ်ဖဲသးမဲာ်ညါယဲန့ၣ်ဘၣ်လီၤ. အၢနီၤ ဒီးဒူပူၤတဝီပူၤဒုးမ့ၢ်ပပိာ်မုၣ်စီဆှံဒ်ဒုးအိၣ်ဒုးအိၣ်နၤ မ့ၢ်လၢအနံၣ်ထံးဘၣ်အၢတဘၣ်အၢဟါန့ၣ်တဲတဘၣ်နၤဖုဒုးဝဲ, ကဲကဲတမံၤမံၤမံၤမ့ၢ်လဲၤဃု, ပကဘၣ်မၤဝံၤမၤဆိက့ၤလၢအချ့လၢဆိလီၤတၢ်တဲအီၤ. တဘျီန့ၣ်တၢ်တဲဒၣ်အဝဲက့ၤ, ပှၤက့ၤဝဲလၢပှၤခံဂၤန့ၣ်လဲၤလီၤဃုဝဲဒူပူၤတဝီပူၤန့ၣ် ဟးကးဝဲပှၤဟံၣ်ပှၤဃီန့ၣ် တဖျၢၣ်ဝံၤတဖျၢၣ်, တဖျၢၣ်ဝံၤတဖျၢၣ်နၤဧၢ, ပှၤလဲၤတုၤလၢမုၢ်ဂၤမုၢ်ကမဲတၢ်အိၣ်ဒီးဖိမုၣ်ကနီၤဖဲန့ၣ်, ဘၣ်ဖဲအတၢ်ဒိၣ်ထီၣ်သီ 15 နံၣ် 16 နံၣ်ဖဲန့ၣ်နၤဧၢ, တလဲၤခီဖျိပိာ်ခွါနီတဘျီတၢ်န့ၣ် ဘၣ်ဒီးလၢအနံၣ်ထံးဘၣ်အၢဒီးယဒီးတၢ်တနံၤတၢ်တနွံန့ၣ်, ပှၤတဘျီန့ၣ် အဝဲတဲပျးဝဲတၢ်ဂ့ၢ်တၢ်ကျိၤလၢလိၣ်ဘၣ်န့ၣ် နံၣ်န့ၣ် တတဲဝဲလၢကလဲၤမၤတၢ်ကန့ၣ်က့ဘၣ်, လၢန့ၣ်ခံဂၤသၢဂၤတယာ်တၢ်ခိတၢ်ခံဘၣ်နၤ လိၣ်ဒီးလၢဖိမုၣ်နံၣ်ဒီးမၤဒီးမနုၤလဲၣ်. တဘျီန့ၣ် အဝဲတဲဝဲသ့သ့ဘၣ်ဘၣ်လီၤ ပှၤဟ့ၣ်လီၤယံၤ, ခံဂၤန့ၣ် ဖီၣ်ထီၣ်ဝဲတၢ်ပိာ်မုၣ်အနံၣ်လီၤ ဝဲဟဲက့ၤကၠီနၤ ကဲဖုဖုဖု, န့ၢ်လံန့ၢ်လံတဝဲဒၣ်, ကဲတၢ်ပိာ်မုၣ်န့ၣ် စီဆှံဒံဧါတၢ်တဲအီၤ, စီဆှံဒံလီၤတဝဲ တလဲၤခီဖျိပိာ်ခွါနီတဘျီ အိၣ် 15 နံၣ် 16 နံၣ်လီၤ, ဖိဒိၣ်မုၣ်န့ၣ် နၤအီၣ်ဘူးတဝဲ မုၣ်ကမဲဖိမုၣ်န့ၣ် ကဲမ့မ့ၢ်ဒ်န့ၣ်ဒ်န့ၣ်, တဘျီန့ၣ် တၢ်တဲဝဲဒၣ်ကဲဖှီၣ်ညါန့ၣ်ဝဲ, နီၢ်ခံက့, တက့န့ၣ် တၢ်တဲမၤလဲၣ်နဲသိး စုနါသၢဒူသၢဒူန့ၣ် မၤတက့က့ဖးထီယဲန့ၣ် ဘၣ်လီၤတၢ်တဲအီၤ လိၣ်သးခံက့လီၤ. လၢနသုဂီၢ်မးတၢ်တဲအီၤ, ဟါ, လၢပဂီၢ်, လၢပဂီၢ်မနုၤလဲၣ်, တဲဝဲတ့န့ၢ်သ့ၣ်ကုာ်နီၢ်ကဲနီၢ်တကုာ်ဒီး ဒ်သိးနီၢ်တီၢ်တခါန့ၣ်, ပှၤခံဂၤန့ၣ်ဟံးန့ၢ်ဝဲသ့ၣ်န့ၣ် ပဝဲကျီဒံကျီကျါ ကျီဒံကျီဒါတဖျၢၣ်ဖိန့ၣ် ကဲနီၢ်တီၢ်တကုာ်ဒီး အတၢ်န့ၣ်အိၣ်ပာ်တကုာ်လံ မၤထီၣ်ကဒီးတကုာ်ဒီး, တဘျီန့ၣ် ဖုသးပှၢ်န့ၣ် ဆးလီၤဝဲအ့ကွဲးလၢနီၢ်တီၢ်ခံတီၢ်န့ၣ် အလိၤန့ၣ်ဝံၤလီၤန့ၣ် ရိးတၢ်အူတၢ်ပီၣ်န့ၣ် မူးမူးနီၢ်နီၢ်လီၤန့ၣ် ကဲတၢ်တဲအီၤ, တၢ်လံၤ, န့ၢ်က့ခံက့န့ၣ် ဘ့ထီၣ်ကဒီးဖဲနီၢ်တီၢ်ခံတီၢ်အံၤအလိၤန့ၣ် တၢ်တဲအီၤ, မ့ၢ်ဝံၤဒီးခဲမနၤကိးမုၢ်ဟါမ့ၢ်တၢၢ်ဒီး ပကလဲၤလၢသရၣ်တဂၤန့ၣ် ဟံၣ်တဘျီဘၣ်တၢ်တဲအီၤ, ပကဘၣ်လဲၤမၤဝံၤမၤစ့ကလီၤ, ဘၣ်မနုၤဃိလဲၣ် သရၣ်ကၠီဖိလဲၣ်န့ၣ် တမ့ၢ်လၢပှၤယုၤပှၤယီၤဘၣ်, ကဲဝဲဒၣ်သးလံၤခွါလီၤ, ခီၣ်ထံးခီၣ်ဘိန့ၣ် သးမၤလိတၢ်အူတၢ်ပီလံ, သးတဲအီၤတၢ်အၢတၢ်သီန့ၣ်မၤတဂ့ၤ, မ့ၢ်မၤန့ၣ် ကက့ၤဂဲၤဒၣ်နၤ, ဘၣ်ဆၣ်သနာ်က့န့ၣ် နၢ်ပူၤနၢ်တ့ၤတအိၣ်ဘၣ်, ဒ်လဲၣ်ဂ့ၤဒ်လဲၣ်ဂ့ၤ ခဲမၤကိးဒီး ကဘၣ်လဲၤမၤဝံၤမၤစ့ကလီၤ. တဘျီန့ၣ် တၢ်တွဲတၢ်ပၢၢ်တုၤလၢမုၢ်ဘၣ်လီၤန့ၣ် ပှၤဖီအီၣ်တ့ၤအီၣ်တၢ်န့ၣ်သရၣ်, ဖုသရၣ်န့ၣ်န့ၣ် တၢ်အီၣ်တၢ်အီန့ၣ် ဝံၣ်ဝံၣ်ဘဲဘဲ တဘျီန့ၣ် ပၢၢ်တုၤလၢမုၢ်ဟါလီၤတၢၢ်ဘျီဒီး အဝဲသ့ၣ်သ့ၣ်သၢန့ၣ် ကွဲးဒီးသးလါပီၤကျါန့ၣ် လဲၤ, လဲၤ, လဲၤလဲၤလဲၤတုၤဖဲဟံၣ်ပူၤဘျီဒီး ပှၤဖုသးပှၢ်တၢ်တဲကဲ လဲၤထီၣ်လံပှီၤ လဲၤထီၣ်လံပှီၤ, လၢန့ၣ်ကဲလဲၤထီၣ်ဘှီဖုတဝဲဒၣ်, ကကုၢ်ဒီးဂ့ၤဝဲ, လိၣ်ဘၣ်တဝဲဒၣ် သးမၤလီၤဘှံးလီၤတီၤလံ, ခါခါန့ၣ် ဘၣ်လၢမံနီၤအိၣ်ဘှံးအိၣ်သါလီၤတဝဲဒၣ်, တလဲၤဃုအီၣ်ဆူးအီၣ်ဆါဒံးဘၣ် ကဲလဲၤထီၣ်တခီ, သးတၢ်အူတၢ်ပီဒီးမၤအီၤန့ၢ်တယံာ်ဘၣ်မ့ၢ်ကျဲ, တဘျီန့ၣ် အဝဲသ့ၣ်သၢန့ၣ်လဲၤထီၣ်အံၤပူၤန့ၣ် လဲၤထီၣ်တုၤဖဲဟံၣ်မုၢ်န့ၣ် ဖၠၣ်ဖိန့ၣ် တၢ်သီညါကျူကျူကျါကျါ ကျူကျူကျါ ကိးပသူကိးပတီၤနၤ ပှၤတဖၠၣ်ဖိန့ၣ် ဖုသးပှၢ်န့ၣ် ဒွဲၣ်ထီၣ်ပနဲပန့ၣ် ပံလံ, ပံလံပံလံ ပှၤထံၣ်ဝဲတၢ်လံၤခွါခံဂၤန့ၣ် တၢ်တီဝဲဒၣ်သရၣ်ကၠီဖိ, ကၠီဖိလဲၣ်န့ၣ် တီတီတီ, တီတီတီနၤ, တဘျီညါပှၤတၢ်ဘၣ်ဒိနၤ, တဘျီညါခိၣ်တဲာ်မနၤတဲာ်လံနၤ, ဘၣ်မနုၤလီၤ ခီဖျိလၢတၢ်တဲဒၣ်အကသံၣ်န့ၣ်ဟးဂီၤလံ, ခီဖျိလၢသရၣ်န့ၣ် ဆဲးန့ၢ်လီၤဒီး သရၣ်န့ၣ်သ့ၣ်ညါလီၤဘၣ်မၤဟးဂီၤအနံၤအနံၤယလဲၣ်န့ၣ်, တဘျီန့ၣ် တၢ်တဲအကသံၣ်န့ၣ်ဟးဂီၤလံ, ခီဖျိလၢပှၤပိာ်မုၣ်နံၣ်ထံးလၢပှၤပိာ်မုၣ်စီဆှံဒ်နံၣ်ထံးန့ၣ် ပှၤကစၢ်မၤဝဲတပံာ်လၢၤဒီး, တဘျီန့ၣ် တၢ်တဲဒၣ်ပှၤပှၤတီတီတီတဖၠၣ်ဖိန့ၣ် လီၤဃံညါပြူ ကသါက့ၤကူနံၤ, ကူနံၤကူနံၤနၤ, တဘျီဒီး ကဲကဲကဲ တၢ်လံၤပှဲၤန့ၣ်ဘၣ်လံ တၢ်တဲအီၤ, တဘျီပတုာ်ဃဲ, ပတုာ်ဃဲလီၤန့ၣ် ဖုသးပှၢ်န့ၣ်ကွၢ်လီၤဖဲလဲၣ် တၢ်တဲအီၤဖိဒိၣ် ဖုတဖၣ်တံၢ်ဒုးတဲနၤလံမ့ၢ်ဧါ ခီၣ်ထံးခီၣ်ဘိခါန့ၣ် မၤတၢ်အၢတၢ်သီတဂ့ၤ, အဝဲကၠီဒီးမဲာ်သၣ်ဃဲ ထံၣ်ဝဲလၢသရၣ်န့ၣ်, တၢ်တဲအီၤသရၣ်ဧၢ, နၤလီၤမၢ်, တၢ်တဲအီၤ, အၢ ယၤလီၤ, ကဲတၢ်တဲအီၤသရၣ်ဧၢ ဝံသးစူၤလီၤပျၢ်ဘၣ်န့ၣ် တၢ်ဒဲးတိၢ်တၢ်ဒဲးဘးတၢ်ကမူၤကမၣ်တက့ၢ်, ခါခါဒီးခီဖျိတၢ်အၢတၢ်သီဒီးနုာ်လၢယသးပူၤလံ, ယအိၣ်မူဒုးတသ့လၢၤဘၣ်, ဒ်လဲၣ်ဂ့ၤလဲၣ်မၤသ့ကယၤတက့ၢ်, မ့တမ့ၢ်ဒီးယမ့ၢ်အိၣ်မူဒီးယကမၤအၢမၤသီမၤတၢ်ဒဲးတိၢ်တၢ်ဒဲးဘးဒီဒူၣ်ဒီထၢဒံး ပှၤယၤဒ်ယဂုာ်ကျဲးစၢးမၤလၢအဂ့ၤကတၢၢ်လီၤ တၢ်တဲအီၤသရၣ်ဧၢ, တၢ်မၤလၢတၢ်တတိၢ်သူၣ်ပာ်သးအပူၤဒီး တၢ်ဟဲကဲထီၣ်သးတတူၢ်ကလာ်ဒီးယၤအံၤ, အဃိန့ၣ် ယမၤတၢ်တဘၣ်မၤတပိၤဘၣ်, ယဝံယနါထီၣ်ယဲန့ၣ်, ယထၢၣ်သးတန့ၢ်ကိးပဲာ်ဒံးဘၣ် တၢ်တဲအီၤသရၣ်ဧၢ, အသရၣ်န့ၣ်နၢ်ပၢၢ်, သးတကဲ, မ့ၢ်နတမံၤမံၤမ့ၢ်န့ၣ် ဟဲစိာ်လီၤက့ၤနခိၣ်ဖဲသးခီၣ်ထံး, သးကမၤပျၢ်က့ၤန့ၢ်နၤတထံၣ် တၢ်တဲအီၤ, အံၤဒ်မုၢ်နံၤမုၢ်သီနၣ်ရံၣ်ဆၢကတီၢ် နမုၢ်နံၤဒ်တုၤလံ နကဘၣ်က့ၤန့ၣ် တၢ်ပှၤတီၢ်ဘၢၣ်ဘၢၣ်န့ၣ်ဒီး တယံာ်ဘၣ်အိၣ်တၢ်ကသံလဲၣ်. တဘျီန့ၣ် အသရၣ်န့ၣ် ရိးတၢ်အူတၢ်ပီနံၤနူၤ, နံၤနူၤဖီၣ်လီၤဝဲဖဲအခိၣ်သၣ်ဃံလိၤန့ၣ်, ရိးတၢ်အူတၢ်ပီတဖျၢၣ်ဖိန့ၣ် တၢ်သူသူန့ၣ် ဒ့ညါဖုဖး, ဖုဖး ဖုဖး ဖုဖးတဖျၢၣ်ဖိန့ၣ် လီၤမၢ်လၢကၠီ, လီၤမၢ်လၢကၠီလၢပှၤ, အပျဲၢ်န့ၣ်ရ့ညါအပြူၤ, လၢရ့အပြူၤန့ၣ် တၢ်တဲဝဲဒၣ် အတၢ်ကဲထီၣ်က့ၤတၢ်သံကၠိၣ်တကျီနၤ, ဘၣ်ဒီးတဲဖိစၢ်န့ၣ် တၢ်ဂ့ၤအဖးယံာ်ကံဒ်ဘၣ်ဒီး အကသံဒ်ကအိၣ်တတီၤဖိလံနၤဧၢ, တၢ်ကဲထီၣ်က့ၤတၢ်သံအုၣ်လံဒီး တဘျီန့ၣ် ကဲကဲကဲ ဖုသးပှၢ်တၢ်တဲအီၤတၢ်လံ, ဘိၣ်ထီၣ်က့ၤအမူမူနီၢ်နီၢ် လဲၤခူၣ်လၢလၢ အဒဲလီၢ်ခံလၢတပှီၤကျါတၢ်ခဲကျါန့ၣ်နကဘၣ်န့ၣ်, တဘျီန့ၣ် အဝဲဘိၣ်ထီၣ်အမူမူနီၢ်နီၢ်န့ၣ် ပှၤလဲၤခူၣ်ခူၣ်ခူၣ်ဝဲတၢ်ပူၤယီၤလံယီၤလံ, ပုၢ်နုာ်ဝဲသရၣ်ကၠီဖိလဲၤဝံၤလီၤဒီး အိၣ်ဘၢဝဲဒၣ် မၤဝးဘၢလီၤဟီၣ်ခိၣ်ဖိမနၤဖိဝံၤလီၤဒီး မ့မ့ၢ်အသရၣ်န့ၣ် ကွၢ်ဒီးဖဲကၠီဖိလဲၤဟံၣ်ပူၤန့ၣ် ပှၤမ့ၢ်ဘၣ်ဃးလၢတၢ်ဖီၣ်ဒၣ်တၢ်ဝံတၢ်နါန့ၣ် အိၣ်တဘျုးဒုညါယဲနၤ, တဘျီန့ၣ် အသရၣ်န့ၣ်သ့ပာ်ထီၣ်က့ၤဝဲခဲလၢာ်ဘျီန့ၣ်န့ၣ်, အသရၣ်န့ၣ်တၢ်တဲဝဲဒၣ်ကဲ, တမံၤမံၤမ့ၢ်တမံၤတၢ်လံ, အံၤဒ်ဖုဒုးဟဲမၤစၢၤနုၤနသုဝံၤလံ ဖုကက့ၤဒီးလီၤ တၢ်တဲအီၤ, တဲကတၢၢ်န့ၣ် ဖုသးပှၢ်န့ၣ်က့ၤဝဲဒၣ်နၤ, က့ၤလီၤဒီးတၢ်ဖိတၢ်လံၤတဲပြဲၢ်ဖဲကၠီဝဲသ့ၣ်ထီၣ်ဒီးကက့ၤ ဘှီဘၣ်ဝဲကက့ၤစံးဝဲတမံၤမံၤန့ၣ်, တဘျီန့ၣ်မ့ၢ်ဘၣ်ဃးလၢဆီကစၢ်ဒီးပနၢ်ကစၢ်န့ၣ်ဝဲဟဲက့ၤနၤ, ဟဲက့ၤဟဲက့ၤတုၤလၢဟံၣ်ကစၢ်ဃီန့ၣ်, အိၣ်ဒီးဖဲန့ၣ်တၢ်တဲဒၣ်စးဖဲမုၢ်တနံၤန့ၣ်ခါဆူညါန့ၣ်, တနၢ်ဟူဒီးလၢသရၣ်ကၠီဖိလဲၣ်န့ၣ် မၤတၢထီၣ်တၢလီၤတၢ်လၢက့ဘၣ်, ဒီးတနၢ်ဟူလၢပှၤထိၣ်ပှၤဆီပှၤတၢ်ဖိတၢ်လံၤ လီၤမၢ်လၢယဘၣ်သံလၢယဘၣ်နၤ, အဃိန့ၣ်မ့ၢ်ဘၣ်ဃးလၢကၠီဖိလဲၣ်အဟံၣ်တဖျၢၣ်န့ၣ် ပှၤပာ်လီၢ်လံၤဖီဃးဝဲက့န့ၣ်, တဘျီန့ၣ် ပှၤဒူဖိတဝီဖိန့ၣ် အိၣ်ဝဲပှဲၤဒီးတၢ်မုာ်တၢ်ခုၣ် တၢ်ပျံၤတၢ်ဖုးတအိၣ်လၢၤဘၣ်လီၤန့ၣ် တၢ်တဲအဝဲသ့ၣ်အိၣ်ဝဲမုာ်မုာ်ခုၣ်ခုၣ်ဒီး ကတၢၢ်ဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးဒီးလၢပှၤတဂၤအတၢ်တူၢ်ဘၣ် ဒီးအတၢ်ပျံၤတၢ်ကျၢၤနၤနီၤ, ဘၣ်ဃးလၢကၠီဖိလဲၤတဂၤအဂ့ၢ်, အဃိန့ၣ်မ့ၢ်ဘၣ်ဃးလၢတၢ်တဲဘျီအိၣ်ဒၣ်တကူလီၤ ကတၢၢ်ဒၣ်လံ ခံကူသၢကူဒုတအိၣ်လၢၤဘၣ်, ပှၤဘိကမၤခံကူနၤ တဲတၢ်ခိၣ်ဘှံးမးယလီၤနၤ. တၢ်မုာ်ဟီဒီး မ့ၢ်ကနၣ်ထံတံၤဒု တၢ်တဲဖျၢၣ်န့ၣ်ဟ့ၣ်ဝဲတၢ်သိၣ်လိယလီၤ. ပှၤကညီတဂၤလၢအသူၣ်ဂ့ၤအသးဝါ မၤတၢ်ဂ့ၤတၢ်ဝါန့ၣ် တကြၢးလၢပဘၣ်မၤနၢၤမၤဃၣ်အီၤတဂ့ၤ. ပမ့ၢ်မၤနၢၤမၤဃၣ်မ့ၢ်အါတလၢလီၤဒီး ပကတဲမးပှၤဂ့ၤပလဲဂ့ၤဒ်တုၤလၢထဲသူၣ်ထဲသးမ့ၢ်တန့ၢ်ဘၣ်သ့ၣ်သ့ၣ်ဒီး ကမၤတလၢစုတလၢခီလၢတၢ်ဒိၣ်ဒိၣ်မုၢ်မုၢ်ဟဲကဲထီၣ်သးလၢတၢ်သံတၢ်ပှၢ်သ့ၣ်သ့ၣ်. အဃိန့ၣ် ပှၤကညီလၢပာ်တၢ်အဲၣ်တီ အိၣ်ဒီးဖိအိၣ်ဒီးမါနာ်က့သ့ၣ်ဒီး တဘျီတခီၣ်ဒီး ဘၣ်ပဲာ်ထံနီၤဖးယံၤနၤနီၤ, တဘျီဒီးတၢ်ကွဲန့ၢ်လွဲန့ၢ်ဝဲညီန့ၢ်ယဲ. အဃိမ့ၢ်ဒီပုၢ်ဒီဝဲၢ် မ့ၢ်သုပာ်သူၣ်ပာ်သးဘၣ်သးယၤ ဖဲအနံၣ် 2024 န့ၣ် တၢ်အၢတၢ်သီဒုးဟဲကဲထီၣ်သးဒီဒူၣ်ဒီထၢလီၤ. ပကထံၣ်ဘၣ်လၢပှၤနီၣ်ကါဘၣ်တူာ်ဘၣ်တဲာ်ဒီးအိၣ်ဒီဒူၣ်ဒီထၢက့ၤ, ပှၤမၤသံလိာ်သးဒီးအိၣ်ဒီးက့ၤ, ပှၤအ့ၣ်လိာ်ဆိးက့လိာ်သးဒီးအါထီၣ်က့ၤ, လၢပှၤနီၢ်ဒီမါဝၤဒီးပိာ်မုၣ်ပိာ်ခွါသ့ၣ်မတၤ အဲၣ်ဘၢဖိအဲၣ်ဘၢမါဒီးအိၣ်ထီၣ်ဒီဒူၣ်ဒီထၢညါယဲလီၤ. မ့ၢ်သုပာ်သူၣ်ပာ်သးညါယၤ မ့မ့ၢ်လၢနံၣ်လၢအကၢ်ဃၢၤဒီး အိၣ်ဒုးအိၣ်ယမးအိၣ်တအါဘၣ်, တၢ်မ့ၢ် 2024 န့ၣ် တၢ်အၢတၢ်သီယကွၢ်ဃဲဃဲဃဲ အါထီၣ်ဒီဒူၣ်ဒီထၢ, တၢ်မ့ၢ်တနီၤနီၤတပာ်သူၣ်ပာ်သးဘၣ်အိၣ် သုမ့ၢ်ကွၢ်ထံထံန့ၣ် ပှၤလီၤပျံၤလီၤဖုးလီၤနၤနီၤ. အဃိန့ၣ် တၢ်တဲတဖျၢၣ်ဒ်မ့ၢ်ဟ့ၣ်သုတၢ်သိၣ်လိသ့ဧါ တသ့ဧါတတဲဘၣ်ဘၣ်, မ့ၢ်သ့ဒီးသု comment တၢ်ဖးလၢ်, မ့ၢ်သုကနၣ်မုာ်တမုာ်, သုမ့ၢ်ဘၣ်သးဟ့ၣ်ဂံၢ်ဟ့ၣ်ဘါဒီး သုဟ့ၣ်လၢလဲၣ်တဂၤတဖျၢၣ်သ့သ့, တဲဘၣ်သ့သ့လီၤ ဘၣ်နီတမံၤဘၣ် ကွၢ်ဖဲသုတၢ်သးအိၣ်လီၤ တဃ့န့ၢ်ဆူၣ်ဘၣ်နၤနီၤ. အဃိန့ၣ် တၢ်တဟါညါဒ်ပတၢ်ဆၢကတီၢ်လဲၤလံ, ပှၤတဲအါအါဒ်တပ့ၢ်ဘၣ်တၢ်ခိၣ်ဘှံးကၠီၣ်ဒီး, အဃိန့ၣ် ပကမၤပတုာ်ဆိဘၣ်ကပှဲၤပှဲၤလီၤ. မ်သုကမၤန့ၢ်အီၤကဲ, ပဒုၣ်ပဒါမ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.